ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ်နီၤ ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်ညါဒုး ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီးစှၤ Karen Story Book န့ၣ်, အဃိန့ၣ်ဒီးတကတီၢ်ညါဒုးန့ၣ် ယဟဲက့ၤန့ၣ်ဒီး ယကတဲပျးန့ၢ်ကဒီးသုပူဖိလၢအသီတဖျၢၣ်, အပူဖိတဖျၢၣ်ဒုးကဲဝဲကဒီးလၢ မိၣ်ဆိဒီပုၢ်ဝဲၢ်ခွါခံဂၤ, မိၣ်ဆိဒီပုၢ်ဝဲၢ်ခွါခံဂၤ ဒီးမိၣ်ဆိဒီပုၢ်ဝဲၢ်ခွါခံဂၤအံၤန့ၣ် အဝဲဘၣ်တၢ်ကိးမံၤကိးသးလၢမိၣ်ဆိဖါဃဲလး ဒီးမိၣ်ဆိဖါသွဲၣ်လး, ဒီးတမ့ၢ်မိၣ်ဆိဖါဃဲလးလၢကဝီၤလွံၢ်လၢ ယဖုၣ်အဖှဲးစံယၤန့ၣ်ဘၣ်. အဃိန့ၣ်ဒီး ခဲကအုဒီး ပကတဲဆဲးလီၤတံၢ်ပတစဲးဖိ, တၢ်အဃိန့ၣ်ဒီး တၢ်လၢဟီၣ်ခိၣ်ချၢန့ၣ် ပှၤမံၤပှၤသၣ်န့ၣ် လီၤဂာ်လီၤသးအိၣ်ယံၤ, အဃိန့ၣ်ဒီး မ့မ့ၢ်လၢတဖျၢၣ်ဒ်န့ၣ် ကဲဝဲမိၣ်ဆိဖိတဖျၢၣ်န့ၣ် ကဖးထီညါ ဒီးကမုာ်ယၤ, ဒီးပတမၤယံာ်မၤနီၢ်ပသးလၢၤဘၣ်နီၤ, ဒီးပကလဲၤလၢ မိၣ်ဆိဖါဃဲလးဒီးမိၣ်ဆိဖါသွဲၣ်လးအဂ့ၢ်အကျိၤန့ၣ်လီၤ. ကဲတၢ်တဲဝဲလၢ ပျၢၤတဘျီ နပှၤတဝီအိၣ်ဝဲတဖျၢၣ်, ပှၤတဝီတဖျၢၣ်န့ၣ်ဒုး ဟံၣ်ခိၣ်ဒုးတအါက့ၤဆီဘၣ်, အိၣ်ဒၣ်နွံဖျၢၣ်ဃိးဖျၢၣ်လီၤ. ဒီးလၢတဝီတဖျၢၣ်န့ၣ်အပူၤန့ၣ်န့ၣ် အိၣ်ဝဲဒၣ်ဒီးဖုသးပှၢ်ဖုဝါခိၣ်တဂၤ ဒီးတၢ်လၢဖုသးပှၢ်ဖုဝါခိၣ်တဂၤန့ၣ်န့ၣ် ပကတဲလဲၣ် အကဲဝဲပှၤကညီတဂၤလၢ ကျၢၤဝဲတၢ်အူတၢ်ပီ, ဒီးကျၢၤဝဲဒၣ်တၢ်သ့တၢ်ဘၣ်, ပှၤတၢ်သ့တၢ်ဘၣ်ဒုးအိၣ်ဖးအါညါ, ဒ်သိးဒီးလၢအဖိသၣ်ခွါအခါဒုးဘၣ်လဲၤပှၤတတဲဖျါဝဲအဂ့ၢ်အကျိၤလၢၤဘၣ်. ဘၣ်ဆၣ်နာ်က့န့ၣ် တဲဝဲဖဲတကူၣ်အံၤန့ၣ် ဖဲနဖိသၣ်ခွါအခါဒုး ပှၤအံၤကၢပနၢ်လီၤပနၢ်ကၢကဆီလီၤကဆီလီၤနၤဧၢ, အကဲဝဲပှၤကညီလၢ ပှၤပံပှၤကျၢၤတဂၤယံၤလီၤ. တဘျီန့ၣ်ဒီး အဝဲဖုသးပှၢ်ဖုဝါခိၣ်တဂၤန့ၣ် နတၢ်တဲဝဲအဝဲကွၢ်ဖိၣ်ဃဲဝဲဒၣ်လံၤခွါခံဂၤ, ဒီးလၢမုၢ်ကီၢ်ခီၣ်ထံးန့ၣ်ဒီး ဖုသးပှၢ်ဖုဝါခိၣ်တဂၤအံၤန့ၣ် အဝဲအိၣ်ဒၣ်ဒီးအဖိမုၣ်တဂၤ, အဖိမုၣ်တဂၤန့ၣ်န့ၢ်အဝၤ, ဒီးတၢ်တဲဝဲအဖိမုၣ်တဂၤန့ၣ်န့ၢ်အဝၤ ဒီးအဝၤန့ၣ်ဟးလၢခူပူၤပှၢ်ပူၤက့ၤလီၤနဒံးဧါ, န့ၢ်အဝၤဒီးအဝၤသံဒၣ်ဟုအီၤ, လၢခူပူၤပှၢ်ပူၤတဖၣ်န့ၣ် မ့ၢ်မတၤတဂၤမၤသံမတၤတဂၤမၤသံဒုးသ့ၣ်ညါဘၣ်. မ့မ့ၢ်လၢအမိၢ်ဂၤန့ၣ်ဒီး အဝဲကွၢ်လုၢ်ဒိၣ်ဒီးအဝဲအဖိလၢတၢ်နးတၢ်ဖှီၣ်အပူၤန့ၣ် ကွၢ်ကွၢ်တုၤလၢအဖိခွါခံဂၤန့ၣ် အိၣ်သၢနံၣ်လွံၢ်နံၣ်လီၤဒီး ပှၤအမိၢ်န့ၣ်သံကဒီးက့ၤနၤ, တဘျီန့ၣ်ဒီးအိၣ်တ့ၢ်ဝဲဒၣ်ဖုန့ၣ်, မ့မ့ၢ်လၢဖုတဂၤအံၤန့ၣ်န့ၣ် တၢ်တဲဝဲပှၤကွၢ်ဒိၣ်ထီၣ်ဝဲအလံၤခွါန့ၣ် ပမ့ၢ်ဘၣ်တဲဒုဒုလၢ အဂီၢ်ဘ့လ့ခါလီၤ. ဖဲဖဲဒီးတုၤလၢအကစၢ်သးပှၢ် ဖုဝါခိၣ်တဂၤန့ၣ် အဝဲကဘၣ်လၢအနံၣ်100 100ဘျဲၣ်လံ. ဖဲန့ၣ်ခါန့ၣ်န့ၣ် အလံၤခွါန့ၣ် ဖဲန့ၣ်ခံဂၤန့ၣ် အိၣ်ဝဲဒၣ်နံၣ် 20 လံနီၤ, အနံၣ် 20 တဂၤ, 19 နံၣ်တဂၤဒီးအနံၣ် 20 တဂၤ, ဒီးတၢ်တဲဝဲပှၤနၤ မ့မ့ၢ်ကဒီးလၢပှၤဒီပုၢ်ဝဲၢ်ခွါခံဂၤန့ၣ်န့ၣ် မ့မ့ၢ်လၢအကၠီတဂၤန့ၣ် ပှၤကိးမံၤကိးသးလၢဖါဃဲလး, ဖါဃဲလး, ဒီးမ့မ့ၢ်လၢအဒ့ခွါတဂၤန့ၣ် ပှၤကိးမံၤကိးသးလၢဖါသွဲၣ်လး ဖါဃဲလးတဂၤ, ဖါသွဲၣ်လးတဂၤ, ဖဲန့ၣ်ခါဒုးဖါဃဲလးန့ၣ် သးနံၣ်အိၣ်နံၣ် 20 လံ. မ့မ့ၢ်လၢဖါသွဲၣ်လးခါဒုးဒီး 19 နံၣ်, ကွၢ်လီၤသးတနံၣ်လီၤ ပှၤဒီပုၢ်ဝဲၢ်ခံဂၤန့ၣ်. အဃိန့ၣ်ဒီးပှၤနၤန့ၣ်န့ၣ် နဖုသးပှၢ်န့ၣ် ကွၢ်လုၢ်ဒိၣ်ထီၣ်ဝဲဒၣ်လံၤခွါလၢတၢ်နးတၢ်ဖှီၣ်အပူၤန့ၣ် ပှၤတုၤလၢအကစၢ်သးပှၢ်ခိၣ်ဝါမၤတပ့ၢ်လၢၤဘၣ်. တဘျီန့ၣ်ပှၤသ့ၣ်ညါလီၤသး ဘၣ်ဒီးသးအံၤဒုးပှၤအိၣ်မူဆူညါဒုးတယံာ်တထၢလၢၤဘၣ်. အဃိန့ၣ်ဒုးပှၤ ထံၣ်ဒုးထံၣ်ကျဲကပီၤလံမ့ၢ် ဘၣ်သ့ၣ်သ့ၣ်ကက့ၤခဲမုၢ်ဆ့ၣ်ခဲမးဒီးယၤတဘၣ်ဘၣ်. အဃိန့ၣ်ဒီးပှၤသးကဘၣ်မၤလိ သးလံၤခွါခံဂၤဒုး သးကဘၣ်မၤလိအီၤလၢတၢ်အူတၢ်ပီ သးကဘၣ်မၤလိအီၤလၢ ကသံၣ်တၢ်ကသံၣ်ပံကသံၣ်ကျၢၤတၢ်သ့ၣ်တဖၣ်န့ၣ် သးကဘၣ်မၤန့ၢ်အီၤလီၤ. သးမ့ၢ်တမၤန့ၢ်အီၤဘၣ် သးမ့ၢ်ခီၣ်တုၤလၢအဒိၣ်တုာ်ခိၣ်ပှဲၤခိၣ်ဖးနၢ်လဲၢ်ဟဲဂီၤဒုး ကစဲၤခံလၢသးဂီၢ်လီၤ. တနံၤတခီန့ၣ် အဝဲတဲတၢၣ်ပီၣ်တၢၣ်ပီဝဲဒၣ်လံၤခွါခံဂၤန့ၣ် တဲဝဲဝဲဖုလံၤ, ဟဲက့ၤဃီၤလၢတဘံၣ်အဖိ, သုသ့ၣ်ခံဂၤန့ၣ် ဟဲက့ၤဃီၤလၢအဖုအိၣ်န့ၣ် ဘျီန့ၣ်ဒီး အဝဲတဲဝဲအဖု, သုသ့ၣ်ဒီပုၢ်ဝဲၢ်ခံဂၤန့ၣ် တၢ်ပာ်ကဲဂ့ၤမး တဲဝဲအဖုဒီးဖု နကိးပှၤမ့ၢ်နကတဲမတၤဒ်လီၤတိၢ်လီၤဆီလဲၣ်. အဖုတဲအီၤ ဖုလံၤဧၢ, နသုခံဂၤဒုး ပှၤတၢ်ပိာ်တၢ်တဲဒုးအိၣ်ဒီးသုတစဲးဖိ. ဘျီန့ၣ်ဒီးအဖုတဲအီၤ ကဲဖုလံၤ, နသုဒီပုၢ်ဝဲၢ်ခွါခံဂၤအံၤန့ၣ် ပှၤဖုဒုးကတဲနသုလီၤလီၤ, ဖုဘၣ်ကွၢ်လုၢ်ထီၣ်နသုလၢနီၢ်ဟံၣ်ခါ တုၤလၢနသုဖိသၣ်ခွါဒုးတုၤလံ. အဃိန့ၣ်ဒီး မ့ၢ်နတၢ်ဆၢကတီၢ်ခဲခါခဲအံၤဒုး ပှၤဖုဒုးသးပှၢ်ဖးဒိၣ်လံ. အဃိန့ၣ်ဒီး ဖုဒုးမဲာ်တထံၣ်နါတနၢအါအါလၢၤဘၣ်. ဘၣ်ဆၣ်နာ်က့မ့ၢ်ဘၣ်ဃးလၢတၢ်စုလီၢ်ခီၣ်ခိၣ် တၢ်ဂ့ၤတၢ်ဝါ တၢ်သ့ၣ်တဖၣ်န့ၣ်ဒုး ဖုတပာ်တ့ၢ်နသုတသ့နီတမံၤဘၣ်. ဘၣ်ဆၣ်သနာ်က့န့ၣ် ဒ်သိးဒီးလၢနသုခံဂၤတၢ်အိၣ်မူခါဆူညါအဂီၢ်, တၢ်ကီတၢ်ခဲတၢ်အၢတၢ်သီမၤတံာ်တာ်နသုသု တန့ၢ်ဘၣ်တဂ့ၤအဂီၢ်န့ၣ် ဖုဒုးအဲၣ်ဒိးသူၣ်အိၣ်သးအိၣ်မၤလိသုလၢတၢ်အူတၢ်ပီ, တၢ်သ့ၣ်တဖၣ်န့ၣ်မ့ၢ်နသုသူၣ်ဘၣ်သးလီက့ၤဧါ. ဝဲဖုဧၢ, နမ့ၢ်မၤလိဘၣ်ဒီးအါ ပသးလီဝဲသု. အန့ၣ် နကနၣ်ပှၤစးထီၣ်တၢ်တနံၤန့ၣ်န့ၣ် နအသုသ့ၣ်ဒီပုၢ်ဝဲၢ်ခံဂၤန့ၣ်န့ၣ် နီၢ်ကလီလီၤဝဲအဖုမုၢ်နီၢ်က့ၤလီၤ. နီၢ်ကလီပှဲၤဒၣ်ဝဲအဖုကကနန မၤဝဲဝံၤတဘျီန့ၣ် ပှၤအဖုန့ၣ်စးထီၣ်သိၣ်လိလၢတၢ်အူတၢ်ပီလံနၤဧၢ, နဒီပုၢ်ဝဲၢ်ခံဂၤန့ၣ်ဒ်သိးသိးလီၤ တၢ်တဲဝဲ, တၢ်ဖုန့ၣ်မၤလိအီၤတပူၤဃီဖဲမဲာ်ညါဒ်သိးသိး, ပှၤမၤလိလံ မၤလိ, မၤလိမၤလိ ပမ့ၢ်တဲလၢအဖုန့ၣ် ပှၤတၢ်ဆၢကတီၢ်ဒုးတ့ၢ်တၢ်မၤသး 7 လါဘျဲၣ်ဘျဲၣ် 8 လါညါနၤဧၢ, တဘျီန့ၣ်ဒီး ပှၤအသုသ့ၣ်ဒီပုၢ်ဝဲၢ်ခံဂၤန့ၣ် မ့ၢ်ဘၣ်ဃးလၢတၢ်အူတၢ်ပီ ဒ်သိးလၢတၢ်ကူဆါယါဘျါသ့ၣ်မ့ၢ်ဂ့ၤ, တၢ်ဘၣ်ဃးလၢတၢ်အူတၢ်ပီအလုၢ်အပှ့ၤတကလုာ်တကလုာ်န့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပှၤကျၢၤဝဲဒုးဘူးကလၢာ်ဃၣ်ဃၣ်ညီက့ၤနၤဧၢ, ဘၣ်ဆၣ်သနာ်က့န့ၣ်ဒီး လိၣ်လၢအသုသ့ၣ်န့ၣ် ဘၣ်ရူးတိၢ်သံဝဲကိးနံၤဒဲးလီၤ. မ့ၢ်စ့ဝဲယံာ်ထီၣ်ယံာ်ထီၣ်န့ၣ် အတၢ်ပိာ်ထီၣ်ပိာ်ထီၣ်လီၤ. အဖုန့ၣ်ကွၢ် လၢသးဖုလံၤခံဂၤဒုး ပှၤဖံးလိမၤလိတၢ်အံၤဒုး ခိၣ်နူာ်ဂ့ၤမး တိၢ်တၢ်ဒုးန့ၢ်ဂ့ၤက့ၤလီၤ. တဘျီန့ၣ် အဝဲကွၢ်ဒီးယၤခီ ယၤခီနၤ, သးဖုလံၤခံဂၤဒုး ဘၣ်ဒီးသးကဘၣ်မၤန့ၢ်အီၤလၢ ကသံၣ်ပံကသံၣ်ချၢတကၠိးယၤသု. အၢနၤ, နကနၣ်တနံၤန့ၣ်ပှၤ အဝဲဖုဝါခိၣ်တဂၤန့ၣ် ကတဲာ်ကတီၤထီၣ်ဝဲထးဖဲန့ၣ်ခံဘိ ကတဲာ်ကတီၤထီၣ်ဝဲထးဖဲန့ၣ်ခံဘိတဘျီန့ၣ် နအဝဲက့ၤဃိထီၣ်ဝဲမ့ၢ်အသ့ၣ်တၢ်ဘိအတၢ်ဘိၣ်တၢ်စၢ ထုးထီၣ်ထုးထီၣ်ထုးထီၣ်အပှၤ ထံၣ်မးတၢ်ဘိၣ်ဖိတဘိၣ်နၤ, ထုးထီၣ်တၢ်ဘိၣ်ဖိဘိၣ်န့ၣ် ဘှၣ်လီၤဝဲလံ. နအဝဲဘှၣ်လီၤဝဲန့ၣ် တၢ်တဲဝဲတၢ်အိၣ်လၢ သိဝါခံကိ နီၢ်တၢ်အိၣ်လၢသိဝါခံကိန့ၣ် ဒုးမ့ၢ်လဲၤဟံးအပျဲၢ်ဒုးပှၤတတဲဖျါဝဲစံးဘၣ် အတၢ်အိၣ်လၢသိဝါခံကိန့ၣ်န့ၣ် သိတခါန့ၣ်န့ၣ် တမ့ၢ်သိလၢသိအီၣ်သိပှဲၤက့ၤဘၣ် တၢ်တဲဝဲ သိန့ၣ်ဘၣ်ဒီးကမ့ၢ်ဝဲဒ်သိးလၢကသံၣ် တၢ်အူတၢ်ပီ နီၢ်သိအူသိပီတခါခါက့ၤသု တမ့ၢ်သိလၢဃီသိပှၤဖှံပှၤခိၣ် သိလၢပှၤဖီအီၣ်တၢ်ကျါန့ၣ်တမ့ၢ်ဘၣ်. တဘျီန့ၣ်အဝဲကွၢ်ဃဲဃဲ ဃဲဃဲ အါ သးလံာ်တၢ်အူတၢ်ပီဒုးအိၣ်လၢတအူဒံးမ့ၢ် တၢ်တအူဒုးဘၣ်ဃးလၢကသံၣ်ပံကသံၣ်ချၢလဲၤလဲၤလီၤဝဲဒုး သးကမၤန့ၢ်သးလံၤခွါဒံးအခံဂၤ သးကမၤဒ်သိးသိးလီၤ. နကနၣ်တနံၤန့ၣ် အဖုန့ၣ်တဲအီၤကဲဖုလံ နသုဒီပုၢ်ဝဲၢ်ခံဂၤဒုး ဖုဒုးဖုကမၤန့ၢ်နသုတၢ်တမံၤနၤ, မၤဖု, ဖုလံ, တၢ်တမံၤလၢဖုကမၤန့ၢ်နသုဒုး ဒ်သိးဒီးကျိဖိဝၣ်ဖိ, ဃဲၣ်ဖိကွါဖိ တၢ်သ့ၣ်တဖၣ်ဒုး မၤဆူးမၤဆါနသုတသ့ဘၣ်. ဟ့, မ့ၢ်ယၤဖုနၤန့ၣ် ကျီဘၣ်ဃဲၣ်လၢစုမီၤတသွံၣ်ဧါ, သွံၣ်ဘၣ်ဖုတဲ, ဃဲၣ်ဖိကွါဖိ ဘၣ်ဃးလၢဆၣ်ဖိကီၢ်ဖိ တၢ်ဒူတၢ်ဃိၤ ပှၤကူပှၤကညီ ပှၤမၤဆူးမၤဆါသုတသ့ဘၣ်. မ့ၢ်ယၤ မ့မ့ၢ်ဒုးမၤယၤမ့ၢ်န့ၣ်, အူလိာ်ဝဲအဖုတထံၣ်န့ၣ် အဖုန့ၣ်ကတဲာ်ကတီၤတၢ်ဖိတၢ်လံၤဝံၤနကွၢ်န့ၣ်န့ၣ် အဝဲအိၣ်အိၣ်ဝဲပှဲၤထီၣ်ဖဲန့ၣ်သၢသီ အိၣ်ဝဲပှဲၤထီၣ်သၢသီန့ၣ် ဘၣ်ဒီးဒ်သိးလၢတၢ်တဲဝဲလါဒိၣ်လါပှဲၤနၤ ဒီးဘၣ်ဒ်သိးလၢလါဒိၣ်လါပှဲၤန့ၣ် နကနၣ်ပှၤမုၢ်ကဟါလီၤလီၤန့ၣ် နအဖုန့ၣ်လဲၤထီၣ်ကၠီလၢပှၤကတီၢ်ထံတတီၤတၢ်တဲဝဲ, ပှၤကတီၢ်ထံတတီၤန့ၣ် အကဲဝဲဖုသးပှၢ်တဂၤန့ၣ် အလဲၤတ့တၢ်အိၣ်ဘှံးလီၢ်တတီၤစ့ၢ် ဖဲသ့ၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ်, တၢ်တဘူးတယံၤဒၣ်ဒၢစ့ၢ်ဘၣ်, လဲၤဘၣ် 3 မံးနံး 4 မံးနံးညါန့ၣ် တဘျီန့ၣ် အဝဲလဲၤထီၣ်ဝဲတုၤတဘျီန့ၣ် ပှၤလဲၤကၠီၣ်လီၤဝဲပနဲဖးဒိၣ်ပနဲဃီၣ်န့ၣ်န့ၣ် ကၠီၣ်ဝဲခံဘိတဲဝဲ, ဝံၤဘျီန့ၣ် ပှၤလဲၤထီၣ်တၢ်အီၣ်မ့ၤအီထံဝံၤလဲၤ လဲၤထီၣ်ဆဲးနီၤဝဲလၢချၢၣ်ဖးဒိၣ်တခိၣ်န့ၣ် အခီၣ်ထံးတဲသကိးတၢ်နံၤနူၤ နံၤနူၤတဲ, တဲတဲလီၤဒုး ပှၤဖုတၢ်ကဲဖုလံ, နသုဒီပုၢ်ဝဲၢ်ခွါခံဂၤန့ၣ် သးကမၤန့ၢ်နသုတၢ်တခါဒုး သးကမၤဒ်သိးသိးလီၤ. ဘၣ်ဆၣ်သနာ်က့န့ၣ် အဃိန့ၣ်ဒီး တၢ်လၢတၢ်သးဆိန့ၣ်ကဘၣ်ဆိဝဲလၢညါ, သးကဆဲးဆိန့ၢ်လၢနကၠီတဂၤမ့ၢ်ဝံၤမး သးကဆဲးန့ၢ်လၢနၤ, သုသ့ၣ်ဒီပုၢ်ဝဲၢ်ခံဂၤန့ၣ် အၢဒီးကွၢ်ဖဲနၤသၢဖု, နကနၣ်တဘျီန့ၣ် ကဲဖုလံ, မုၢ်ဟါလီၤလံ, ကြ့လီၤဆ့ကၤအီၤ, အီလီၤချၢဃံန့ၣ်, အီလီၤချၢဃံန့ၣ် ပှၤဖုန့ၣ်ရူးတၢ်အူတၢ်ပီနံၤနူၤ နံၤနူၤ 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 ပဒူၣ်ပဒ့ၣ်တၢ်ထံၣ်ဖိဝံၤန့ၣ် နအီၣ်ဖှံလၢမး ဖှါဖှါ သးပ့ၤနီၣ်တဲကဲးဖိနီၣ်ဝံသးစူၤ, တချုးလၢအသုသ့ၣ်စးထီၣ်တၢ်ရဲၣ်တၢ်ကျဲၤဒံးဘၣ်န့ၣ် နအဝဲဖုသးပှၢ်ဖုဝါခိၣ်တဂၤန့ၣ် ဝးကဝီၤလီၤဖဲန့ၣ်အလီၢ်န့ၣ် လၢလုၢ်ဂီၤန့ၣ်, အဝဲကဲဝဲသၢဝီ, တဲဝဲဒ်သိးသုမ့ၢ်ထံၣ်တၢ်လီၤတိၢ်လီၤဆီန့ၣ် တလိၣ်ဘၣ်ထွဲတၢ်လၢလုၢ်ချၢဘၣ်, သးပ့ၤနီၣ်တဲဝဲကဲးဖိဝံသးစူၤ တဘျီန့ၣ်ဒီးဖုဝါခိၣ်န့ၣ်, ဖုသးပှၢ်ဝါခိၣ်တဂၤန့ၣ် အဝဲရူးတၢ်အူတၢ်ပီနံၤနူၤ နံၤနူၤဝံၤလီၤန့ၣ်န့ၣ် ဒ်သိးဒီးသိထံတခါန့ၣ်, နကနၣ်သိဝါတကိးန့ၣ် အဝဲဆဲးလီၤဝဲလံနၤဧၢနၤ, အဝဲကၠိကၠီဝဲကဲးကဲး, အဝဲဖးဝဲဒီးလံာ်တၢ်အူတၢ်ပီတကရူၢ်န့ၣ် ဖးဝံၤဒီးဆဲး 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 ရူးဒီးဆဲး ဖးဒီးဆဲး ပှၤတပျ့ၤ တပျ့ၤတပျ့ၤတၢ်လၢမုၢ်ဘၣ်လီၤတဘျီဃီန့ၣ်န့ၣ် တုၤလၢမုၢ်နၤခီဖးဖီမုၢ်တဘျီန့ၣ် ပှၤ အတၢ်ဝံၤညီက့ၤနီၤ အသိထံတခိၣ်န့ၣ်လၢာ်ပိၢ်နီၤ. မ့မ့ၢ်ဒ်သိးလၢမ့ၢ်အချၢဃံအသးနၢပှၤ အကိာ်ဘိလိၤ အစုဒ့လိၤ အခီကမီၤလိၤန့ၣ် သွံၣ်တုာ်မးပှဲၤပှဲၤက့ၤလီၤ. နဘၣ်ဆၣ်နာ်က့ဒုး တကဲဝဲကသံၣ်လၢအသူဘၣ်န့ၣ်ထံဧါ. အမ့ၢ်ဃိန့ၣ်ဒီး တၢ်လၢသိဝဲထံတခါန့ၣ်ဒုး နကွၢ်ကယၤကယၤနကွၢ်တဖျါဘၣ်, နမ့ၢ်ကွၢ်ထံထံမးနကွၢ်ဖျါလီၤ. နဖုန့ၣ်ဆဲးလီၤဝံၤလံ. အဖုန့ၣ်ဆဲးလီၤဝံၤတထံၣ်န့ၣ် ပှၤအဖုန့ၣ်ထၢဒီးပျၢ်ဃဲတဘ့ၣ်နၤဧၢ. အဖုန့ၣ်ထၢဒီးပျၢ်ဃဲတဘ့ၣ် နရူတၢ်အူတၢ်ပီနံၤနူနံၤနူအူလၢဖဲန့ၣ်ဃဲတဘ့ၣ် နလိၤသၢထံၣ်နၤ အဝဲဖးလီၤမးလံၤခွါချၢဃံန့ၣ် ဖူ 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 သၢထံၣ်နၤ ဖုလဲၤလီၤဝဲဃီဃာ်ဃီဃာ်အူဝဲ. မ့မ့ၢ်လၢဒ့ခွါတဂၤန့ၣ် ကွၢ်ထံၣ်န့ၣ် ဖုက့ၤကလၤဧၢ မဲာ်ကျိမးနဲဆီဒံၣ်ဖျၢၣ်န့ၣ်. ဝ့ၢ်ဖု, တဘျီညါသးကၠီတဘၣ်နီတမံၤမ့ၢ်, တဘၣ်ဘၣ်နၤဖုလံ ကဲလၢနၤ, တဒါဃီလၢဒ့ခွါဂၤန့ၣ် ပှၤဆဲးမ့ၢ်ဆဲး ဆဲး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 ဝဲအသုသ့ၣ်ဒီပုၢ်ဝဲၢ်ခံဂၤန့ၣ် ပှၤတုၤလၢ မုၢ်ဂီၤခီ 6 နၣ်ရံၣ်န့ၣ် ဖုန့ၣ်ဆဲးန့ၢ်အီၤဝံၤ, တုၤလၢဂီၤခီ 6 နၣ်ရံၣ် အဖုန့ၣ်ဆဲးန့ၢ်အီၤဝံၤတဘျီဘျီဒီး သုသ့ၣ်ဒီပုၢ်ဝဲၢ်ခံဂၤန့ၣ် နတၢ်တဲဝဲပှၤ ပံကျၢၤထံၣ်န့ၣ် နကွၢ်ဘူးဝဲလဲၣ် ဒ်သိးဒီးပှၤ မ့မ့ၢ်ဖဲသ့ၣ်ဖိဝၣ်ဖိဖဲကပိာ်ကပၤလၢန့ၣ် ပှၤဘီၣ်ဝဲကၢ်ချီချီနၤဧၢ. တဘျီန့ၣ် အဖုန့ၣ်နံၤဒီးကမူကမူ, တဘျီညါဒုးဖုလံ, နသုခံဂၤဒုးကဲကဲကဲ ပက့ၤလၢဒၢးတခီ, တုၤလၢမုၢ်ဝါထီၣ်ပံာ်လ့ ပံာ်လ့ဒီးသုသ့ၣ်န့ၣ် ဟဲက့ၤလီၤဝဲလၢအဒၢးန့ၣ်, တုၤလၢဟဲက့ၤလီၤဝဲလၢအဒၢးတဘျီဒီး ပှၤကလီၤလီၤဝဲအဖုမူနီၢ်က့ၤလီၤ. နဖုန့ၣ်တဲအီၤကဲဖုလံ ပကဘၣ်မံထီၣ်ဂံၢ်ထီၣ်ဘါတစဲးဖိ အဃိန့ၣ်ဒီးလၢ သုမ့ၢ်မုၢ်ဂၤန့ၣ်ဒီး ဖီၣ်တ့ၢ်အီၤတၢ်နီၤ တဘၣ်ဟးလၢအပူၤအဂၤနီတပူၤတဂ့ၤ ဖုဒုးကမၣ်လီၤသုတၢ်အိၣ်တမံၤ တၢ်လီၤမံ မံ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 ကဘၣ်တုၤလၢ မုၢ်နီၢ်မုၢ်ထူၣ် 11 နၣ်ရံၣ်ဘျဲၣ်ဘျဲၣ်လီၤဒီး သုသ့ၣ်ခံဂၤသၢဂၤန့ၣ် ဂဲၤထၢၣ်ဖီၣ်အမ့ၤဖီၣ်အထံအီၣ်မ့ၤအီထံဝံၤလီၤန့ၣ်န့ၣ်, ဒီးတၢ်တနံၤန့ၣ်ဒီး အဝဲဖုသးပှၢ်ဖုဝါခိၣ်တဂၤန့ၣ် ဒံၣ်အဖိအဖိအလံၤတဟဲဟးလၢအအိၣ်က့ၤဘၣ်, တဲသကိးဒၣ်လံၤခွါခံဂၤန့ၣ် တဲကဲဖုလံ နသုဒီပုၢ်ဝဲၢ်ခွါခံဂၤအံၤန့ၣ် မ့ၢ်ဘၣ်ဃးလၢတၢ်ဂ့ၤတၢ်ဝါဒီးဖုဒုးဟ့ၣ်လီၤနသုလၢာ်လံ. ဘၣ်ဆၣ်နာ်က့န့ၣ်ဒီး မ့မ့ၢ်ဒ်သိးလၢတၢ်အူတၢ်ပီဒီး ဖုဒုးကဆဲးမၤလိနသုတုၤလၢဖုခိၣ်လီၤဘျဲလီၤ. ဒ်သိးဒီးနသုကသ့ၣ်ညါအါထီၣ်အဂီၢ်န့ၣ်, ဘျီန့ၣ်ဖုတဲအီၤကဲဖုလံ, တၢ်လၢနသုအိၣ်ဒီးတၢ်ဂ့ၤတၢ်ဝါဒ်တကျါန့ၣ် တလိၣ်နသုဘၣ်မၤနၢၤအီၣ်ဃီၤလိာ်သးဘၣ်. တမ့ၢ်လၢနသုဘၣ်ထီဒုၣ်ထီဒါလိာ်သးအဂီၢ်ဘၣ်. နသုသ့ၣ်ဒီပုၢ်ဝဲၢ်ခံဂၤန့ၣ် ဖုမ့ၢ်တဲနသုလၢအလၢာ်အစ့န့ၣ် တၢ်အူတၢ်ပီတၢ်စိတၢ်ကမီၤသ့ၣ်တဖၣ်န့ၣ် တမံၤဃီလီၤ. အသဟီၣ်တုၤသီသီတမံၤဃီလီၤ. ဘၣ်ဆၣ်သနာ်က့န့ၣ်ဒီး ဖုတဲ လိၣ်လၢနဘၣ်မၤတၢ်ဂ့ၤတၢ်ဝါလီၤ. နမၤတၢ်ဂ့ၤဒ့အါန့ၣ်ဒ့ဆူၣ်ထီၣ် ဒ့အါန့ၣ်ဒ့ဆူၣ်ထီၣ်လီၤ. ဒီးနသုတမ့ၢ်ဒ်သိးဒီးပှၤကူပှၤကညီမုၢ်ဆ့ၣ်မုၢ်ဂီၤလၢၤဘၣ်. နသုမ့ၢ်ထံၣ်ပှၤလီၤနးလီၤကျ့ၤန့ၣ် နသုဘၣ်မၤစၢၤအီၤ. အဂၤတမံၤ တၢ်လၢတၢ်သ့ၣ်တဖၣ်န့ၣ် နမ့ၢ်သူအီၤလီၤန့ၣ် ဖုတဲပှၤမ့ၢ်ဟ့ၣ်နသုကျိာ်ဖိစ့ဖိန့ၣ် မ့ၢ်သ့မ့ၢ်ဘၣ်န့ၣ်တလိၣ်ဘၣ်ဟံးဘၣ်. မ့ၢ်သ့မ့ၢ်ဘၣ်န့ၣ်တလိၣ်ဘၣ်မၤတၢ်လုၢ်တၢ်ပှ့ၤဘၣ်. ဘၣ်မနုၤအဃိလဲၣ် နပာ်ကဲလၢမၤတၢ်ဘူၣ် နမၤတၢ်ဘူၣ်န့ၣ် နက့ၤလၢန့ၣ်တပၤန့ၣ် နန့ၢ်တၢ်ဘူၣ်လီၤဖုတဲ အဖုန့ၣ်သိၣ်သီဝံၤလီၤန့ၣ် အဖုန့ၣ်တဲပၠးကဒီးဘၣ်ဃးဒ်သိးလၢ တၢ်ဒုၣ်တၢ်ထုနၤဧၢ အဖုတဲအီၤကဲဖုလံ တၢ်လၢတၢ်သ့ၣ်တဖၣ်အံၤန့ၣ် အိၣ်ဒီးတၢ်ဒုၣ်တၢ်ထုလီၤ. အဃိန့ၣ်ဒီးကဲမ့ၢ်ဘၣ်ဃးလၢ ပှၤနံၣ်တိၢ်ဘိဆ့တိၢ်ဘိခးလၢ် ပှၤဟံၣ်ဖီလာ် နသုတဘၣ်ဝးဘၣ်. အဂၤတမံၤန့ၣ် ဒ်သိးလၢသံၣ်ဖိဃာ်ဖိ တၢ်ကွၢ်လၢဟီၣ်ခိၣ်လိၤ ဒ်သိးဒီးဂုၢ်ဖိ တၢ်သ့ၣ်တဖၣ်န့ၣ်တလိၣ်ဘၣ်အီၣ်ဘၣ်ဖုတဲ. အဂၤတမံၤန့ၣ် အလီၤပျံၤဒိၣ်ကတၢၢ်တခါန့ၣ် ဖဲန့ၣ်ပှၤပိာ်မုၣ် ပှၤမိၢ်ဒၢဖိဆံး ဒီးပှၤ ပကတဲလဲၣ် ပှၤနံၣ်ခီၣ်ထံးဘၣ်ကၠီၣ် တၢ်သ့ၣ်တဖၣ်န့ၣ် ဖုတဲနသုတလိၣ်ဘၣ်မၤဘူၣ်ဘၣ်. မ့မ့ၢ်လၢနကစၢ်ဖိကစၢ်မါဒ်န့ၣ်သ့ ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်အဝဲတစိၢ်တလီၢ်ဖိန့ၣ်ဒီး နသုမံဘၣ်စၢၤလၢတၢ်အဂၤ အဃိန့ၣ် ဖုတဲပလီၢ်နသုသးနီၤ တိၢ်နီၣ်ဃာ်တၢ်သ့ၣ်တဖၣ်အံၤ အဖုန့ၣ်တဲဝဲအသုသ့ၣ်န့ၣ်တဆီ တဆီ တဆီ တဆီန့ၣ် ပှၤတၢ်ဆၢကတီၢ်ဒ်လဲၤတရံးသးယံာ်ထီၣ်ယံာ်ထီၣ်လီၤ ထီၣ်ဘးညါမးလၢနံၣ်နၤ ထီၣ်ဘးဖဲန့ၣ်တနံၣ် ဒီးမ့မ့ၢ်လၢဒ့ခွါတဂၤန့ၣ် ပှဲၤနံၣ် 20 မ့မ့ၢ်လၢအကၠီတဂၤန့ၣ် နပှဲၤဝဲ 21 နံၣ် ဖးဃဲလးန့ၣ် 21 နံၣ် ဖးသွဲၣ်လးန့ၣ် အနံၣ် 20 အဝဲမ့မ့ၢ်လၢဖုတဘျီညါဒီး ပိာ်ပျိၢ်န့ၣ် ဝါဟုကလး အဝဲသုသ့ၣ်ဒီပုၢ်ဝဲၢ်ခံဂၤန့ၣ်န့ၣ် တၢ်တဲဝဲတုၤလၢအသုသ့ၣ်န့ၣ် အိၣ်ဒီးကသံၣ်ကသီလီၤန့ၣ် နပှ့ၤ ဖံးတၢ်မၤတၢ်တဆူၣ်ပျံၤနၤ, ယီၢ်သ့ၣ်မုၢ်ဃိဝးသ့ၣ်ဂ့ၤ ဝ့ၢ်မၢသ့ၣ်ဖးဒိၣ်ဒီခိၣ်ဒီခိၣ်, ပှၤယီၢ်ဝဲနကွၢ်အါယၤသံနၤ သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပှၤဘၣ်ဒူဖိတဝီဖိဒီး ပှၤလီၤကမၢကမၣ်ယံၤနၤဧၢ, ဖဲလဲၣ်နၤ ပှၤဒီပုၢ်ဝဲၢ်ခံဂၤ မ့ၢ်မၤတၢ်ဆူၣ်တၢ်လ့ အဂၤတမံၤဂၤန့ၣ်ဒီး တၢ်လၢပှၤဒီပုၢ်ဝဲၢ်ခံဂၤန့ၣ်န့ၣ် တၢ်တဲကဒီးဝဲလၢသုသ့ၣ်န့ၣ် ကဲပှၤကညီလၢနီၢ်ဖးဒိၣ်ဖးထီလီၤ. ဒုတကၢၢ်မး နီၢ်ဖးဒိၣ်ဖးထီ ဝဲ ဒ်သိးဒီး ပကတဲလဲၣ် ပှၤအဟ့ၣ်အိၣ်ယဲလီၤနၤဧၢ, နကွၢ်ကလီကလီန့ၣ် ပှၤဖျါဒ်မၢယုၢ်ကလးနၤ ဘျီန့ၣ်ဒီး အိၣ်နၤဖုၣ်န့ၣ်မၤလိအတၢ်အူတၢ်ပီတနံၤဝံၤတနံၤ, တနံၤဝံၤတနံၤန့ၣ် ပှၤထီၣ်ဘးမးဖဲန့ၣ် 3 နံၤနၤ, တုၤလၢဖးဃဲလါန့ၣ် သးနံၣ်အိၣ် 23 နံၣ်, ဒီးလၢအဒ့ဖိန့ၣ် 22 နံၣ်တဘျီန့ၣ်နၤ, ပှၤအဖုသးပှၢ်ဖုဝါခိၣ်န့ၣ် တဘျီညါဒၣ်တၢ်သံဒၣ်ဟုၣ်အီၤနၤ, တုၤလၢတၢ်သံဒၣ်ဟုၣ်အီၤလီၤဒီး ပှၤနကနၣ်သုသ့ၣ်ဒီပုၢ်ဝဲၢ်ခံဂၤန့ၣ် သူၣ်ဘၣ်ဒိသးဘၣ်ဒိက့ၤလီၤ, တစိၢ်တလီၢ်ဖိ မၤတဘၣ်ဘၣ် တၢ်လၢပှၤသံလီၤနကိးတဂၢၢ်ထဲလဲၣ်တဘျီန့ၣ် အိၣ်ဝဲတၢ်န့ၣ် ပှၤပှဲၤနံၤပှဲၤသီဒီးလဲၣ်နၤ, မ့မ့ၢ်လၢအကၠီတဂၤန့ၣ် ပှၤဝဲတဲဝဲဒ့ဖိနၤ, ပှၤဒ့ဖိနၤသွဲလး, ပှၤမ့မ့ၢ်လၢကၠီဒုးကၠီသးနံၣ်ဒုးပှဲၤဒီး 23 နံၣ်လံ, မ့မ့ၢ်လၢနၤဒုး 22 နံၣ်လံ, အဃိန့ၣ်ဒီး မ့ၢ်စံးလၢကစၢ်စံးဒုးဒိၣ်တုာ်ခိၣ်ပှဲၤလံ, တမံၤဂ့ၤတမံၤဂ့ၤဒ့ဖိ, မ့ၢ်ပဟး ပဃုခးအီၤနီၢ်ကီၢ်တပှၢ်တၢၢ်တၢ်ထံၣ်ဧါ, မ့ၢ်ပဟးလၢခူပူၤပှၢ်ပူၤဒီဒီလၢဟဲက့ၤလၢဒၢးတဝီဒီဒီန့ၣ် ဟဲက့ၤလၢဒၢးတဝီလဲၣ် မ့ၢ်နဟးတဘူးယၤ အကၠီ, ဟးဘူးဝဲသၢ ပဒီပုၢ်ဝဲၢ်အိၣ်ခံဂၤဒီး နမ့ၢ်ဘူးဒီးယဘူးလီၤ, နမ့ၢ်တဘူးဒီးယတဘူးက့ၤဘၣ်, ဂ့ၤဝဲသၢ တဘျီနကနၣ်, သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပှၤပဲပျိဒုးအိၣ်တဂၤတကျိးက့ၤ, တီပျိန့ၣ်အိၣ်တဂၤတကျိးက့ၤ, တဘျီန့ၣ်နကနၣ်န့ၣ် နသုသ့ၣ်ဒီပုၢ်ဝဲၢ်ခံဂၤဒုးဖဲးအီၤခုးဖဲးအီၤသံလၢၤဘၣ်, ပှၤစးထီၣ်ဟးလၢပှၢ်ပူၤလံ, နဟးလၢပှၢ်ပူၤန့ၣ် ပှၤမ့ၢ်ဒ်သိးဒီးခူပူၤပှၢ်ပူၤလၢမ့ၢ်ပှၤဘၣ်လဲၤဝဲသၢသီကျဲလွံၢ်သီကျဲန့ၣ် သုသ့ၣ်ခံဂၤန့ၣ်လဲၤကၠီ လဲၤထံၣ်န့ၣ် ဟဲက့ၤကၠီဒီးတၢ်ဟိတၢ်ဃီထီၣ်တံၢ်ထီၣ်မံနၤဧၢ, ပှၤတပျ့ၤတပျ့ၤတပျ့ၤန့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပှ့ၤ, ပှၤတၢ်ပှၢ်ပှၢ်ဖုမၤဆၢဖုနၤအ့ၣ် အဲၣ်နၤဖဲလဲၣ်နၤဖိဒိၣ်ခံဂၤအံၤ ဝ့ၢ်ဒီးဟးလၢခူပူၤပှၢ်ပူၤထံၣ်န့ၣ် ဟဲက့ၤကၠီမၤတၢ်မၤမၤယၤ, ပှၤတဘျီန့ၣ် ပှၤတလဲအီၤဒီးဘုဘ့ၣ်ခးသးအိၣ်က့ၤ, ပှၤတလဲအီၤဒီးတၢ်အီၣ်တၢ်အီဒံးဖိညၣ်ဖိတၢ်လၢအဂၤသ့ၣ်အံသးမိၢ်ဂ့ၤသ့ၣ် ပှၤပှၤဖှံအီၤလၢကျိၣ်လၢစ့သ့ၣ်အိၣ်က့ၤ ပှၤတလဲအီၤဝဲခဲလၢာ်န့ၣ်, တဘျီဒီးသုသ့ၣ်ဒီပုၢ်ဝဲၢ်ခံဂၤန့ၣ်အိၣ်, အိၣ်န့ၣ်ဟးခးအီၤတၢ်န့ၣ် ပှၤယံာ်ထီၣ် ယံာ်ထီၣ် ယံာ်ထီၣ် ယံာ်ထီၣ်တဘျီန့ၣ် နမ့ၢ်ဘၣ်ဃးလၢခူပူၤပှၢ်ပူၤဖဲန့ၣ်သ့ၣ်တဖၣ်ဒုး အသုသ့ၣ်န့ၣ်ဟးဝဲလၢာ်ညီက့ၤနၤ, တဘျီန့ၣ်ဒီး အသုသ့ၣ်ဒီပုၢ်ဝဲၢ်ခံဂၤန့ၣ် ကးလၢပှၤဒူဖိတဝီဖိက့ၤနၤ, တဘျီလဲၤကးဘၣ်လၢဖါတံၢ်တဂၤ, ဖါတံၢ်တဂၤန့ၣ် တၢ်ညါအိၣ်ထီၣ်က့ၤလံနၤ ကဘၣ်နံၣ် 60 ဖဲန့ၣ် ဖါတံၢ်သးပှၢ်န့ၣ်နီၤ ပှၤကိးလၢဖုသ့ၣ်သ့ၣ်လီၤ. ပှၤဖါတံၢ်တဂၤန့ၣ်နံၣ် 60 လံနၤ, ဖါတံၢ်သးပှၢ်တဂၤန့ၣ်ဒုး ပှၤ အနၢ်တၢ်လဲၤခီဖျိဒီးအိၣ်အါကဒီးက့ၤ နၤတဘျီန့ၣ်န့ၣ် အဝဲလဲၤ ပှၤဖးဃဲလးဒီးဖးသွဲၣ်လးန့ၣ် လဲၤကးဝဲလၢဖါတံၢ်တဂၤနီၤဒီး ဖါတံၢ်တဂၤန့ၣ်တဲအီၤပှၤ ဖိဒိၣ်ဧၢ ပှၤမ့ၢ်တဲလၢပှၢ်ဒီး နသုဟးလၢာ်ဒုးတလၢာ်ဒံးဘၣ်, နပှၢ်လၢအဂုၤအဂၤဒီးဆၣ်ဖိကီၢ်ဖိန့ၣ်အိၣ်ဒီဒူၣ်, ဘၣ်ဆၣ်နာ်က့န့ၣ် ဖုတဲ ပှၢ်လၢဖုသ့ၣ်ညါတကျါန့ၣ်ဒုး နလဲၤဒုးညီနဟဲက့ၤန့ၣ်ကီး, ဘၣ်သ့ၣ်သ့ၣ်န့ၣ် မ့ၢ်ဘၣ်ဃးဒ်သိးလၢပှၤကညီတၢ်အူတၢ်ပီတအိၣ်ဘၣ်န့ၣ် လဲၤသ့ၣ်ဂ့ၤန့ၣ် တဟဲက့ၤဘၣ်လၢၤဘၣ်. သးဝဲဒုးသးတသ့ၣ်ညါဘၣ်, တၢ်အူတၢ်ပီဒုးသးပိာ်ဘၣ်နဖုခံလီၤ. သးပိာ်ဘၣ်သုဖုခံန့ၣ် ပှၤသးသ့ၣ်ညါလီၤ. အဃိန့ၣ်ဒီး ပှၤဒုးအိၣ်တဘ့ၣ်ဒံးဖုတဲ, ပှၤတဘ့ၣ်ဒုးအအိၣ်ဘူးဒီးပတဝီယံၤလီၤ, နကဘၣ်လဲၤအီၤဖဲလွံၢ်သီကျဲဖဲန့ၣ်ယံၤလီၤ, တၢ်မ့ၢ်သးအိၣ်လၢလၢ်တဖၣ်န့ၣ် အဃိန့ၣ်ဒီးအိၣ်လၢလၢ်တဖၣ်န့ၣ် နမ့ၢ်လဲၤလီၤနကတိၤဒီးပှၤတဝီဖဲန့ၣ်တဖျၢၣ်က့ၤ, တဝီတဖျၢၣ်န့ၣ်ဒုးဟံၣ်ခိၣ်န့ၣ် စှၤန့ၢ်ပှၤတကဲးလၢညါန့ၣ်, အိၣ်ဖဲလွံၢ်တိာ်ယဲၢ်တိာ်လီၤ တဝီဖိလီၤ. ဒီးတဝီတဖျၢၣ်န့ၣ် နလဲၤခီဂာ်လီၤဒုး နပိာ်ဒီးလိၤလိၤဖဲန့ၣ်မုၢ်ထီၣ်န့ၣ်တုၤလီၤ. အီ ကန့ၣ် နကနၣ်သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပှၤပတဲာ်ကတီၤဒီးဝဲကျိဖိဝၣ်ဖိအါ မ့ၢ်ဘၣ်လဲၤလဲၤ သုသ့ၣ်န့ၣ်တီၤလီၤ မုၢ်ဆ့ၣ်ဒီးလဲၤနၤ, ဝဲလဲၤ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 လီၤဝဲတုၤလၢပှၤတဝီဖိတဖျၢၣ်န့ၣ်အပူၤဒီး ပှၤတ့ၢ်တၢ်မၤသးခံသီညါက့ၤနၤဧၢ, ဝဲလဲၤဝဲတုၤတဘျီန့ၣ် နပှၤပှၤခိၣ်ပှၤတမှံၤ ပှၤတူၢ်လိာ်ခီၣ်ဆၢအမူးမူးနီၤ, ပှၤတူၢ်လိာ်ခီၣ်ဆၢလီၤဒီးပှၤ တဝီသးပှၢ်ဖဲန့ၣ်တပာ်နၤတၢ်ကၢ်အီၤဖဲလဲၣ်, နဖိဒိၣ် နသုခံဂၤဒီးမ့ၢ်ပှၤကိးမံၤကိးသး နသုယၤလဲၣ် နသုကလဲၤဒီးဖဲလဲၣ်, နအံၤနသုအိၣ်မးဟဲတုၤလၢအံၤန့ၣ် ပှၤဒီပုၢ်ဝဲၢ်ခံဂၤတဲ ဖါတံၢ်ဧၢ, မ့ၢ်လၢသးဒုးပှၤကိးမးသးလၢဖးဃဲလး ဖးဃဲလး, မ့မ့ၢ်လၢသးဒ့ခွါတဂၤပှၤကိးလၢဖးသွဲၣ်လးလီၤ. ပဝဲဒီပုၢ်ဝဲၢ်ခံဂၤ ပကလဲၤလၢပှၢ်မုၢ်ထီၣ်ဘ့ၣ်န့ၣ်နၤ, နကလဲၤလၢပှၢ်မုၢ်ထီၣ်ဘ့ၣ်န့ၣ်အီၤဖိဒိၣ်, ကလဲၤဟးလိာ်ကွဲဒီးပှၤလၢပှၢ်မုၢ်ထီၣ်တဘ့ၣ်န့ၣ်, အဖိဒိၣ်, ညီဘၣ်လဲၣ် ညီဘၣ်လဲၣ်ဒ်တဲ, တၢ်လၢပှၢ်မုၢ်ထီၣ်ပှၢ်တဘ့ၣ်ဃီ နတဲပှၢ်မုၢ်ထီၣ်ပှၢ်ဖးဒိၣ်ဖးတၢ်ဝဲန့ၣ်တမ့ၢ်ဧါ, တၢ်တဘ့ၣ်န့ၣ်လီၤတံၢ်, ဖိဒိၣ်ဧၢ, လဲၤတဂ့ၤ, ပှၢ်တဘ့ၣ်န့ၣ်ဒုးတံၢ်တဲဝဲပဒုးအီၤဒီး ပှၤတလဲၤဝဲဘၣ် ပှၤဒုးဒုး, ပဝဲခံဂၤပသ့ၣ်ညါလီၤမ့ၢ် ဘၣ်ဆၣ်နာ်က့န့ၣ်ဒီး ပကလဲၤဒီးပကလဲၤလီၤ. ဖိဒိၣ်ဧၢ, နသုမ့ၢ်တလဲၤဘၣ်ဒုးဂ့ၤကတၢၢ်, ဘၣ်မနုၤအဃိလဲၣ် တၢ်လၢပှၢ်တဘ့ၣ်န့ၣ်န့ၣ် ပှၤမ့ၢ်လဲၤန့ၣ် အါတက့ၢ်လၢပှၤတဟဲက့ၤဘၣ်လၢၤဘၣ်နၤဧၢ, အဃိန့ၣ်ဒီးတမံၤဂ့ၤတမံၤဂ့ၤတံၢ်တဲ, နသုက့ၤလၢနသုဒူသဝီန့ၣ်ဝံၤလီၤ တလိၣ်လဲၤဖဲန့ၣ်ပှၢ်တဘ့ၣ်န့ၣ်လၢၤဘၣ်. အဝဲတဲအီၤတန့ၢ်ဘၣ်နီၤ. ဝဲတဲအီၤတန့ၢ်လီၤဒီး ပှၢ်သုသ့ၣ်န့ၣ် မၤတဘၣ်ဘၣ်. တၢ်ပှၤနီၤဖးဒိၣ်ဒ်လၢနတဲတန့ၢ်လီၤဒီး ကွၢ်ဖဲကစၢ်န့ၣ် မ့ၢ်တ့ၢ်ဖဲတနၢ်မုၢ်ဆ့ၣ်ဒီး ကၠီဒီးဘံဘ့ၣ်ခးသးကျိချံပှၤသးဒၢထၢၣ်ဒီးမ့ၢ်လဲၤဝ့ၢ် လဲၤမ့ၢ်လဲၤ လဲၤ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 န့ၣ် တ့ၢ်တၢ်ဒီးဖဲန့ၣ်ခံသီ ပမ့ၢ်တဲလၢအဖုၣ်န့ၣ် လဲၤဝဲတုၤမးလၢပှၢ်မုၢ်ထီၣ်တဘ့ၣ်န့ၣ်န့ၣ် လဲၤဝဲတုၤလၢပှၢ်မုၢ်ထီၣ်တဘ့ၣ်လီၤဒီး ပှၢ်နကွၢ်ကွၢ်ကၠိဖျါလံ, နပှၢ်တဘ့ၣ်န့ၣ်ဒီး ပှၢ်ပှၢ်ဟုယံာ်လီၤ. သ့ၣ်ဒိၣ်ကျိၤသွါအိၣ်မးဒီးချၢၣ်န့ၣ်တထူၣ်တထူၣ်တထူၣ်ဝ့ၢ် အလၣ်န့ၣ်ထီၣ်တုၤ အလၣ်န့ၣ်ထီၣ်တုၤလၢ အဝဲတၢ်အၢၣ်ကျါန့ၣ် လီၤန့ၣ်ဒီးသုသ့ၣ်ဒီပုၢ်ဝဲၢ်ခံဂၤန့ၣ် ပၢ်ကွၢ်လီၤမး ဖုဒ့ဝ့ၢ်ပှၢ်တဘ့ၣ်ဒုးသ့ၣ်ဒိၣ်ကျိၤသွါလၢလဲၤလၢမုၢ်နၤ နတၢ်အံၤပှၢ် တမံၤဂ့ၤတမံၤဂ့ၤလဲၤလၢ ပိာ်ခွါလီၤမ့ၢ်ဧါ ဒ့ဖိလဲၤဘူးလီၤမ့ၢ်ဧါ. ဖးသွဲၣ်လါတဲအီၤကၠီ ပိာ်ခွါဝဲယၤဒံၣ်ချံပှဲၤခံ ကါဒံၣ်ချံပှဲၤခံပူၤဒီး ဖုဒီးကိးဝဲလၢလံာ်မုၢ်နီတဘျီဒီး လဲၤဘူးဝဲသ့ ပှၢ်တဘျီန့ၣ် သုသ့ၣ်အိၣ်ဘူးအသးတဘ့ၣ်ဖိန့ၣ် ထိၣ်လီၤဝဲအခိၣ်လၢ ပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် လဲၤလီၤ လဲၤလီၤဝဲတုၤနၤ ပှၢ်တုၤလၢလဲၤလီၤဝဲတုၤတဘျီန့ၣ် နကနၣ်န့ၣ်နၤ အိၣ်သုသ့ၣ်ဒီပုၢ်ဝဲၢ်ခံဂၤန့ၣ် ဖုမၤဆၢဖုနီၤဒီးကွၢ်ဝဲပှၢ်တဘ့ၣ်အပူၤန့ၣ်န့ၣ် နဝ့ၢ်ထံၣ်မၤထဲန့ၣ် ဆၣ်ဖိကီၢ်ဖိတၢ်ဟိတၢ်ဃီထီၣ်တံၢ်ထီၣ်မံၤအခီၣ်လီၢ်လဲၣ်လဲၣ်နၤ အတၢ်န့ၣ်ဟးညါမးလၢအကျိၤအကျိၤန့ၣ် ကွၢ်လီၤမဲာ်ယၤခီယၤခီအဖုဒ့ ဘၣ်ဒီးပှၢ်တဘ့ၣ်ဒီး ပှၤကူပှၤကညီတဟဲနီတဘျီဘျီဘၣ်အဃိန့ၣ်ဒုး ဆၣ်ဖိကီၢ်ဖိဒီးကပီၤလီၤ ကဲ တမံၤဂ့ၤတမံၤဂ့ၤ ပလဲၤဒီးဆူညါဟီ ပဟးဃုဒီးန့ၢ်မီၢ်အပူၤထံး နသုသ့ၣ်န့ၣ် လဲၤလီၤဝဲခါလီၤဝဲအခီၣ်န့ၣ် တၢ်တဲဝဲကတ့ၢ်တၢ်ဖဲမံးနံး 10 လီၤနၤ လီၤဝဲဖဲန့ၣ်ပှၢ်နၤခိၣ်ဒီးလီၤနီၤ နကနၣ်လၢတၢ်မဲာ်ညါန့ၣ် နဝ့ၢ် တၢ်အိၣ်လၢသ့ၣ်ခံန့ၣ် မ့ၢ်မတၤဒုးအိၣ်မတၤဒုးအိၣ်လၢသ့ၣ်ညါဘၣ် လီၤတဲာ်ယါဘၣ် ရၤဖူ ဝ့ၢ် နကနၣ်တဘျီဖိန့ၣ် တဲဒီး ရၤဖူ ရၤဖူ သုသ့ၣ်ဒီပုၢ်ဝဲၢ်ခံဂၤ ကဆဲးဒီးနၤကုလံနၤဧၢ အ့ဟ့ၣ်နၤ မ့ၢ်တၢ်မနုၤလီၤတဲာ်ကဒီးတခါလဲၣ် လဲၤကစီၤဝဲဘူးထီၣ် ဘူးထီၣ်ဘူးထီၣ် ဘူးထီၣ်နၤ တုၤလၢလဲၤဝဲတုၤလၢတၢ်သီၣ်လီၤဒီး ကွၢ်ခိၣ်ကွၢ်ဃၢၤဟးဆှၢတၢ်ဖဲန့ၣ် ယၤခီယၤခီအ့ဟ့ၣ် ကံမ့ၢ်သ့ၣ်ဒ့ကၤ ဒီးတမ့ၢ်သ့ၣ်ဒ့ကၤ ကံမ့ၢ်ဆၣ်ဖိကီၢ်ဖိလီၤတဲာ်ထီၣ်သ့ၣ်ခံလီၤတဲာ်တမံၤမံၤ အ့ၣ်တယါဝဲကိးနၤတထံၣ်တၢ်လီၤတိၢ်လီၤဆီနီတမံၤဘၣ် တကနၣ်ဃုာ်လၢၤဘၣ် တပျံၤတၢ်ကံဘၣ် လဲၤကဒီးဆူညါန့ၣ် ဒီးလဲၤ လဲၤလဲၤလဲၤဝဲန့ၣ်ကဘၣ်တုၤလၢ မုၢ်ဘၣ်လီၤ မုၢ်ဟါလီၤဖဲန့ၣ် 3 နၣ်ရံၣ်န့ၣ် နသုသ့ၣ်န့ၣ် ပှၤ လဲၤနၤန့ၣ် လီၤဝဲဖျိဖးယံာ်ညါက့ အဃိန့ၣ်ဒီးလဲၤတိၢ်ဝဲလၢမီၢ်ပူၤတပူၤနၤဧၢ မ့မ့ၢ်ကဒီးလၢမီၢ်ပူၤတပူၤန့ၣ်ခီန့ၣ် နတဲတဂ့ၤ ဆၣ်ဖိကီၢ်ဖိခီၣ်လီၢ်ပျၢၤပျၢၤယၤနကွၢ်ကွၢ်န့ၣ် နဟီၣ်ခိၣ်စူၣ်ကၠီစူၣ်ကၠီစူၣ်ကၠီန့ၣ် ဝ့ၢ် နီၢ်ဖိမံၤဖိယါထီၣ်မးလါလါ လါလါန့ၣ်ဒီးအိၣ်မးဒီးထံဖဲန့ၣ်တကပျၢၤ တကလီၢ်တကလီၢ်န့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ်ကွၢ်လၢဟိပံလံ လဲၤကၠီ ပှၤသးကွၢ်သ့ၣ်လၢန့ၣ်တခိၣ်န့ၣ် မၤသးအိၣ်တၢ်ပျီတကဲနၤ ကွၢ်လီၤတၢ်ဒုးကဖျါဂ့ၤတကဲ ကဲ ပလဲၤထီၣ်တဲညီဒဲဖဲန့ၣ်ထံဧါ နန့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ်ဒၣ် ဝဲၢ်မ့ၢ်ဝံၤဒီးပုၢ်ဝံၤ ပုၢ်မ့ၢ်ဝံၤဒီးဝဲၢ်ဝံၤလီၤ. အကၠီမ့ၢ်တဲဒၣ်ပုၢ်န့ၣ်ဒုးလီၤ. အပုၢ်န့ၣ်မ့ၢ်တဲဒၣ်ကၠီန့ၣ်ဒုးလီၤလီၤ. သုသ့ၣ်ဒီပုၢ်ဝဲၢ်ခံဂၤန့ၣ်ဃူမး တၢ်သရၣ်တဂၤဃီလဲၣ် ကဘၣ်ဃူဝဲသ့ လဲၤဒီး လဲၤလဲၤလဲၤတုၤဖဲန့ၣ်သ့ၣ်ဖးဒိၣ်တခိၣ်န့ၣ် နကနၣ်ကဲကၠီ အါဒ်ပကကျီပာ်သ့ၣ်ဖိဝၣ်ဖိတ့လၢဃံဃံလီၤ ပကအိၣ်ဖဲန့ၣ်တသီခံသီ န့ၣ် နကနၣ်န့ၣ် အသုသ့ၣ်ဒီပုၢ်ဝဲၢ်ခံဂၤန့ၣ် ပှၤပာ်ဃူလီၤဝဲခိၣ်တထံၣ်န့ၣ် ပထီၣ်တဲဝဲဒဲဖိကၠီပှၢ်ဟုတဖျၢၣ်နၤလၢသ့ၣ်ခံန့ၣ် ဝဲတဲဝဲတထံၣ်န့ၣ် တၢ်တဲဝဲအပကၠီဒုးဖးထီပယီၤယၤဝဲန့ၣ် တဲဝဲဒုးလၢသ့ၣ်ဖးဖီန့ၣ် ဒီးဘံဝဲဒုးဘံဝဲလၢဃံဃံကဲလီၤနၤ, ဒ်သိးဒီးသ့ၣ်တခိၣ်န့ၣ်န့ၣ် မ့ၢ်ပျံၤမုၢ်ဆှီၣ်ဘိအိၣ်ပှဲၤဘိပှဲၤဘိလဲၣ် ကျီတူာ်ဝဲလဲၣ် ကၠီပာ်တ့ၢ်ဝဲတဘိလီၤ. ဒ်သိးပာ်တ့ၢ်ဝဲလၢကလဲၤထီၣ်လံၤလိဝဲအဂီၢ်ဒံးဧါ. ဘျီန့ၣ်ကနၣ်ပှၤတ့ဒီးဝဲအဒဲဝံၤလံ, နကဘၣ်လၢ 4 နၣ်ရံၣ် 4 နၣ်ရံၣ်ဘျဲၣ်ဘျဲၣ်လီၤဒုး ပှၤဖီၣ်တ့ၢ်အီၤတၢ်လံ. ဖီၣ်တ့ၢ်အီၤတၢ်န့ၣ် အီၣ်လီၤမ့ၤဒီးသ့ၣ်ဒုၣ်ဝၣ်ပျိၤ အဝဲလဲၤကျီန့ၢ်ဝဲတကွံဒုၣ်အပျိၤတကွံမံၤန့ၣ် အီၣ်ဝဲလၢအကံၢ်န့ၣ် အီၣ်ဝဲဝံၤ နကနၣ်တဘျီဖိနၤ မုၢ်ဟါတုၤန့ၣ် တုၤလၢမုၢ်ဟါတုၤန့ၣ်လီၤဒုး ဒၢးထီၣ်ဝဲထံဖိနိဖိလီၤဒုး ထီၣ်ပာ်လၢသ့ၣ်ခံဃဲဃဲန့ၣ် နကနၣ်သုသ့ၣ်ဒီပုၢ်ဝဲၢ်ခံဂၤန့ၣ် ကဝီၤလၢစံကွၢ်ဖဲန့ၣ်ခံကဝီၤ လၢသ့ၣ်ခီၣ်ထံးန့ၣ် ရိးဝဲတၢ်အူတၢ်ပီနံနူ နံနူ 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 ဒီပုၢ်ဝဲၢ်ခံဂၤန့ၣ် ဝံၤလီၤဒုး ပှၤကွၢ်လီၤမဲာ်ယၤခီယၤခီဒီးပထီၣ်လၢသ့ၣ်ခံန့ၣ် ထီၣ်လၢသ့ၣ်ခံလီၤဒုး ပှၤဆ့ၣ်နီၤတဲတဲသကိးတၢ်ကသွံ ကသွံကသွံလၢ တၢ်ဘှံးတၢ်ဘှီပူၤန့ၣ် ပှၤမုာ်ဒိၣ်မး နပှၤပုၢ်ဒ့ ယဒီး ဟးဘၣ်လၢခိဖိပှၢ်ဖိကဲဒ်မုၢ်တဲာ်တဲာ် နတၢ်အံၤ နီၣ်ဘၣ်ထီၣ်လၢဖုလဲၣ် ဖုလၢညါလၢပျၢၤဒုးမ့ၢ်အိၣ်ဒံးဒုးပှၤ မ့ၢ်ဟးဘၣ်လၢခိဖိပှၢ်ဖိဒီးအီၤကဲဒ်ကမုာ်နၤ တဲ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 ဒၣ်န့ၣ် ကဘၣ်ဖဲန့ၣ် 6 နၣ်ရံၣ်တခီ 7 နၣ်ရံၣ် ပှၤတၢ်မုၢ် ပကတဲလဲၣ် မုၢ်ခံးလီၤ မုၢ်ဟါလီၤတူၢ်လီၤဒုး လါနာ်က့န့ၣ် ပှၤအခိၣ်ဟဲကမီၤဒီးသးလၢကစၢၢ်ချၢအံၤလီၤနၤဧၢ. နကနၣ်တဘျီညါန့ၣ် နလၢအကံန့ၣ် တၢ်ဟဲကံၣ်သီၣ်မး ဆဲးဆါ ဆဲးဆါ ဟဲကံၣ်မး ဆဲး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  ယဲသိးပှၤပှၤကညီကံၣ်ထွဲသ့ၣ်လၢသီၣ်န့ၣ် ပှၤသုသ့ၣ်ဒီပုၢ်ဝဲၢ်ခံဂၤန့ၣ် အကၠီဒီးကျိလၢဆူလၢ ဟ့ ပတဲ ကနၣ်ကနၣ် တၢ်ဟဲကံၣ်သီၣ်တခါနၤဧၢ. ဒီကနၣ်လံနၤ ဒီကနၣ်န့ၣ်အိၣ်ဃဲ တၢ်ဟဲကံၣ်ဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤဒုး ပှၤနကိးသုသ့ၣ်ကွၢ်လီၤဝဲန့ၣ် ဟဲဖျါမး ဃၣ် ဃၣ် ဃၣ်နၤ. သုသ့ၣ်န့ၣ်အိၣ်ဃဲ အိၣ်အိၣ်ဃီဃီ တၢ်ဟဲကံၣ်ဘူးထီၣ်ဘူးထီၣ်တုၤမးလၢသ့ၣ်ခီၣ်ထံးနၤဧၢ. ဝါ တုၤလၢသ့ၣ်ခီၣ်ထံးတထံးန့ၣ် နအတၢ်ပၢထီၣ်မးလၢတၢ်ပိာ်ခွါဖိတဂၤနၤဧၢ. အတၢ်ပၢထီၣ်လၢတၢ်ပိာ်ခွါဖိတဂၤန့ၣ် ကဘၣ်ဘၣ် 17 နံၣ် 18 နံၣ်ဖဲန့ၣ်က့လီၤနီၤ. တၢ် ကၢ်သးပုၢ်တဂၤဝဲၢ်တဂၤက့လီၤ တၢ်ပိာ်ခွါဖိတဂၤန့ၣ် ဝါ ဖိသၣ် 17 ဖိသၣ်ဒ်နမ့ၢ်ဖိသၣ်လၢယံၤဘၣ် လိၣ်ဘီဘိဒီးဖိသၣ်ခွါထီၣ်လံ ပှၤတၢ်ပိာ်ခွါတဂၤန့ၣ် ပှၤ တဘျီန့ၣ် ဟဲကံၣ်တုၤလၢသ့ၣ်တခိၣ်န့ၣ် အဃၢန့ၣ် ကသါမး ဝဲကသါတဖိမးနၤဧၢနၤ. တဘျီန့ၣ် ကွၢ်ခိၣ်ကွၢ်ဃၢ ကွၢ်ခိၣ်ကွၢ်ဃၢနၤဧၢ, ကွၢ်ခိၣ်ကွၢ်ဃၢ ကွၢ်ခိၣ်ကွၢ်ဃၢတဘျီအဃိနၤ ပှၤဝဲလဲၤကၠီၣ်ဒီးမဲာ်လၢသ့ၣ်ခံနၤ, ပှၤဝဲကၠီၣ်ဒီးမဲာ်လၢသ့ၣ်ခံလီၤဒီး ပှၤဝဲထံၣ်လၢဒဲဖျၢၣ်နၤဧၢ, အဝဲထံၣ်ဝဲလၢဒဲဖျၢၣ်န့ၣ် နပှၤဝဲအ့ အဝဲတဲတၢ်မၤတၢ်အံၤ အံၤ ဒဲအိၣ်လၢန့ၣ်တဖျၢၣ်နၤဧၢ, ဝါဘၣ်လဲၤထီၣ်စံၣ်အိၣ်ခူသူၣ်ဖဲန့ၣ်လီၤ. အဝဲတလဲၤထီၣ်စံၣ်အိၣ်ခူသူၣ်ဘၣ်ဒီး အမၤတပ့ၢ်ဘၣ်ကသံလီၤ. နသရၣ်ဖးပှၤဟဲလီၤလံနၤဧၢနၤ. အဝဲဟဲလီၤန့ၣ် လၢကယီၢ်လီၤဝဲသ့ၣ်တခိၣ်နၤခီၣ်ထံးန့ၣ်နၤ, အဝဲထးဒၣ်မးခီၣ်ထံးန့ၣ် ဆွါန့ၣ် ဝါအူသူၣ်တဖုမးခီၣ်ဒ့က့ၤနၤဧၢ, တဘျီန့ၣ် သုသ့ၣ်ဒီပုၢ်ဝဲၢ်ခွါခံဂၤန့ၣ်လၢ သ့ၣ်ခံန့ၣ်ကွၢ်လီၤဝဲ သ့ၣ်ညါဝဲတဘျီဃီလီၤ. တၢ်အံၤဒုး တၢ်ဟဲလီၤလံလီၤလဲၤအီၤလီၤမ့ၢ် ကဲပှၤကူပှၤကညီဘၣ်, ဘၣ်ဆၣ်နာ်က့ဒီး သုသ့ၣ်တတဲတၢ်ဘၣ်အိၣ်ဃဲလီၤ. နကနၣ်တဘျီဖိလီၤနၤ, အဝဲန့ၣ်ဂုာ်ဟဲလီၤ, ဂုာ်ဟဲလီၤတန့ၢ်ဘၣ်နၤ တဘျီဖိန့ၣ် အ့ ဆဲးနီၤလီၤဖဲတၢ်ဝဲတၢ်ဃၢၤထံးဖဲန့ၣ် နီၢ်ဟီၣ်လံနၤဧၢနၤ ဝါ ဟီၣ်တပှၢ်တၢၢ်န့ၣ် တတဲဝဲခူပူၤပှၢ်ဖိဖဲန့ၣ်န့ၣ် နထိၣ်ဘှံးလံၤဘှံးနၤဧၢ. တဘျီန့ၣ် အဝဲဟီၣ်နၤ, ဟီၣ်ဒီးဟီၣ်, ဟီၣ်ဒီးဟီၣ်, ဟီၣ်ဒီးအဝဲဟီၣ်ဆံပဲပၠးနၤအ့ၣ်ဖဲတခီခီဒီးဟီၣ်ပၠးတခီခီန့ၣ်နၤဧၢ, တၢ်အံၤမိၢ်အိၣ်ပၢ်အိၣ်လၢၤဘၣ်ဒီး သံဒီးကထီၣ်လၢသ့ၣ်က့ သံဒၣ်ဝဲတဘျီညါအံၤန့ၣ် တၢ်မ့ၢ်အိၣ်အိၣ်ဒၣ်ဝဲ အဝဲဟီၣ်ဒ်န့ၣ် လီၤကအုမးပှၢ်ပူၤဒီပှၢ်နၤ, တဘျီန့ၣ် မ့မ့ၢ်လၢအဝဲပကတဲလဲၣ် ပှၤဖးဃဲလၢ်ဒုး အ့ဟ့နၤ တၢ်ဖိသၣ်ပိာ်ခွါဖိတဂၤဟီၣ် မ့ၢ်တၢ်မနုၤလူၤအီၤလဲၣ်နၤ ကစၢ်ညီထံၣ် ပှၤတဂၤဒီးကဲပှၤကူပှၤကညီဘၣ်သ့ၣ်ညါလံနၤ ပှၤဘၣ်မ့ၢ်မၤကဒုး အ့ မံဘၣ်ဘၣ်နၤ တခါဒုး တခီခါဘၣ်ဆၣ်ဖိကီၢ်ဖိဘၣ် ကဘၣ်ကုၢ်လီၤ. ဘျီဘျီန့ၣ်နၤ ဖးဃဲလၢ်န့ၣ် အဝဲဂၢၢ်ဒီး ဟ့ ဖုဒ့ အိ ကၠီတဲအ့ နၤတဂၤဒီးမ့ၢ်နဆဲးနီၤလၢသ့ၣ်ခီၣ်ထံးမ့ၢ်နနီၢ်ဟီၣ်ဘၣ်ပျုၤဟီ ပှၤနီၢ်ဟီၣ်ဒ်သိးကံၢ်နၤတၢ်လဲၣ်နၤ ကၠီတဲဟါ ဘၣ်မတၤလီၤဟါ မတၤဒုးလူၤမတၤဒုးဃိနၤလီၤ. တဘျီန့ၣ်ဝဲအိၣ်တုၤ ဟ့ ဝဲဒဲကစၢ် ပှၤအိၣ်လၢသ့ၣ်ခံဂၤဂၤအီၤ နၤ ပှၤကၠီဧၢ နၤ သုမ့ၢ်အိၣ်လၢသ့ၣ်ခံဒုး ပှၤမၤစၢၤဘၣ်ဝဲတထံၣ်နၤ, ပှၤမၤစၢၤသးတထံၣ်နၤ, ပှၤတၢ်လူၤတၢ်ဃိၣ်သးနၤဧၢ, နၤ သးစံၣ်တပှၢ်တၢၢ်န့ၣ် သးစုထီခီၣ်တထီလၢၤဘၣ်ဒီး ပှၤတၢ်လူၤသးမ့ၢ်ချုးဒီးကမၤသံလီၤသးလၢသု. ဘျီန့ၣ်ဖးဃဲလၢ်တဲအီၤဒီး မတၤဒုးလူၤမတၤဒုးဃိၣ်နၤလီၤ ဖုဒ့, ဒုးလၢနဘၣ်ဟဲဟီၣ်ဟီၣ်ကိးပသူလီၤပတီၢ်မးန့ၣ် မတၤဒုးလူၤနၤဃိၣ်နၤလဲၣ်. ကၠီဧၢ တဲဝဲဒၣ် ပှၤတၢ်ဝံတၢ်နါတၢ်လူၤသးနၤ တၢ်ပှၤတၢ်မဲလီၤစဲၤခီလီၤစဲၤဒုး အီၣ်သးမိၢ်သးပၢ်လၢာ်လံ. အဝဲဖျဲမ့ၢ်ဖျဲ ဖျဲမ့ၢ်ဖျဲ တဲမ့ၢ်တဲ အါ ဖုဒ့ဧၢ, တမံၤဂ့ၤတမံၤဂ့ၤဒုး ကၠီဒုး ပှၤမုၢ်ခံမုၢ်နၤဒုး စံၣ်လီၤလၢဟီၣ်ခိၣ်လိၤမုၢ်လၢၤဘၣ် တထံၣ်ပူၤနွဲကျဲဘၣ် ကဲဒီးနမ့ၢ်မိၣ်သးဟဲထီၣ်ဒီး နဟဲထီၣ်သုနၤ, ပှၤတတြီမီၤနကျဲနီတဂၤဒီး ပျံၤမုၢ်လီၤစဲမီၤဖဲန့ၣ်တဘိဒီး ကၠီဒီး နဟဲထီၣ်သု. အဝဲဂုာ်ဟဲထီၣ်န့ၣ် ဂုာ်ဟဲထီၣ်ဟဲထီၣ်တန့ၢ်ဘၣ်နၤ ပှၤဒီးကၠီဧၢနၤ, သ့ၣ်တခိၣ်အံၤဒိၣ်တလၢနၤဧၢနၤ ပှၤယကထီၣ်ဒီးယထီၣ်တန့ၢ်ဘၣ်နၤ. သုသ့ၣ်လၢသ့ၣ်ခံကွၢ်လီၤဝဲန့ၣ် နံၤနီၢ်မိၢ်လံ မိၢ်လံလီၤတူၢ်သံ, ပတကဲလၢၤဖိဒံဖိသၣ်န့ၣ် ဟဲလံာ်ဟဲလီဟဲလံာ်သးပှၢ်မဲာ်သးချံဖိဒီး တၢ်အံၤ ဟဲ တမ့ၢ်ပှၤအီပီဘၣ်နီၤ တၢ်အံၤ, ဘျီန့ၣ်ပှၤတဲ တဲတဲတဲတဘျီဝဲဒီး ပှၤဘၣ်ထီၣ်ဖးဃဲလၢ်နာ်က့ ကနၣ်တလိၤညါလၢၤဘၣ်. တၢ်တၢ်လံၣ်တၢ်လီန့ၣ်န့ၣ်သ့ၣ်ညါတဘျီန့ၣ် ကဲဝဲကဲပုၢ်ဒ့ ကၠီဒုးကတဲလိာ်တဲဃီနၤလီၤ မၤတ့ၢ်တၢ်လီၤသးလၢတဂ့ၤနီၤ ကၠီဒုးဟဲလီၤဖဲန့ၣ်ခူတဘ့ၣ်ပှၢ်တဘ့ၣ်တပူၤဒုး လၢကဟဲဃုအီၣ်ဃာ်အီၣ်ဆၣ်ဖိကီၢ်ဖိအဂီၢ်လီၤ. အဃိန့ၣ်ဒီးကၠီတဲနီၤ နတကဲပှၤကူပှၤကညီဘၣ်န့ၣ် ကၠီသ့ၣ်ညါလီၤ ပဝဲဒုးပပလၢၢ်ဘၣ်လီၤ. နကျဲအိၣ်န့ၣ်လဲၤလၢနကျဲ ပကျဲအိၣ်န့ၣ် ပကလဲၤဒၣ်ဝဲလၢပကျဲ တလိၣ်ဘၣ်မၤတံာ်တာ်လီၤသးတဂ့ၤ. အဝဲတဲဝဲလၢနဂၤဒုးဖျဲလဲၣ်လိၤ ဖျဲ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  တခံဝီသၢဝီတန့ၢ်လၢၤဘၣ်ဒ်န့ၣ် လၢအဝဲဝဲဆၢထၢၣ်မၤမၢယုၢ်လီၤန့ၣ် နသုခံဂၤန့ၣ်နီၤ မၤမၤ အိၣ်လၢသ့ၣ်ခံန့ၣ် အိၣ်အမဲာ်ထၢ အိၣ်အမဲာ်ဃံ အိၣ်အမဲာ်စူၤ မဲာ်ကိၢ်မဲာ်မးနီၤ နသုသဒံလီၤတိၢ်တဂ့ၤ နသုသဒံလီၤတိၢ်ဖဲဒီး ယကအီၣ်တုာ်အီၣ်ကလီယူၤအီၣ်ဖးနသုဒဲးနၤ သဒံလီၤတိၢ်တဂ့ၤနီၤ နသုသဒံလီၤတိၢ်ဒီး ယကဘီတပာ်တၢၢ်နသုဒံးဧါ အဝဲတဲဒၣ်ယၤလီၤန့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ် အ့ဟ့နၤ ဟဲလီၤလၢခူပူၤပှၢ်ပူၤဒီး ဟဲဃုအီၣ်တၢ်ဒီး နကတဘၢဘၢညါ သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပညိၣ်လီၤကျိနၤဧၢ, ပညိၣ်လီၤကျိလၢတဂၤကွၢ်ဒီး, ပှၤခံဂၤယၤကျိ, ဝ့ၢ်, အတၢ်ကိၢ်သွါကိၢ်သွါယနၤဧၢ, ဘၣ်ဆၣ်ဒီးက့ၤကွၢ် အဝဲခံဂၤညါဘီၣ်ဒီးကျၢၤဘၣ်, လၢညါလၢပျၢၤဘၣ် မၤသံသရၣ်တၢ်အူတၢ်ပီမၤဆူၣ်ဒံးဒီး, ဘျီန့ၣ် နမ့ၢ်မိၣ်သးခးတနခးသးကွၢ်သ့ နပျဲဖၢကွၢ်န့ၣ် နမိၢ်န့ၣ်ကဆံဃဲလဲၣ်, အီဟီၣ်န့ၣ်ကၢ်အံၤဟီနၤ, တဘျီန့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ် ကွၢ်လီၤမဲာ်ရူအတၢ်အူတၢ်ပီနံၤနူ နံၤနူနံၤနူတဘျီဖိလၢနၤ နကနၣ်န့ၣ် အဝဲ ပကတဲလဲၣ် ပဆီလီၤဝဲကျိန့ၣ် လိၤလိၤကန့ၣ်သ့ၣ်ဖူ, သ့ၣ်ဒဲကပၤခိၣ်ဒီးတၢ်ပိာ်ခွါတဂၤန့ၣ် သးနၢပှၢ်ဒီးသးနၢပှၢ်န့ၣ်, တၢ်ဖိသၣ်တဂၤန့ၣ် သးနၢပှၢ်ဒီးသးနၢပှၢ်န့ၣ်, သုသ့ၣ်ဒီပုၢ်ဝဲၢ်ခံဂၤန့ၣ် အကျိန့ၣ် ပိာ်ထီၣ်မးဖဲန့ၣ် ခ့ထံၣ်လံနၤဧၢ, နၤ ဒီးတုၤလၢအကျိန့ၣ် ပိာ်ထီၣ်ဖဲန့ၣ် ခ့ထံၣ်တဘျီဃီန့ၣ်, နကနၣ်န့ၣ် ပှ့ၤ မ့ၢ်လၢသ့ၣ်ခီၣ်ထံးတၢ်ပိာ်ခွါလိၣ်ဘီဘိတဂၤန့ၣ်ဒုး ကိးပသူမးလၢကလုၢ်ပှၢ်ဟၢဝဲန့ၣ် နဲဝဲကဆီဖါတံၢ်သၢဒုန့ၣ် ကိးပသူဝဲဖဲန့ၣ်တထံၣ်န့ၣ်, နဝ့ၢ်, ဆ့ဖျ့ဖျိပုၢ်ဖျ့ဖျိငွဲၢ်လူၢ်ဂဲၤကလံၤမးဖဲန့ၣ် ဖဲန့ၣ်တကွဲးတဘံၣ်ဖိနၤဧၢ, တဘျီန့ၣ်ဂၢၤထၢၣ်မးန့ၣ် ကပံာ်ပံာ်ကပၤပၤန့ၣ် ကွၢ်တၢ်လၢသ့ၣ်ခံန့ၣ် ဝ့ၢ် မဲာ်သၣ်ချံတဂီၤတဖုန့ၣ်, မ့ၢ်လၢဆ့ကၤဒ်ညၣ်သံကၠီ ကွၢ်တၢ်လၢသ့ၣ်ခံန့ၣ် နသုခံဂၤန့ၣ်, မၤဘၣ်စၢၤ, နသုသဒံတလီၤတိၢ်တဂ့ၤနီၤ, တဘျီညါဒုး ယကတူၢ်ဆိဘၣ်စၢၤနသု, ခိးကွၢ်လၢခံန့ၣ် သုသဒံမ့ၢ်လီၤတိၢ်ဒုး နသုတယာ်ကဘၣ်ဘၣ်နၤ, ပှၤတၢ်အ့ဟ့ အိၣ်ခိးတကဲး အိၣ်ခိးတကဲး, လၢန့ၣ်ပှၤတံၢ်လီၤပှၤကျိချံပှၤသးခဲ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 အံၤဟ့, တညီဘၣ် ဘၣ်က့ၤတက့ၤဘၣ်ဒီးခံပူၤဃိဝဲန့ၣ်ဒုး, နသရၣ်ဖးက့ၤညါမး ခွံခွါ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 က့ၤကတၢၢ်လီၤ. တဘျီန့ၣ် ပှၤဖးဃဲလၢ်ဒီးဖးသွဲၣ်လၢ်န့ၣ်ကွၢ်, လါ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 , တၢ်အံၤနက့ၤစံၣ်ဆိမးတဘၢဘၢအံၤဒုး, မၤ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 ဟီ, နလၢခံတဘျီဒီး ယတပာ်မူညီနီတစဲးဘၣ် မ့ၢ်ပှၤဖိသၣ်တဂၤဒုး သုသ့ၣ်ဒီပုၢ်ဝဲၢ်ခွါခံဂၤန့ၣ် ခးပီၢ်ဝဲကျိဖဲန့ၣ်တထံၣ်လီၤဒုးတၢ်တနၤန့ၣ်န့ၣ်နီၤ, မ့ၢ်ဘၣ်ဃးလၢဆၣ်ဖိကီၢ်ဖိဒုး နထံၣ်ဟဲနဘျီလဲၣ်တုၤမုၢ်ဝါလီၤန့ၣ်, တုၤလၢမုၢ်ဝါလီၤဒုး သုသ့ၣ်ဒီပုၢ်ဝဲၢ်ခံဂၤန့ၣ် ဟးခးအီၣ်က့ၤဝဲထိၣ်ဖိလံၣ်ဖိလၢချံကွၢ်လီၤ, ဟးခးခးန့ၣ်နံၤကီးတဖီဖိဂီၢ်, ဟဲက့ၤအီၣ်မ့ၤအီထံအိၣ်ဘှံးအိၣ်သါနၤ ပှၤဟးဆှၢကွၢ်တၢ်လံနၤ, ဒီးအဖဲဒုးကမံဖဲန့ၣ်တၢ်လီၢ်တကွဲးလီၤ. ဒီးအိၣ်န့ၣ်ဘၣ်ကဒီးလၢမုၢ်ဘၣ်လီၤန့ၣ် သုသ့ၣ်န့ၣ် နီၢ်ဒၢးလီၤပာ်ဝဲထံဖိနိဖိထီၣ်ပာ်ဝဲလၢသ့ၣ်ခံတဲာ်တဲာ်, ဝံၤဘျီန့ၣ်ဃုအီၣ်ပာ်ဝဲတၢ်ညၣ်ကးဃ့ဖိသ့ၣ်တဖၣ်န့ၣ် ထီၣ်ကၠီၣ်ဝဲလၢသ့ၣ်ခံ, ဘျီနကနၣ်ပှၤမုၢ်ဟါလီၤလံ သုသ့ၣ်န့ၣ်ထီၣ်လၢသ့ၣ်ခံတဘျီညါ တမၤလီၤတၢ်အူတၢ်ပီလၢၤဘၣ်, အတၢ်တၢ်အူတၢ်ပီလၢန့ၣ် အတၢ်န့ၢ်န့ၣ်လီၤဒံးဧါ. ဝံၤဘျီထီၣ်လၢသ့ၣ်ခံန့ၣ် အိၣ်ကဒီး အိၣ်ခီ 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 အိၣ်ခီတၢ်န့ၣ်န့ၣ် နပှၤနကနၣ်န့ၣ် မုၢ်ဟါလီၤဒုး သုသ့ၣ်ဒီပုၢ်ဝဲၢ်ခံဂၤလီၤကမၢကမၣ်ယံၤနၤဧၢ, မုၢ်ဟါလီၤန့ၣ်ဒီး ဘၣ်ဃးဒ်သိးလၢထိၣ်ဖိလံၣ်ဖိသ့ၣ် အဂၤတမံၤန့ၣ် ဒွဲၣ်ဖိတခံဖိသ့ၣ်ကဘၣ်ကိးယဲၢ်, အအံၤန့ၣ်တၢ်တမံၤမးတကိးဘၣ်တၢ်အိၣ်မၤဘှံးယုၢ် ကလၢ်လီၤဂာ်ဒ်သိးဒီးလၢ ဆၣ်ဖိကီၢ်ဖိဖဲန့ၣ် ပှၤဂၤတဘ့ၣ်အပူၤန့ၣ်တအိၣ်ဘၣ်န့ၣ် လီၤဂာ်ဒ်သိးဒီးတၢ်သးသမူတအိၣ်ဘၣ်န့ၣ် တၢ်အိၣ်မၤဘှံးယုၢ်ကလၢ်နၤ, ဒီးသုသ့ၣ်ဒီပုၢ်ဝဲၢ်ခံဂၤန့ၣ် ဆိကမိၣ်တၢ်ယၤခီယၤခီအ့ဟ့နၤ, တၢ်အံၤမ့ၢ်ဝဲလဲၣ်နၤ, ဒီးဆၣ်ဖိကီၢ်ဖိဒီးဘှံးမးတဘၢဘၢကဲ တမံၤဂ့ၤတမံၤန့ၣ်န့ၣ်နၤ ပကအိၣ်လၢတၢ် ပကအိၣ်လၢတၢ်အ့အ့စ့စ့ပူၤလီၤ တလိၣ်ဘၣ်ပျံၤဘၣ်ဖုးဘၣ်ဖုးဒ့, သုးသဲးဒီပုၢ်ဝဲၢ်ခံဂၤန့ၣ် နကနၣ်ပှၢ်လါဒ်ပိာ်ပီၤကပီၤလီၤလံ, အီၣ်ဒီးတၢ်ညၣ်ဃဲဃဲ, ဃဲဃဲဃဲန့ၣ် တဲတၢ်ဒုးတဲတၢ်ကသွံ, ကသွံကသွံ, ကသွံကသွံလီၤ. တဲ တဲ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  နကနၣ်တဘံၣ်အဖိလီၤနၤ, ပှၤဟဲစံၣ်ဒီးဝဲဖဲန့ၣ်ခံဂၤနၤဧၢ, ဟဲဒီးဆိခံန့ၣ်ပာ်တခံလီၤ တဲဝဲ ဟဲပှၤကညီခံဂၤန့ၣ် ဆိခံတခံ, ဟဲဖျါမးဂီၤ, ဂီၤဂီၤဟဲထိၣ်လီၤဝဲအခိၣ်န့ၣ် လၢအသုးသ့ၣ်ဟဲလီၤဝဲပှၤတပတီၢ်န့ၣ်, ထိၣ်လီၤဝဲအခိၣ်န့ၣ် ဂီၤ, ဂီၤဂီၤဂီၤလီၤဒီးပှၤ, နကနၣ်တဘံၣ်အဖိလီၤနၤ သုးသ့ၣ်ဒီပုၢ်ဝဲၢ်ခံဂၤထံၣ်ကၠိဝဲနၤဧၢ, ဖုဒ့ဖုဒ့, ဆဲးထီၣ်ပာ်ကျိဝံၤလံဧါ, ဆဲးထီၣ်ပာ်ဝံၤလံ, ဆဲးထီၣ်ပာ်ဝံၤလံဝံၤလီၤ, နကနၣ်တဘျီန့ၣ် သုးသ့ၣ်ဒုး ကကၠီဒီးကျိလၢ ကံဒီးလၢကဆဲးထီၣ်နၤကုကွၢ်လီၤကၠိလီၤလံနၤဧၢ, တၢ်န့ၣ်ဟဲဘူးထီၣ် ဘူးထီၣ်ဘူးထီၣ်ဘူးထီၣ် ဟဲလီၤတုၤလၢသ့ၣ်ခီၣ်ထံးန့ၣ် နဟဲတုၤတဘျီဃီဒုး သုးသ့ၣ်ဒီပုၢ်ဝဲၢ်ခွါခံဂၤန့ၣ် ကွၢ်လီၤဒီး တယာ်ဝဲဘၣ်တဘျီဃီဒံးလီၤ. အတၢ်န့ၣ်ဘၣ်လၢသဝီသးပှၢ်ဒီးပှၤဒူဖိတဝီဖိတဂၤနၤဧၢ, ပှၤကၠီဝဲဆိခံန့ၣ်တကုလီၤ. ဒီးဟဲဒ်န့ၣ် တၢ်တဲဝဲကျိတပာ်ဝးတပာ်ထၢၣ်တပာ်မီၢ်တပာ်ဘၣ်နၤ, ဟဲလီၤဒုးပာ်နီၢ်ကစၢ်တဂၤဒီး ဆ့ကၤတဘ့ၣ်တထဲတကိးလီၤဝဲန့ၣ် ခီၣ်ဖံးဘၣ်တဒီးဘၣ်, ကၠီဆိခံတကုလီၤ. သုးသ့ၣ်ဒီပုၢ်ဝဲၢ်ခံဂၤန့ၣ် ကွၢ်လီၤဒုးအိၣ်မးဃဲ တတဲပိာ်တဲအါနီတမံၤဘၣ် နကနၣ်သဝီသးပှၢ်ဒုးကိးဝဲနၤနၤ ဝ့ၢ်ဖိဒိၣ် ဝ့ၢ်ဖိဒိၣ်, ဖးသွဲၣ်လး ဖးဃဲလး ဟဲက့ၤလီၤ. ထံၣ်ဒၣ်လၢဒူဖိတဝီဖိဒုး ပှၤခဲခဲဒုးတၢ်ကဲထီၣ်သးဒိၣ်ဒိၣ်မုၢ်မုၢ်လီၤနီၤ. ပှၤဒူဖိတဝီဖိဒုးဘၣ်တၢ်ကီတၢ်ခဲလံ. အဃိန့ၣ်ဒီးတမံၤဂ့ၤတမံၤဂ့ၤဒီး ပှၤနသုခံဂၤဒုးမၤသးနသုဒုး တၢ်လဲၤခီဖျိအါတက့ၢ် လၢခူဘိပှၢ်ပူၤန့ၣ် ဟဲက့ၤလီၤမ့ၢ်ချ့, ဖိဒိၣ်ပကက့ၤလၢချ့ချ့လီၤဝဲဒုး, ဟဲလူၤနသုဒုးပီချုးဘၣ်မုၢ်ခံလီၤ. တဘျီန့ၣ် ပှၤသုးသ့ၣ်ဒီပုၢ်ဝဲၢ်ခွါခံဂၤန့ၣ် ကွၢ်ဒၣ် တၢ်လံၣ်တၢ်လီန့ၣ် ကဟဲလံၣ်လီသးပှၢ်မးတၢ်ယဲအံၤ, ခူပူၤပှၢ်ပူၤဝဲဟးဝဲတကၠီၣ်ကျိဘၣ်တထံၣ်ဘၣ်နီတဘျီအံၤ, သုးသ့ၣ်ဒီပုၢ်ဝဲၢ်ခံဂၤန့ၣ်တဲလီၤနံၤ, ဒီး တၢ်တကျါအံၤတၢ်လီၤနံၤက့ၤနၤ မ့ၢ်ဆိကမိၣ်, တၢ်လံၣ်တၢ်ဟဲလံၣ်မးတၢ်တဘၢဘၢအံၤ ခူပူၤပှၢ်ပူၤ ဝဲဟးဝဲတကၠီၣ်ကျိဘၣ်တထံၣ်ဘၣ်နီတဘျီ, အိၣ်ဝဲတၢ်တၢ်တဂ့ၤတဘၣ်ဘၣ်တဲပရၢပီတဃာ်လီၤန့ၣ်, တဲဒၣ်န့ၣ်နံၤခီ, ကွၢ်နၤကွၢ်ကွၢ်လီၤ ကွၢ်လီၤမ့ၢ်လၢသ့ၣ်ခီၣ်ထံးခံဂၤဒီးတဲမ့ၢ်တဲ, တဲမ့ၢ်တဲတဲတဲတပျဲဖိလီၤဒီး ပှၤသုးသ့ၣ်ဒီပုၢ်ဝဲၢ်ခံဂၤန့ၣ် ကနၣ်ဝဲတကဲလီၤလၢယံၤဘၣ်, နၤအ့ဟ့နၤ, ဟဲမံတၢ်ဟးဒီး တၢ်ဟဲတဲစိဘၣ်ခံဟးဒီးတၢ်ဟဲတဲစိဘၣ် နမၤတၢ်ဒုးပုၢ်ဒ့, ဘၣ်ဒီးဆၣ်ဖိကီၢ်ဖိဒီးခးအီၤန့ၣ်နီတဘျီလၢၤဘၣ်, ပှၤဘၣ်ဒီးတၢ်တကျါဒီးပကဘၣ်စ့လီၤ နကနၣ်နၤ, သုးသ့ၣ်ဒီပုၢ်ဝဲၢ်ခံဂၤန့ၣ် ရူးလီၤဝဲတၢ်အူတၢ်ပီန့ၣ် နံၤနူ, နံၤနူနံၤနူ, နံၤနၢ်ပှၤ, အါနၤရူး, ရူးရူးဝဲဒၣ်ဝံၤလံ, တဘျီန့ၣ်လၢအထၢၣ်ပူၤန့ၣ် သုးသ့ၣ်န့ၣ်ထုးဒီးဝဲပစီၤန့ၣ်တဂၤတဘိ, ကစၢ်တ့ဝဲလီၤ ပစီၤတကျါန့ၣ်, ဝံၤတဘျီမးဒီးပှၤ, ပဘံပာ်ဒီးဝဲတတီၤ, ခဲန့ၣ်အကျိခိၣ်န့ၣ် ဘံပာ်ဒီးဝဲဝံၤတဘျီန့ၣ် ပညိၣ်လီၤဝဲန့ၣ်နၤဧၢ ပညိၣ်လီၤကျိလိၤလိၤခဲန့ၣ် ပှၤခံဂၤန့ၣ်, တုၤလၢပညိၣ်လီၤကျိန့ၣ်လိၤလီၤဒ်န့ၣ်, သုးသ့ၣ်လၢသ့ၣ်ခီၣ်ထံးခံဂၤန့ၣ် သဝီသးပှၢ်န့ၣ် ဝ့ၢ်ဖိဒိၣ်, ဖးဃဲလး ဖးသွဲၣ်လး နသုကမၤမတၤလဲၣ် ပညိၣ်လီၤပှၤဒီးကျိတဂ့ၤသု, အအံၤပကဲဝဲပှၤကူပှၤကညီလီၤဒီး ပဟဲကိးနသုလၢတၢ်သူၣ်အိၣ်သးအိၣ် ပဒူဖိတဝီဒီးတၢ်ကီတၢ်ခဲအိၣ်ဒီးလံ, ဖိဒိၣ်မၤမ့ၢ်ချ့အီၤဒီး, နကခိးပညိၣ်လီၤပှၤလၢကျိယဲလဲၣ် မ့ၢ်ချ့ဒီး, တဲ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 ဒၣ် သုးသ့ၣ်ဒီပုၢ်ဝဲၢ်ခံဂၤန့ၣ် ဒုးတၢ်ကွၢ်ဝဲတဘျီဃီဒီးယါဝဲဘၣ်လီၤ, တၢ်ပှၤတၢ်အူတၢ်ပီအိၣ်အံၤဒီး နကနၣ်တဘျီဖိလီၤနၤ သုးသ့ၣ်ဒီပုၢ်ဝဲၢ်ခံဂၤန့ၣ် အခွဲးလီၤမးအကျိဖဲန့ၣ် တဂၤတထံၣ်လံနၤဧၢနၤ. ဒီးတုၤလၢအကျိန့ၣ် ပိာ်ထီၣ်ဝဲဖဲန့ၣ် ခံထံၣ်တဘျီဃီန့ၣ် နကနၣ်ပှၤ မ့မ့ၢ်လၢသ့ၣ်ခီၣ်ထံးခံဂၤန့ၣ်ဒုး ပှၤ နကနၣ်ဆဲးဆိဖျ့ဖျိမၤသးဖဲန့ၣ်တဘျီဖိလီၤဒုး ဂဲၤထၢၣ်မးရီၣ်ဒ်လီၤလီၤယၤ ဂဲၤထၢၣ်ရီၣ်ထံန့ၣ် နကွၢ်တၢ်လၢသ့ၣ်ခံန့ၣ် ဖိဒိၣ်, နသုခံဂၤဒုး ယဟဲကိးနသုလၢတၢ်မူၤတၢ်နီၢ် နသုမၤတၢ်ကါအံၤ ယကလဲၤထီၣ်မီၢ်မၤတထံၣ်နၤ ပှၤဟဲယီၢ်လီၤစံကွဲပူၤန့ၣ် လၢဟဲလီၤန့ၣ်ခီၣ်ဒ့ကိၣ်အူ, လၢဟဲလီၤန့ၣ်ခီၣ်ဒ့ကိၣ်အူ ဟဲလီၤန့ၣ်ခီၣ်ဒ့ကိၣ်အူ နကနၣ်တဘျီဖိလီၤန့ၣ် မ့မ့ၢ်လၢသုးသ့ၣ်ဒီပုၢ်ဝဲၢ်ခံဂၤန့ၣ်လၢသ့ၣ်ခံဒုး အဆဲးထီၣ်မးကျိရီၤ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  ပှၤဆဲးထီၣ်ဝဲဒုးဝံၤညီက့နၤ, ဆဲးထီၣ်ဝဲဝံၤလီၤဒုး ပှၤကွၢ် မ့ၢ်နသဝီသးပှၢ်ဂၤဒုး တဘျီညါဒုး မဲာ်ကူမဲာ်သးဂၤပှၤကညီနီတဘျီလၢၤဝဲလဲၣ်, ယဃ့မးရၢၢ်, နမဲာ်ဆွဲးလီၤခီဆွဲးလီၤန့ၣ် ပှၤဟဲထီၣ်မီၢ်မၤဂၤသ့ၣ်န့ၣ်နၤဧၢနၤ, ပှၤဟဲဝးလီၤဝဲစံကွဲပူၤန့ၣ် ဘူးကန့ၢ် ဘူးကန့ၢ်နၤ ပှၤဟဲလီၤပှၤတူၢ်ဆါသးဖးန့ၣ်နၤဧၢ, တၢ်န့ၣ်ဘၣ်ဒီးတၢ်မိၣ်အီၣ်သးပှၤကူပှၤကညီဒီး ဟဲလီၤတပျုာ်မ့ၢ်တပျုာ် တပျုာ်မ့ၢ်တပျုာ် တပျုာ်တပျုာ် နကနၣ်တဘျီဖိလီၤနၤ, ပှၤမၤသးဟဲလီၤလၢစံကွဲပူၤန့ၣ်န့ၣ် မၤနၤဟဲလီၤလၢစံကွဲပူၤန့ၣ်လၢက့ဒုး ပှၤကၢ်သံကၢ်အဲၣ်လၢနတဘျီညါအံၤ, နကနၣ်တဘျီဖိန့ၣ် ဝ့ၢ်ဖုဒ့ အ့ဟ့ၣ် ပှၤတဂၤဟဲလီၤလၢစံကွဲပူၤဖးန့ၣ် ကဲကၠီကပုာ်ဒံး နၤန့ၣ် ခးဒံးတဂ့ၤနီၤ, နကနၣ်ပှၤ အဝဲဖးဃဲလၢ်န့ၣ် ပညိၣ်လၢကျိလၢဘၣ်ဘၣ်ဒီးဘၣ်ဘၣ်ဖဲန့ၣ် ပှၤတဂၤန့ၣ် အခိၣ်တိသၣ် ခိၣ်တိသၣ်န့ၣ်န့ၣ် နကနၣ်ဖးဃဲလၢ်န့ၣ် အကျိပအိၣ်ထီၣ်မးဖဲန့ၣ်တထံၣ်လံနၤဧၢနၤ ဒီးတုၤလၢအကျိန့ၣ် ပအိၣ်ထီၣ်ဝဲဖဲန့ၣ်တဘျီဃီန့ၣ် နပှၤစီၤတ့ဖိတဒုန့ၣ်ဒုးလီၤတဖှိၣ်ရံးလီၤဝဲဖဲန့ၣ်လၢစံကွဲၤချၢန့ၣ် ရံးမးဖဲန့ၣ်ခံကဒါသၢကဒါနၤ, ဝ့ၢ်, ရံးခံကဒါသၢကဒါဝံၤဒုး ဂၢၢ်ထၢၣ်မးကပူၤပူၤကပၤပၤ, ဝ့ၢ်, ဃဲကပူၤပူၤကပၤပၤ ကိးပသူဝဲနာ်က့ဒုး လီၤလီၤကဆီသၢဒုကိးအံၤလီၤ. ဆၢတထံၣ်န့ၣ် ခိၣ်ဖုရူနၢ်ဖုရူဟဲရံးနၤဝဲနၤ, ဟဲ, နလီၤတူၢ်သံဖိလၢသ့ၣ်ခံခံဂၤန့ၣ်, နသုန့ၣ်, ဖးမးနၤယထီၣ်မဲာ်ပာ်လၢယကအီၣ်တုာ်အီၣ်ကလီက့ၤနသုတထံၣ်ဧါ, နသုဆိကမိၣ်လၢနသုကျိချံပှၤသးတၢ်အူတၢ်ပီတရၢန့ၣ် မၤယၤကန့ၢ်န့ၣ်, မၤယၤတန့ၢ်ဘၣ်. ဝဲအဝဲဟဲထီၣ်လံနၤဝဲနၤ, အဝဲတဘျီညါဒုးတၢ်မၤသးတဒုဘၣ်ဒီးကဆူၣ်တကဲးဒီး အဃိန့ၣ်ဒီး ဟဲလီၤဝဲဖဲန့ၣ်စံကွဲၤပှၤတန့ၢ်န့ၣ် နကနၣ်ဝဲဟဲထီၣ်မီၤမၤသ့လံနၤဝဲနၤ, မီၤမၤမီၤမၤတၢ် ဖးဃဲလၢ်ကွၢ်လီၤဝဲအံၤပဒ့ ဘၣ်ဒီးပှၤသးနၢ်ဟူဒုးနၢ်ဟူကယီကယီက့ၤ နလၢပှၤသူၣ်ပှၤသးပှၢ်တဲဝဲတၢ်လၢတၢ်ဝံတၢ်နါလၢမၤဟးလၢခူပူၤဘီပူၤ မၤဟးကၠီၣ်လၢဆိခံလၢ်န့ၣ် ဘၣ်သ့ၣ်သ့ၣ်အသးသမူန့ၣ်အိၣ်လၢဆိခံထိၣ်ဟီဧါနၤ, အဝဲဒုးနကွၢ်သးခး နခးက့ၤဒီးပှၤခးမၤဝဲခံဂၤတဘၣ်နီတမံၤဘၣ် ကဲပဒ့, နကျိချံပှၤသးနဆဲးဒီးနမၤတၢ်အူတၢ်ပီဝံၤလံမ့ၢ်ဧါ, ဝံၤလံကၠီ, ကဲမ့ၢ်ဝံၤန့ၣ် နပျၢ်ဃီတီတီဖဲန့ၣ် ပှၤဆိခံတခံန့ၣ်ထံၣ်ကၠီဒဲး, အၢန့ၣ်, တၢ်ပုၢ်တဲဒီးဝဲၢ်ဒုးလီၤ ဝဲၢ်တဲဒီးပုၢ်ဒုးလီၤလဲၣ်, ပှၤဖးသွဲၣ်လၢ်န့ၣ် နကနၣ်ပညိၣ်ဟးကျိချံ ပဲပလိာ်န့ၣ် တတီခဲန့ၣ် အဝဲအိၣ်ဆီကြီ ဆိခံတခံန့ၣ် ဆိခံတခံန့ၣ် ဖးသွဲၣ်လၢ်န့ၣ် အကျိပအိၣ်ထီၣ်ဝဲဖဲန့ၣ်တထံၣ်လံနၤဧၢနၤ. ဒီးတုၤလၢဖးသွဲၣ်လၢ်န့ၣ် အကျိပအိၣ်ထီၣ်ဖဲန့ၣ်တထံၣ်ဝံၤတဘျီန့ၣ် နကနၣ်မ့ၢ်လၢသ့ၣ်ခီၣ်ထံးခံဂၤဒီး တၢ်ဆိခံတခံန့ၣ် လီၤတခံမးဆူၣ်ပ့ၢ်ဆူၣ်ယွၤခးလၢကျိလၢဒၣ် ဝဲလူၤတထံၣ်န့ၣ် ကိးပသူလီၤပတီၢ်လီၤကဝဲဖဲန့ၣ်ပှၤဂၤပူၤန့ၣ်န့ၣ် ဝဲလူၤဒီးဂဲၤပျုၢ်, ဝဲလူၤဒီးဂဲၤပျုၢ်တဘ့ၣ်အဃိနၤ, အသုသ့ၣ်န့ၣ်ပိာ်ဖးယါမးထူၣ်, ထူၣ်, ပိာ်ဖးဖဲန့ၣ်လီၤဒ်န့ၣ်လီၤ, မၤလီၤကရဲလီၤမၤလၢာ်န့ၣ်, သုသ့ၣ်ဒီပုၢ်ဝဲၢ်ခံဂၤန့ၣ်ကွၢ်လီၤဒီးယၤခီ, ယၤခီ, တဘျီညါဒ်နတယၤဘၣ်နၤ, သုသ့ၣ်ဒီပုၢ်ဝဲၢ်ခံဂၤန့ၣ် ဆိကမိၣ်ဝဲတဘၣ်ကဒီးက့ၤဘၣ်အံၤ, မ့ၢ်ပှၤတဖုတၢ်တခါအံၤ တမံၤဃီလၢညါသးဟဲတတၢဘျီန့ၣ်ဒုးမ့ၢ်ဝဲလဲၣ်နၤ ဆိကမိၣ်ဝဲတဘၣ်ဘၣ်အိၣ်, အိၣ်တနၤန့ၣ် သုသ့ၣ်န့ၣ် ခးသီၣ်ဒီးဝဲကျိဒီးတၢ်တဟဲဒီးဘၣ်နၤ, အိၣ်ခိးဖဲန့ၣ်ခံဟါ, အ့ဟ့နၤဖဲလဲၣ်နၤပုၢ်ဒ့ကၠီ, ပဟဲအိၣ်ဖဲန့ၣ်ပှၤဂၤပူၤတခါဒ်အန့ၣ်ခံဟါလံ, နတထံၣ်ဝဲဆၣ်ဖိကီၢ်ဖိဒီးပတခးဘၣ်နီတမံၤဘၣ်နၤ, ခိးကွၢ်ဒီးသၢဟါလီၤ, ပခိးသၢဟါမ့ၢ်တဘၣ်ဂီၢ်ဘၣ်ဒုး ပကဘၣ်လဲၤဆူညါ, ပမ့ၢ်တလဲၤဆူညါဘၣ်ဒီး ပကက့ၤလၢလီၢ်ခံလီၤ. အၢ နကနၣ်သုသ့ၣ်ခိးဒီးဝဲသၢဟါနၤ လၢသၢဟါတဟါန့ၣ်, နကနၣ်အီၤမ့ၢ်အီၤထံဝံၤလံလီၤဒုး တၢ်တၢ်အူတၢ်ပီတခါလၢသ့ၣ်ခီၣ်ထံးန့ၣ် တၢ်တဲဝဲသုသ့ၣ်န့ၣ် တဘျီညါမၤဆူၣ်ထီၣ်ဝဲဒိၣ်မးလီၤဒံး, ဘၣ်မနုၤအဃိလဲၣ်, အဝဲမၤဝဲတတၢ တဘျီန့ၣ်ဒီး ဆၢသၢဝဲလၢခံဘျီတဘျီဂီၢ်န့ၣ် အဃိန့ၣ် တဘျီညါမၤထီၣ်ဝဲလၢသၢဘျီတဘျီန့ၣ်, သၢဘျီတဘျီဒီး ပှၤကၠီလီၤဝဲလၢကျၢၤကျၢၤမးမးအံၤလီၤ, တၢ်အူတၢ်ပီဒီးရိထီၣ်ဝဲလၢဆူၣ်ဆူၣ်လၢတံၢ်တံၢ်န့ၣ်, ထီၣ်ဝဲလၢသ့ၣ်ခံနၤ, ထီၣ်လၢသ့ၣ်ခံဒီး သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပှၤအီၣ်တၢ်အီတၢ်တဲနံၤတဲအ့တၢ်ဒုးတဲလၢကသွံကဖးလီၤ တမ့ၢ်လၢကိးပသူလီၤပတီၢ်ဘၣ်. အိၣ်နကနၣ်တုၤဖဲပှၤတဘျီညါဒုး ခိးဝဲလံ 7 နၣ်ရံၣ်, 7 နၣ်ရံၣ်ဘျဲၣ်ဘျဲၣ်လံ တၢ်တလီၤတိၢ်လီၤဆီဘၣ်. ဝဲတၢ်တနၤန့ၣ် ဆၣ်ဖိကီၢ်ဖိဒီးဟဲလီၤလံနၤ, ဝဲတၢ်န့ၣ်ဟဲန့ၣ် သုသ့ၣ်ကွၢ်လၢ မီပူၤန့ၣ် ဟဲမၤတၢ်ဟိ ဟဲမၤတၢ်ဃီ ထီၣ်တံၢ်ထီၣ်မံၤန့ၣ်နၤ ဟဲဃုအီၣ်ဟဲကနွံအီၣ်ဝဲဆၣ်န့ၣ်, ဒၣ်တၢ်ဘှါကဒီးက့ၤနၤ, ဒၣ်သုသ့ၣ်န့ၣ် ခိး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 ဝဲတုၤလၢ 8 နၣ်ရံၣ်ဘၣ်ဖဲန့ၣ် ဆၣ်ဖိကီၢ်ဖိအီၣ်မုာ် အီၣ်အဆၣ်မုာ်ဘၣ်ဖၢနၤ, နကနၣ်ကဲဖုဒ့ သးကွၢ်ဝဲဒၣ်တၢ်ဟိဖဲန့ၣ်ဒုး ပှၤအိၣ်ဖဲန့ၣ်ခံဒုနၤဧၢ, အဃိန့ၣ်တမံၤဂ့ၤတမံၤဂ့ၤကဲ, သးကွၢ်တၢ်ဟိဖဲန့ၣ်ခံဒုဒုး အနၢၤထီၣ်ခံဒုဒဲးလီၤ နထံၣ်ဧါန့ၣ် လၢန့ၣ်လၢန့ၣ်, ပျးဝဲန့ၣ်တၢ်ဟးအီၣ်တၢ်ဃဲဃဲန့ၣ်, ထံၣ်မ့ၢ်ကၠီ, တၢ်ဟိဖဲန့ၣ်ခံဒုန့ၣ် ထံၣ်မ့ၢ်, ကဲ နမ့ၢ်ထံၣ်ဒုန့ၣ် ပကခးတဂၤတဒု, သးဝဲသးကခးလၢတဒု နခးနတဒု, ကဲဖုဒ့, ကျိချံဒုးဘၣ်ရူးတၢ်အူတၢ်ပီခဲလၢာ်ယဲလီၤနီၤ, န့ၣ်, သုသ့ၣ်ရူးဒီးဝဲကျိချံတၢ်အူတၢ်ပီဝံၤန့ၣ် ပှၤပညိၣ်လီၤဝဲလံ, နဖဲန့ၣ်တၢ်ဟိဖဲန့ၣ်ခံဒု တၢ်ဟိဖးတံၢ် ပှၤဖးဒိၣ်ညါနၤဧၢ တၢ်ခံဒုန့ၣ်, ပညိၣ်ပညိၣ်လိၤလံဧါ လိၤလံတထံၣ်န့ၣ် နသုသ့ၣ်ဒီပုၢ်ဝဲၢ်ခံဂၤန့ၣ် ကျိပအိၣ်ထီၣ်မးဖဲန့ၣ် တဂၤတထံၣ်လံနၤဧၢနၤ. ဒီးတုၤလၢအသုသ့ၣ်ခံဂၤန့ၣ် ကျိပိာ်ထီၣ်ဝဲတဂၤတထံၣ်ဝံၤတဘျီန့ၣ် နဘှ့ၣ်တၢ်ဟိဖးတ့ၢ်ဖဲန့ၣ် ခံဒုဒုရံးလီၤမးထၢၣ် သံလီၤဝဲတဘျီဃီန့ၣ် နကနၣ်မ့မ့ၢ်ဒ်သိးလၢ ဆၣ်ဖိကီၢ်ဖိလၢအဂုၤအဂၤဒ်န့ၣ်နီၤ, အိၣ် စံးပြံစံးပြါလၢာ်ကၠီနၤ, အသုသ့ၣ်ဒီပုၢ်ဝဲၢ်ခံဂၤဒီးသူၣ်ခုသးခုဝဲနၤ, အ့ ဝ့ၢ်ကၠီဧၢ, နတၢ်ဟိဖးဖဲန့ၣ် ခံဒုဒုသးကွၢ်ဒီးအနၢၤဒုဂ့ၤမး ခံဒုဒုနၤဧၢ, တမံၤဂ့ၤတမံၤဂ့ၤကၠီ, ဘၣ်ဒီးတၢ်အံၤဒုး ဘၣ်ခိးကွၢ်မူနီၤဝဲဒုး, န့ၣ် ပုၢ်ဒ့ တလိၣ်ဘၣ်ကိၢ်ဘၣ်ဂီၤဘၣ် အိၣ်တၢ်လီၤမီပူၤလီၤဒီး ပကွၢ်လီၤဖျါလီၤဒီး န့ၣ် အသုသ့ၣ်ဒီပုၢ်ဝဲၢ်ခံဂၤတဘျီညါ ဆဲးထီၣ်က့ၤဝဲကျိချံပှာ်သးဝံၤလီၤဒီး တနီၤခးတၢ်လၢၤဘၣ်, ဆ့ၣ်နီၤတဲတၢ်ဃဲး, ဃဲးတဲတၢ်ကသွံ, ကသွံန့ၣ်တဲ တဲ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 ပှၤ နကနၣ်ပှဲၤနၣ်ရံၣ်ပှဲၤနၢ်ဖီလဲၣ်, သ့ၣ်ညါဘၣ်နၤ အသုသ့ၣ်ဒုး မိၢ်သးမံနီၤညီကဒီကယီကယီက့ၤကနၣ်ဝဲခီဒီး, ဒ်သိးလၢဆၣ်ဖိကီၢ်ဖိတမ့ၢ်လၢဟဲလၢၤဘၣ် တၢ်ခးတပျုာ်သံကျိဖဲန့ၣ်တဂၤတထံၣ်လီၤဒုး, ကဲပုၢ်ဒ့ တမံၤဂ့ၤတမံၤဂ့ၤကၠီဒီး ဘၣ်ဒီးတနၤညါဒုး သးဆိကမိၣ်ဒုး ပမံခံဂၤဒဲးသ့လၢ်သုနီၤ သးတၢ်မိၣ်မံသးစံးဒီး ဒီးကၠီ ပမံခံဂၤဒဲးသ့မနုၤန့ၣ်, သုသ့ၣ်တီၢ်လီၤဝဲဒီးလုၢ်ဒီးဝဲယၤဆၣ်ဃ့ဖိတဘ့ၣ်န့ၣ်ဒီးတီၢ်လီၤဒီးမံ မံလီၤန့ၣ် ပှၤမဲာ်န့ၣ် တၢ်အိၣ်လၢပျုၤခုၣ်ခုၣ် လၢခိခုၣ်ခုၣ်န့ၣ်, ဒီးမံလီၤမံလီၤဖဲန့ၣ် ဘၣ်ဖဲန့ၣ်ဂုာ်လီၤဝဲပျိၢ်ဘၣ်ဖၢန့ၣ် နကနၣ်လၢ အဝဲပှၢ်ကတီၢ်ထံန့ၣ် တၢ်ဟဲစံၣ်သီၣ်မး ဆဲးဆါ, ဆဲးဆါ, လၢတဒုန့ၣ် ဆဲးဆါ, ဆဲးဆါ လၢန့ၣ်တတီၤလၢသီၣ် ဆဲးဆါ, ဆဲးဆါ, ဝ့ၢ် သုသ့ၣ်ဒီပုၢ်ဝဲၢ်ခံဂၤကနၣ်ထံတၢ် အ့ဟ့ၣ်နၤ မတၤဒုးဟဲသီၣ်ကဒီး ဆဲးဆဲး ဆဲးဆါ ဆဲးဆါတခါလဲၣ်နၤ, ပှၤလၢာ်ဒီးဝဲကျိဂၢၢ်ဒီးနၤဧၢနၤ, ကွၢ်လီၤမ့ၢ်ယၤခီယၤခီဝ့ၢ်ပုၢ်ဒ့, တၢ်မနုၤဒုးဟဲသီၣ်ဆဲးဆါ ဆဲးဆါတခါလီၤ, အသ့ၣ်ညါဘၣ်နၤကၠီ, ကွၢ်စၢ်ကွၢ်သုနၤ သုသ့ၣ်န့ၣ်ခီ, ကွၢ်ဒီးလၢသ့ၣ်ကပိာ်သ့ၣ်ကပၤသ့ၣ်ဃၢၤထံန့ၣ် ခီ, ခီခီနကနၣ်တၢ်ဟဲစံၣ် ဆဲးဆဲး ဆဲးဆဲးခါန့ၣ် ဘူးထီၣ် ဘူးထီၣ် ဘူးထီၣ်တုၤန့ၣ်န့ၣ် နသုသ့ၣ်ကွၢ်လီၤဝဲဝ့ၢ်, အတၢ်ဟဲလီၤတုၤလၢမီပူၤတပူၤန့ၣ် ဟဲကွၢ်ဝဲတၢ်ဟိဖဲန့ၣ်ခံဒုနၤဧၢ, အသုသ့ၣ် လၢသ့ၣ်ခံန့ၣ်ကွၢ်လီၤဝဲဒံးဖု မၤဆၢဖုဒီး ဝဲဝဲထံၣ်ဝဲဒၣ်လၢပကတဲလဲၣ် တၢ်ဝံတၢ်နါ, တၢ်ဝံတၢ်နါတကျါန့ၣ် အခီၣ်ဒ့အိၣ်တခီလီၤနၤဧၢ, အမိၢ်ပှၢ်န့ၣ် မၤသးဒ်သိးဒီးပှၤကညီပိာ်ဘၣ်ဆၣ်နာ်က့န့ၣ် အခီၣ်ဒ့အိၣ်တခီလီၤ ဟးစံၣ်ဝဲကဲလဲၣ်ကဲလဲၣ်န့ၣ် သုသ့ၣ်ကွၢ်လီၤအံၤ ဝ့ၢ်ကၠီ, တၢ်နါတကျါအံၤမတၤဒုအမံၤလဲၣ် နကွၢ်ဝ့ၢ်ခိၣ်မဲာ်သၣ်လီၤပျံၤလီၤဖုးတၢ်လံ, အကၠီကွၢ်ဃီမဲာ်အါဖုဒ့, သးဆိကမိၣ်ဒုးတၢ်န့ၣ် ဘၣ်ဘၣ်ဃးလၢပှၤသူၣ်ပှၤသးပှၤတဲလၢညါလၢပျၢၤသးနၢ်ဟူဒုး, ဘၣ်သ့ၣ်သ့ၣ်တကျါန့ၣ် ပှၤကိးလၢတၢ်နါကိးကိး တၢ်နါကိးကိးလၢသု ကၠီနၢ်န့ၣ်လိၣ်ညါလီၤ ဒီးတၢ်နါကိးကိးတကျါန့ၣ်ဒီး ဝ့ၢ်, အအိၣ်မးဖဲန့ၣ်အဒု 10 ဘျဲၣ် 20 နတၢ်အံၤဘၣ်မၤယၤလဲၣ်ကၠီ, နၢ်န့ၣ်အိၣ်တၢ်ဟိလၢယၤ, အါဖုဒ့, ပအိၣ်သ့ၣ်ခံတုၤတုၤညါဒီး တၢ်ဟိဒုခံဒုညါဒု မ့ၢ်အီၣ်ဝဲဒု ပကဘၣ်ကုၢ်လီၤဝဲဒု တၢ်ပတၢ်ခံဒုဒဲးဒီး သုသ့ၣ်ဆဲးထီၣ်ဘၣ်ကျိလံ, နကနၣ်ပှၤ, တဘ့ၣ်ယၤဖိနၤဧၢ, နတၢ်နါကိးကိးလီၤန့ၣ် ကွၢ်မ့ၢ်ကွၢ် ကွၢ်မ့ၢ်ကွၢ် ကွၢ်ကွၢ် ပနၢ်ခံဒုန့ၣ် တဘ့ၣ်ယၤဖိလီၤဒု အတၢ်ဟဲထိၣ်ဖိဃီၤသးလၢသုသ့ၣ်အိၣ်န့ၣ်, ဟဲတခွ့ညါကဲလဲၣ် ကဲလဲၣ် ကဲလဲၣ် ဟဲတုၤလၢသ့ၣ်တခိၣ်တၢ်ခီၣ်ထံးန့ၣ် ကွၢ်တၢ်လၢ အသုသ့ၣ်အိၣ်န့ၣ် ဝ့ၢ်မဲာ်သၣ်ချံအိၣ်မးဂီၤအုကလးနၤ တဘ့ၣ်ယၤန့ၣ် ကွၢ်လီၤဝဲအါ တၢ်နါကိးကိးတဒုကဟဲလီၤဟဲလီၤတဘူၣ်ဘၣ် ပှၤဆါလီၤလၢတၢ်အူတၢ်ပီမုၢ်, ဘျီန့ၣ် ပှၤတၢ်ဝဲန့ၣ် ဟးဆှဲးဝဲသ့ၣ်န့ၣ် ပှၤဆှဲးမ့ၢ်ဆှဲး ဆှဲးမ့ၢ်ဆှဲး ဆှဲးဝဲတထံၣ်ကျဲလဲၤဝဲလီၤနီၤ တဘျီဘၣ်တဘျီန့ၣ် အဝဲကိးပသူထီၣ်လၢကလုၢ်ဖးဒိၣ်န့ၣ်န့ၣ်, အဲ ဖိသ့ၣ်လံၤသ့ၣ်ဧၢ က့ၤဟီ, ဘၣ်လီၤကတဲဝဲဒ်န့ၣ်သု တၢ်မ့ၢ်သးတၢ်နါကိးကိးယါတဲဝဲဒ်လဲၣ်သ့ၣ်ညါဘၣ် ဝါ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  ကမၤဝဲဒ်န့ၣ်သု နကနၣ်လၢဘၣ်ဖိလၢဒံးအဖိအဖိအလံၤလီၤန့ၣ် က့ၤတခွ့ညါကၠီလီၤကၠီလီၤကၠီလီၤ က့ၤခံကဒၢလီၤမၤဝဲလၢပှၢ်ပူၤန့ၣ်, မ့မ့ၢ်လၢသုသ့ၣ်ဒီပုၢ်ဝဲၢ်ခံဂၤန့ၣ် ဝ့ၢ်, အသးဟိဒီးမၤတကဲး, အ့ၣ်, ဝ့ၢ်ကၠီ, တၢ်တကျါခီၣ်ဒ့အိၣ်တခီလီၤဒီး ဟးစံၣ်မၤကဲလဲၣ် ကဲလဲၣ် ကဲလဲၣ်ဒီး စံၣ်ဝဲဖးသ့ၣ်ညါနၤ, စံၣ်ဝဲသ့ဝဲသု ဒ့ဖိ, ကဲ မ့ၢ်ကဲန့ၣ်ဒီးတမံၤဂ့ၤတမံၤဂ့ၤ ပကဘၣ်မံဒီးလီၤသုတၢ်အံၤ, နသုသ့ၣ်န့ၣ်တီၢ်လီၤမဲာ်နၤဒီး မံနၤမံ မံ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 ဝဲဒၣ်န့ၣ် ပှၤမ့ၢ်ပှဲၤနၣ်ရံၣ်ပှဲၤနၣ်ဖီဒီးလဲၣ် သ့ၣ်ညါဘၣ်နၤ ပှၤသုသ့ၣ်န့ၣ်နၢ်ဟူဝဲလၢတၢ်ကအုသီၣ်တခါနၤဧၢနၤ, ဒီးတၢ်ကအုသီၣ်တခါန့ၣ်ဒီး အတၢ်သီၣ်လီၤဂာ်လၢပှၤကညီက့ၤ, အတၢ်ကအုသီၣ်မး န့ၣ် ပှၤတၢ်ဟဲကအုသီၣ်ဝဲန့ၣ် ဟဲဝဲအခိၣ်န့ၣ်လိၤဖဲန့ၣ်မီပူၤတပူၤအံၤလီၤ. ပှၤတၢ်ဟဲဘူးထီၣ် ဘူးထီၣ် ဘူးထီၣ်လီၤ ကွၢ်ကၠိဝဲလၢအယံၤန့ၣ် ဝ့ၢ်သ့ၣ်လၢ်ဟူဝၣ်လၢ်ဟူနၤဧၢ, တဘျီန့ၣ်ကဲဖံးဒ့ဧၢ, ဆဲးထီၣ်ကျိ ဆဲးထီၣ်ကျိ, ဖးဃဲလးဒီးဖးသွဲၣ်လးန့ၣ် ဆဲးဂုာ်လီၤဒီးဝဲအကျိလံ, နကနၣ်တဘျီဖိလီၤနၤ တၢ်တဒုန့ၣ်ဟဲတုၤမးလၢသ့ၣ်ခီၣ်ထံးနၤ. အတၢ်ဟဲတုၤလၢသ့ၣ်ခီၣ်ထံးကွၢ်တၢ်လၢသ့ၣ်ခံဒုး မဲာ်သၣ်ချံခံတိၢ်န့ၣ်ဒုး တၢ်တဲဝဲပှ့ၤနဲၣ်မးထံလူၤသးန့ၣ် ဂီၤအုၣ်ကလးဒီးအမိၢ်ပှၢ်တပြဲဘၣ်နီၤ. အသုသ့ၣ်ဖဲန့ၣ်ဒီပုၢ်ဝဲၢ်ခံဂၤန့ၣ်ကွၢ်လီၤ ဝ့ၢ်ဖိဒိၣ်ဧၢ ဝ့ၢ်ပုၢ်ဒ့ဧၢ ဘၣ်ဒီးတၢ်အံၤဒုးတၢ်နါ အဝဲတၢ်နါဖးဒိၣ် တၢ်နါပ့ၢ်တၢ်ဖးဒိၣ်တကျါလၢ်သ့ဒီး ဝ့ၢ်လီၤပျံၤလီၤဖုးရၤလံ မၤတၢ်လီၤကၠီခးဒၣ် အသ့ၣ်ညါဘၣ်ဖဲဒုး ခီခီခီ တလိၣ်ခးဒံးဘၣ်ကၠီတဲ အမ့ၢ်ယူၢ်ဒီးအစုတထံၣ်လၢမ့ၢ်ကဖီၣ်ဘၣ်ဒီး ပဘၣ်ခးလီၤ. မ့မ့ၢ်လၢတၢ်နါ ပကတဲလဲၣ် တၢ်နါဖးဒိၣ်ပ့ၢ်တၢ်တဒုန့ၣ် အဝဲကွၢ်ဝဲသုသ့ၣ်ခံဂၤန့ၣ် ယၤခီ ယၤခီအါ လိာ်ညါဘၣ်နၤ ဘၣ်ဒီးပလၢၢ်ဝဲအကၠိယံၤနၤဧၢ, ဝၤ ဘၣ်မၤယၤလဲၣ်နၤ, ကွၢ်ဃီၤဝဲလၢတၢ်ကပၤဒီး အဝဲထံၣ်လၢပှၤတၢ်ဟိဖဲန့ၣ်ခံဒုဧၢ, ဂၢၢ်ထီၣ်ရီၤနၤ, ဂၢၢ်ထီၣ်ရီၤနၤ အဝဲလဲၤဃီၤ ပ့ၢ်တၢ်ဒုန့ၣ်လဲၤဃီၤလီၤဒုန့ၣ် နကနၣ်လၢသ့ၣ်ခံန့ၣ် တၢ်ကလုၢ်သီၣ်န့ၣ်နၤဧၢနၤ, ဖးဃဲလၢန့ၣ်ကလုၢ်သီၣ်ဒီး ဟ့ လီၤတူၢ်သံဖုဘၣ်, နဖီၣ်ဒီးယတၢ်ဟိဖဲန့ၣ်ခံဒုန့ၣ် နဖီၣ်မ့ၢ်ဘူးဖီၣ်ထံၣ် နဖီၣ်မ့ၢ်န့ၣ်ဒု နၤဒုဘၣ်ဒီးနတအိၣ်ဘၣ်တၢ်မုာ်တၢ်ခုၣ်ဘၣ် ယကကအုၣ်လၢကဒၢနၤထံၣ် ဝဲတဘျီန့ၣ် ပ့ၢ်တၢ်တဒုန့ၣ် ပတုာ်ရီၣ်ယၤ တၢ်ကွၢ်လီၤလီၤခံကွၢ်ဒီးလၢ သ့ၣ်ခံန့ၣ်ထံၣ်လၢပှၤကညီဖဲန့ၣ်အိၣ်ခံဂၤ ဟဲဃီၤန့ၣ်နၤ ဂၤဂူ ဂၤဂူဟဲဃီၤဝဲတုၤန့ၣ် ကွၢ်ထံလီၤဝဲသ့ၣ်ခီၣ်ထံးန့ၣ်အါ လဲၤယီၢ်လီၤဝဲတဘူၣ်ဘၣ် ယီၢ်လီၤဒုးဘၣ်ဒီးခီၣ်ဒ့ဒုးကဘၣ်လဲၤဃဲ ဘျီဘျီန့ၣ်ဒီး ပှၤသုသ့ၣ်ဒီပုၢ်ဝဲၢ်ခံဂၤန့ၣ် ပညိၣ်လီၤန့ၣ် နဟဲမၤမၤ နမၤထံၣ်ယကပုၢ်နၤထံၣ် မ့မ့ၢ်လၢပ့ၢ်တၢ်ဖးဒိၣ်တဒုန့ၣ် ကွၢ်ဒၣ်ယၤခီ ယၤခီအါ ပလၢၢ်ဘၣ်ဝဲလံနၤဧၢ ဘၣ်ဒီးပှၤခံဂၤဒုး ကၠိဒုးဖးဆူညါ မၤနၢ်ကံၣ်နၤကၠိဒုးမၤဘူၣ်ဘၣ် မၤဝံၤဒုးသံလီၤ စီၤတ့ဖိခးချံၣ်တၢ်လၢဘၣ်ဘၣ်န့ၣ် က့ၤကံၣ်ညါမး ထူၣ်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  က့ၤကံၣ်တခံကဒဲလီၤ မးနၤဝ့ၢ် သုသ့ၣ်ဒီပုၢ်ဝဲၢ်ခံဂၤန့ၣ် ကသါဟိကသါဟဲကွၢ်လီၤ တၢ်ဟိခံဒုဒုအိၣ်ဖဲန့ၣ် နကနၣ်တဘျီန့ၣ် အိၣ်ခိးဝဲတုၤလၢမုၢ်ဝါဒီးန့ၣ် ဒီးဝဲတုၤလၢမုၢ်ဝါဒီးဂီၤဂီၤတဘျီန့ၣ်ဒီး တၢ်တဟဲမၤစိာ်မၤစဲးအသုသ့ၣ်လၢၤက့ၤဘၣ် ဝးလီၤဝဲလၢခိၣ်လၢ်ဒ်န့ၣ် နကနၣ်ဝ့ၢ်ပူၤကဲလီၤမ့ၣ်အူဃိကွၢ်ဃိကွၢ်ဝဲနၤဧၢ ဃိကွၢ်ဃိကွၢ်ဝဲဝံၤန့ၣ် နလဲၤလီၤဖဲန့ၣ်ထံကျိပူၤတၢ်ကပၤထံးဖဲန့ၣ် ပှၤဒ်သိးဒီးမ့ၢ်အပှ့ၤအကဖုအသ့ၣ်တဖၣ်န့ၣ်ဒုး သုသ့ၣ်န့ၣ်ခူၣ်လီၤဘၣ်ဘဲဝဲလၢကၠီကၠီန့ၣ် အဖံအညၣ်န့ၣ်လဲၤလီၤနၤဧၢ ကါလီၤလံ နသုသ့ၣ်ဒီပုၢ်ဝဲၢ်ခံဂၤန့ၣ် ကါလီၤကါလီၤကူၣ်လီၤကါလီၤဝံၤလီၤဒီး သးဃ့လိဃ့ကၤဃ့နၤဧၢနၤ ပှၤကါမ့ၢ်ကါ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 န့ၣ် ပှၤတုၤမးလၢ 2 နၣ်ရံၣ်ဘျဲၣ်ဘျဲၣ်လၢနီၢ်ဒုးပှၤ အတၢ်ညၣ်ဖဲန့ၣ်သ့ၣ်တဖၣ်ဒီးတၢ်ဟိဖဲန့ၣ်ခံဒုညါ နမ့မ့ၢ်လၢအနၢၤအခိၣ်သးဃံန့ၣ် သုသ့ၣ်န့ၣ် ပာ်ဃာ်ဝဲလီၤ တၢ်တဲဝဲ တဟံးန့ၢ်ဝဲမၤဝဲနီတပူၤဘၣ် ပာ်ဃာ်ဝဲဃဲ ဒွးကက့ၤကၠီဝဲလၢတဝီသ့ နကနၣ်န့ၣ်ဝံၤတဘျီန့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ် တဲန့ၢ်ဝဲဒၣ်ကုဖးဒိၣ်တဂၤတကု ဆွံလီၤဝဲဒၣ်ဒီးယၤဝါလၢ်ဝံၤတဘျီန့ၣ် ဆွံလီၤဝဲတၢ်ညၣ်ဝံၤန့ၣ် ထီၣ်ဝံၤဝဲလၢသ့ၣ်ခံန့ၣ် သုသ့ၣ်န့ၣ်မ့ၢ်အထံဝံၤဒံး တဘျီန့ၣ်ကနၣ် ပှၤသုသ့ၣ်န့ၣ် ထီၣ်ဟဲက့ၤထီၣ်လၢသ့ၣ်ခံန့ၣ် ဝဲနၢမူဘၣ်ဒီးတၢ်ဟိညၣ်တခါန့ၣ် နၢမူတ့ၢ် နတဲဝဲပှၤတဲဒၣ်ကဲနၤ ဝဲဟဲနၢမူဘူးတုၤလၢလၢယိာ်အီၤ နကနၣ်နၤ ပှၤသုသ့ၣ်န့ၣ် ဘျီညါတဲသကိးတၢ်ယၤခီ ယၤခီ ပှၤတၢ်တဲအီၤဖဲလဲၣ်ကၠီ ဃဲလၢ်ဘၣ်ဒီးခဲမုၢ်ဆ့ၣ်ဒုးတၢ်ဝဲဒုးတဂီၤဒုး ပဘၣ်က့ၤလၢသ့ ကၠီတၢ်ပဲာ်ဟဲဒုးပနၢ်န့ၣ် ဆၣ်ဖိကီၢ်ဖိ ပှၤတၢ်ဟိခံဒုး မ့ၢ်က့ၤတလဲၣ် မ့ၢ်က့ၤဆါဒုးန့ၣ်ဒီဒူၣ်ဝဲ ဒီးဖုဒ့ကွၢ်ဖဲန့ၣ်ကတဲကၠီဒဲး နကနၣ်တဘျီန့ၣ် ပှၤတၢ်တဟါညါဒုးတၢ်ကီတၢ်ခဲဒုးမၤတ့ၢ်တၢ်အိၣ်ဒီးမံၤလၢၤဘၣ် နကနၣ်တုၤလၢမုၢ်ဝါဒီးန့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပှၤ နၤ ထၢထီၣ်က့ၤဝဲတၢ်ဖိတၢ်လံၤမၤဘၣ်ဝဲဃဲဃဲဝံၤဒီး ဟဲက့ၤလီၤလၢသ့ၣ်ခီၣ်ထံးန့ၣ် ဝံၤဒီးဝဲတဂၤတဝံဒီးဆ့ဒီးယၤဒီးကျိဒီးဝးန့ၣ် ဝံၤနၤသုသ့ၣ်န့ၣ် ဟဲက့ၤနၤကွၢ်ချၢဃံဒီးတၢ်ညၣ်ဖးဒိၣ် တၢ်ဟိညၣ်ဃ့တဂၤတဝံသ့ ဟဲက့ၤမ့ၢ်တဲလၢဖုၣ်န့ၣ် ပှၤလဲၤတၢ်ဒုးလီၤမၢ်ညါမး ဘူးထီၣ်ဘၣ်လၢနွံဟီ 3 သီဘျဲၣ် 4 သီ 4 သီ 5 သီဒ်န့ၣ်ညါ ဟဲက့ၤလီၤဝဲတုၤဖဲန့ၣ် ပှၤတဝီဖိတဖျၢၣ်န့ၣ် ကွၢ်ဝဲဟံၣ်ခိၣ်ဒုးအိၣ်ဃုဖျၢၣ်က့ၤလီၤ တအါယံၤဘၣ် ဝ့ၢ်ပှၤထံၣ်ဒီးထံၣ်န့ၣ် နပှၤဖုမးဆၢပုၢ်နၤ ဝ့ၢ်ဖိဒိၣ် ပှၤဒီပုၢ်ဝဲၢ်ခံဂၤန့ၣ် ဟဲက့ၤလံမုၢ်နၤ ပှၤလဲၤကးကးလဲၤတဲတဲလဲၤကွၢ်ကွၢ် ဝ့ၢ်ဒီးသုသ့ၣ်န့ၣ် ပအီမးဒီးတၢ်မံညၣ်လၢ်သ့ၣ်တဖၣ်န့ၣ် ပှၤပှ့ၤအီၤဒီးလံနၤဧၢနၤ ပှၤပှ့ၤအီၤဝဲအတၢ်ဟိညၣ်ဃ့သ့ၣ်တဖၣ်န့ၣ် တနီၤဒီးပှ့ၤအီၤဒီးတီလဲအီၤဒီးဟုသးတနီၤတီလဲအီၤ ဝံၤတဘျီန့ၣ် သဝီသးပှၢ်န့ၣ် ကးဝဲဒၣ်ယၤခီ ယၤခီနၤ တၢ်တဲအီၤ ဖါတံၢ်ဧၢ မ့မ့ၢ်လၢပဝဲခံဂၤဒုး ပတၢ်သ့တၢ်ဘၣ်ဒုးတအိၣ်အါဘၣ် ဘၣ်ဆၣ်နာ်က့ဒီးတစဲးဖိတမှဲးဖိလီၤဒုး ဖဲန့ၣ်ပကစၢ်ဂီၤပကွၢ်ထွဲလိာ်သးသ့ဒုး သးဒီးသးဒ့ခွါဖးသွဲၣ်လးတဂၤဒုး ပဟးဖျိမးဒၣ်ဖးယံၤဖးစၢၤယံၤမုၢ် သဝီသးပှၢ်ကွၢ်ဂီၤယၤခီ ယၤခီအါ ပှၤခံဂၤဒုးတစဲးတကးဘၣ်ကဘၣ်ဖးဒိၣ် ဒၣ်အိၣ်လၢအသးပူၤလီၤတတဲပိာ်တဲယံၤဘၣ် ဒီးဖိဒိၣ်နတၢ်န့ၣ် သးကွၢ်နဟဲက့ၤဝံနတၢ်ဟိညၣ်ဖဲန့ၣ်သ့ၣ်တဖၣ်န့ၣ် နတၢ်လီၤကိးမးဖးဖီကလၢညါမးန့ၣ် အိၣ်တ့ၢ်ဒုးတအါလၢၤဘၣ်. အဃိန့ၣ်ဒုး ပှၤအတၢ်ပှၤပှ့ၤအီၤဆါအီၤဝဲ အဃိန့ၣ်ဒီး တခါဒုးသးတဲဆါအီၤလၢၤဘၣ် သးဆိကမိၣ်သးကက့ၤဝံ သးကက့ၤကၠီၤလၢတၢ်တဝီလၢနၤဧၢ. တဘျီန့ၣ်သဝီသးပှၢ်တဲအီၤဒီး ဖိဒိၣ် အဂၤတမံၤန့ၣ်ဒီးတံၤတဲဝံၤ, နကွၢ်ပှၤန့ၣ် ဟဲက့ၤကၠီၤမး တၢ်ဟိခိၣ်ကိးဖဲန့ၣ်ခံဖျၢၣ် နဂ့ၤရၣ်နၤ မ့ၢ်ဒ်နဟ့ၣ်ညီဖါတံၢ်, အဝဲနဆါန့ၢ်ညီဖါတံၢ်တဆိနၤ မ့ၢ်သ့ဧါ. သုးဒီပုၢ်ဝဲၢ်ခံဂၤန့ၣ် ကွၢ်လီၤမဲာ်ယၤခီယၤခီ, သ့ၣ်ညါတံၤကွၢ်နၤ နကွၢ်မ့ၢ်ဂ့ၤ ပကဆါဒ်နၤတပီၤလီၤ. တပီၤဒ်ဘၣ်နီတမံၤဘၣ်. သဝီသးပှၢ်ဟ့ၣ်လီၤဝဲစ့ဖဲန့ၣ်တပီၤ. ဝံၤလီၤနၤသုးသ့ၣ်ဒီပုၢ်ဝဲၢ်ခံဂၤန့ၣ် ပှၤပှဲၤဝဲဒၣ်တၢ်သူၣ်ခုသးခုန့ၣ် အိၣ်အိၣ်ဝဲမံဝဲဖဲန့ၣ်တုၤမုၢ်ဝါ, မံဝဲတုၤလၢမုၢ်ဝါတဘျီဘျီဒီး ပှၤဖးဃဲလၢ်ဒီးဖးသွဲၣ်လၢ်န့ၣ် နသုးသ့ၣ်ဒီပုၢ်ဝဲၢ်ခံဂၤန့ၣ် တၢ်ကျိၣ်ဖိစ့ဖိဒုးန့ၢ်က့ၤ နီတဆံးဖိတက့ဖိ, ဒီးတဘျီန့ၣ်ဒီးသုးသ့ၣ်ဒီပုၢ်ဝဲၢ်ခံဂၤန့ၣ် ဟဲက့ၤဝဲလၢသုးသ့ၣ်ကစၢ်ဒူသဝီန့ၣ်, ဟဲက့ၤ ဟဲက့ၤဟဲက့ၤ ပမ့ၢ်တဲလၢအဖုၣ်န့ၣ်တ့ၢ်တၢ်ဒီးဖဲန့ၣ်ခံသီကျဲလီၤန့ၣ်န့ၣ် နဟဲက့ၤဝဲတုၤလၢတဝီနၤ, ဟဲက့ၤလၢကျဲခါဒ်မ့ၢ်ဘၣ်ဃးတၢ်အၢတၢ်သီလၢကမၤတ့ၢ်တၢ်ဒ်တအိၣ်ဘၣ်နီၤ တုၤလၢအအိၣ်သုအဝဲဖးဃဲလၢ်ဒီးဖးသွဲၣ်လၢ်န့ၣ် ဟဲက့ၤတုၤလၢတဝီလီၤန့ၣ် ပှၤ တဘျီညါဒ်ဟးဃုအီၣ်ခးအီၣ်တၢ်ဒ် ပှၤအိၣ်ဘှံးအိၣ်သါညါမးတစဲးဖိယနၤဧၢ, အသုးသ့ၣ်န့ၣ်ဘၣ်ဒီး ကတဲာ်ကတီၤအါထီၣ်က့ၤလၢ ကျိချံပှာ်သး ဘျါအံၤခးသးလၢနသ့ၣ်တဖၣ်န့ၣ်, အဃိန့ၣ်ဒီး အိၣ်အိၣ်အိၣ်ဝဲကဒီးန့ၣ် ပှၤတၢ်တဲဝဲမ့ၢ်ပှဲၤနံၤပှဲၤသီလဲၣ် သ့ၣ်ညါဘၣ်နၤ ဒီးပှၤလၢ ပှၤတဝီဖိလၢဖးဃဲလၢ် ဒီးဖးသွဲၣ်လၢ်လဲၤ ဘၣ်လဲၤခီဖျိဝဲလၢပှၢ်မုၢ်ထီၣ်တဘ့ၣ်န့ၣ် လဲၤခီဖျိဝဲတဝီဖိ တဝီပှၤဒၢးအိၣ်ဃုဖျၢၣ်ဖျၢၣ်န့ၣ် လၢတဝီတဖျၢၣ်န့ၣ် အကွၢ်ဃီၤလၢဘၣ်တပၤန့ၣ်နၤ အိၣ်ဒီးပှၤတဝီဖးဒိၣ်ဖဲန့ၣ်တဖျၢၣ်နၤဧၢ တဝီတဖျၢၣ်ဒ်ဟံၣ်ခိၣ်ဒ်ဘၣ်လၢအဖျၢၣ် 30 ညါ အဃိန့ၣ်ဒီးတဲဝဲတၢ်တၢ်အိၣ်ဒီးပှၤသ့ၣ်ခိၣ်ဖဲန့ၣ်တဂၤက့ၤ သ့ၣ်ခိၣ်တဂၤန့ၣ် အတၢ်အိၣ်ဒီးအဖိခွါတဂၤ အဖိခွါတဂၤန့ၣ်ဒုး ဖဲန့ၣ်ဒုး ပှၤသးနံၣ်အိၣ်က့ၤလံနၤ 22, 23 န့ၣ် အဝဲလဲၤပိာ်ဝဲပှၤသးပှၢ်ခံလၢပှၢ်ပူၤန့ၣ် လဲၤပိာ်ဝဲပှၤသးပှၢ်ခံလၢပှၢ်ပူၤလီၤဒီး ပှၤသုးသ့ၣ်ဖဲန့ၣ်တၢ်လဲၤဝဲပှၤခဲလၢာ်ခဲဆ့န့ၣ် လဲၤပှၤလွံၢ်ဂၤ ပှၤလွံၢ်ဂၤန့ၣ်န့ၣ် တဟဲက့ၤနီတဘျီလၢၤနၤဧၢ အဃိန့ၣ်ဒီးသ့ၣ်ခိၣ်တဂၤန့ၣ်နၤ ဝဲဟးဃုစးဝဲမိၤဆိလံ မိၤဆိလၢဘၣ်ဃးဒ်သိးဒီးလၢ ကျၢဝဲတၢ်အူတၢ်ပီယံာ် ကျၢကျိချံပှာ်သးန့ၣ် ပှၤဃုစးဃုစးဃုစးန့ၣ် ပှၤတဘျီန့ၣ် ပှၤသ့ၣ်ခိၣ်ပှၤလ့ၣ်တခိၣ်န့ၣ်န့ၣ်နၤ ဟဲလီၤဝဲတုၤမးလၢ ဖးဃဲလၢ်ဒီးဖးသွဲၣ်လၢ်လၢညါလဲၤဝဲတဝီဖိတဖျၢၣ်န့ၣ် ဟဲလီၤဝဲတုၤလီၤဒီးပှၤစးဝဲယၤခီ ယၤခီ ယၤခီ ယၤခီန့ၣ် တဘျီလီၤဒီး ပှၤတဲအီၤ သ့ၣ်ညါနၤဝဲဒီးသထ့ဖုပှၤ နလဲၤဒီးကွၢ်တဝီလၢမဲာ်ညါတဖျၢၣ်န့ၣ်မး ခံသီကျဲန့ၣ် နာ်က့နလဲၤလၢလ့ၣ်ဒုးဘၣ်သ့ၣ်သ့ၣ် တနံၤမုၢ်ကျဲတုၤသ့ၣ်သ့ၣ်လီၤ. အဃိန့ၣ်ဒီးကဲ နလဲၤကွၢ်ဒီးကွၢ် မိၤဆိဒီပုၢ်ဝဲၢ်ဖဲန့ၣ်ခံဂၤ မိၤဆိဒီပုၢ်ဝဲၢ်ခံဂၤန့ၣ်ဒီး ပှၤကိးအမံၤလၢဖးဃဲလၢ်တဂၤ ဖးသွဲၣ်လၢ်တဂၤ ဝဲသဝီသးပှၢ်စံးဘျုးစံးဖှိၣ်ဝံၤန့ၣ် သဝီသးပှၢ်န့ၣ်လဲၤဝဲလၢသုသ့ၣ်အဒၢးန့ၣ် လဲၤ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 ထီၣ်ဘးဖဲန့ၣ် ခံသီတဘျီဘျီလဲၤဝဲတုၤ တိၢ်ဝဲအကစၢ်နၤ ပှၤဖးဃဲလၢ်ဒီးဖးသွဲၣ်လၢ်န့ၣ်နၤ ပှၤတဲန့ၢ်အီၤလၢတၢ်ဂ့ၢ်တၢ်ကျိၤန့ၣ် နံၤနူၤ နံၤနူၤ နံၤနူၤလီၤဒီး ကနၣ်ဒီးယၤခီ ယၤခီ သ့ၣ်ညါနၤဝဲဖါတံၢ် သးမ့ၢ်ဘၣ်လဲၤမၤစၢၤနသုဒီး သးကလဲၤဒီး နာ်က့ဟ့ၣ်နီၤသးဒီးဆၢကတီၢ် တသီခီကွၢ်လၢခဲဂီၤမး နကနၣ်တုၤလၢအသုသ့ၣ်န့ၣ် ဒီပုၢ်ဝဲၢ်ခံဂၤန့ၣ် လိဃ့ဝဲ လိဃ့ဝဲဝဲလဲၣ် အသုသ့ၣ်န့ၣ် မၤပာ်ဝဲဘျါအ့ၣ်ခးသးသ့ၣ်နီၤ တၢ်ဖိတၢ်လံၤသ့ၣ်န့ၣ် ပှၤကတဲာ်ကတီၤဝဲဝံၤတဘျီန့ၣ် နကနၣ်ပှၤတဲဝဲကဲတံၢ် တမံၤဂ့ၤတမံၤဂ့ၤဒီး မ့ၢ်ဘၣ်ဒ်လၢနဒူနတဝီဒီးသးကဒံ တဘျီဘျီဒီးပှၤ နကနၣ်တုၤလၢမုၢ်ဂီၤခီန့ၣ် နဖးဃဲလၢ်ဒီးဖးသွဲၣ်လၢ်န့ၣ် ပယၢ်ထီၣ်ဝဲဒၣ်ဖါတံၢ်သထ့ဖုပှၢ်တဂၤန့ၣ်အခံ ဒီးအပျဲၢ်ဖဲန့ၣ်ခံဂၤအခံန့ၣ် အသုသ့ၣ်န့ၣ်ဟဲက့ၤလၢဒူသဝီန့ၣ် အသုသ့ၣ်န့ၣ်ဟဲက့ၤ ဟဲက့ၤ ဟဲက့ၤ ပမ့ၢ်တဲလၢအဖုၣ်န့ၣ်နီၤ ဟဲက့ၤဝဲတုၤလၢအဒူသဝီန့ၣ် ဝဲတုၤလၢသထ့ဖုပှၢ်တဂၤန့ၣ် အဒူသဝီလီၤဒ်န့ၣ် နကနၣ်ကွၢ်ပှၤ မ့ၢ်န့ၣ်ပှၤကူပှၤကညီဒ်ပှၤဒီဒူၣ်ဒီထၢနၤဧၢ သုသ့ၣ်ဒီပုၢ်ဝဲၢ်ခံဂၤန့ၣ် ကွၢ်ဒံးကိာ်ပူၤအီၤ မနၤ ဖါတံၢ် ဒီးနဒူနတဝီတဖျၢၣ်ဝ့ၢ် ပှၤကူပှၤကညီဟံၣ်ခိၣ်ဃီခိၣ်အါတၢ်လံ ဘျီဒီး ဝဲဖါတံၢ်သထ့ဖုပှၢ်တဲ ဖိဒိၣ် တၢ်ဝဲပအိၣ်ဒူသဝီအံၤ တၢ်လၢသဝီဒိၣ်ထီၣ်ဝဲ အဃိန့ၣ်ဒီးနီၤ တၢ်ပှၤအါတက့ၢ်ဒီး ပှၤမၤသ့အီၤအိၣ်က့ၤလီၤ ဒီးက့ၤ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 ဝဲတုၤလၢဖါတံၢ်တဂၤန့ၣ်အဒၢးန့ၣ် ဝဲက့ၤဝဲတုၤလၢဖါတံၢ်တဂၤန့ၣ်အဒၢးလီၤဒီး ပှၤမ့မ့ၢ်လၢမိၤဆိဖးဃဲလၢ်နီၤ ဖးဃဲလၢ်တဂၤဒီးဖးသွဲၣ်လၢ်တဂၤန့ၣ် အသုသ့ၣ်ခံဂၤန့ၣ် ဟးကွၢ်ဒီးအီပီအီပီနၤကွၢ် ကွၢ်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 ဝဲတဘျီဖိလီၤနၤ လဲၤဝဲတုၤမးလၢသထ့ဖုပှၢ်တဂၤန့ၣ်အဒၢးန့ၣ် ဒီးတုၤလၢလဲၤဝဲတုၤလၢသထ့ဖုပှၢ်တဂၤန့ၣ်အဒၢးလီၤဒ်န့ၣ် ပှ့ၤကိာ်ပူၤအီၤမးနၤကွၢ် အဖုတလး ပှၤဟံၣ်တဖျၢၣ်တပြဲဟံၣ်ဒီး ဘျီဘျီဒီးပှၤလဲၤထီၣ်ဝဲလၢသထ့ဖုပှၢ်ဒၢးပူၤန့ၣ် ဒီးလဲၤထီၣ်ဝဲတုၤလၢသထ့ဖုပှၢ်ဒၢးပူၤတဘျီန့ၣ် ပှၢ်ဆ့ၣ်နီၤလံ, နတဲသကိးတၢ်နံၤနူၤ နံၤနူၤန့ၣ် မ့မ့ၢ်လၢပှၢ်ဒံၣ်ဖိဖိမါလါဂၤဒ်ဖီၣ်တ့ၢ်အီၤတၢ်လံ. တဲသကိးယၤခီဒီး ပှၢ်မ့မ့ၢ်လၢဖါဃဲလါတဂၤန့ၣ် လၢကဖျဲးဒီးဒ် တမံၤဂ့ၤတမံၤဂ့ၤ မ့ၢ်မ့ၢ်ဘၣ်ဃးလၢနဖိခွါ နတဲဒီးနဖိခွါဒီးအတမူတကိးဂိၤမီၢ်တကိးလၢန့ၣ် မ့ၢ်အလဲၤဝဲပှၢ်ဖျဲးဘ့ၣ်ဖျဲးဘ့ၣ်န့ၣ် မ့ၢ်နသ့ၣ်ညါက့ၤဧါနၤ. တဘျီန့ၣ်သထ့ဖုပှၢ်န့ၣ်တီ သးဒ်သးသ့ၣ်ညါဘၣ်နၤဝဲ, ဖိဒိၣ် ဘၣ်ဆၣ်သနာ်က့ဒုး သးကဘၣ်လဲၤကးထီၣ်ကွၢ်လၢသးဒိၣ်ဖုတဂၤ, လၢအဝဲအလဲၤကွဲလီၤဝဲသးဒၣ်ဒံၣ်အဖိဖိခွါဖဲန့ၣ်ခံဂၤပာ်က့ၤ, အဃိန့ၣ်ဒီးသးကလဲၤ ကးအစၢ်ကွၢ်လၢအီၤဒံး, တဘျီန့ၣ်အဝဲလဲၤ အဝဲလဲၤလဲၤန့ၣ် လဲၤကးဝဲတကိးဖဲန့ၣ်ခံဂၤသၢဂၤညါက့ၤနၤနီၤ, မ့ၢ်ဘၣ်ဃးလၢပှၤဒံၣ်အဖိပိာ်လိာ်သးခံတပူၤဃီန့ၣ် ဒီးအတၢ်တသ့ၣ်ညါဝဲနီတဂၤဘၣ် ပှၤတဘျီန့ၣ် ကဂံၢ်ဂုာ်မၤခိၣ်သးဃံနၤဧၢ, ဟဲက့ၤန့ၣ် ဟဲက့ၤလီၤဖါဃဲလါကးဖျီၣ်ဒီးဒ် နတၢ်န့ၣ် စ့ပ့ၤယၤလဲၤကးလဲၤပျဲၢ်ပာ်ပျဲၢ်ပာ်လီၤ. တဘျီန့ၣ်သထ့ဖုပှၢ်န့ၣ် ဂံၢ်ဂုာ်မၤခိၣ်သးဃံနၤဧၢ, တဘျီန့ၣ်ဖါဃဲလါကွၢ်ဒီး နတသ့ၣ်ညါဘၣ်ဆိကမိၣ် ကဲဒီးဒ် မ့ၢ်ကဲနတၢ်န့ၣ် မ့ၢ်မ့ၢ်ဘၣ်ဃးလၢနဒူပူၤနတဝီပူၤ, မ့မ့ၢ်ဒ်သိးပှၤကညီလၢပှၤဒိးအတၢ်ကၤတၢ်ဘၣ်န့ၣ် မ့ၢ်အအိၣ်ဂၤယၤဒ်သိးလၢသရူးသရၣ်န့ၣ်, ဘျီဒ်သထ့ဖုပှၢ်န့ၣ် ဆိကမိၣ်ဒီးယၤခီယၤခီ အဝဲဖုဒုးအိၣ်မးတဂၤမး နဖိဒိၣ် နဖုတဂၤန့ၣ်ဒုး ပှၤကစၢ်ဒုးခဲဒုးညါပှၤဖးဒိၣ်လံ, အဃိန့ၣ်ဒီးအဝဲန့ၣ် မ့ၢ်ဘၣ်ဃးလၢတၢ်ဒိးအတၢ်ကၤဘၣ်န့ၣ် အဝဲကျၢၤယ့ၤ, အဃိန့ၣ်ဒီးတမံၤဂ့ၤတမံၤဂ့ၤ ပှၤဘၣ်လဲၤကးလၢဖုန့ၣ်လၢသု, လဲၤကးဒီး တဘျီန့ၣ်ဒီး ကၠီၣ်ထီၣ်ဝဲထၢၣ်ဖိမီၢ်ဖိဝံၤဒီး ပျးဝဲသထ့ဖုပှၢ်န့ၣ်အခံန့ၣ်, လဲၤ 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 လဲၤဝဲပှၢ်တကနၣ်တဘ့ၣ်အဖိန့ၣ် လဲၤဝဲတုၤလၢဖုသးပှၢ်ဂၤဒၢးပူၤန့ၣ် လဲၤကိးဝဲ ဝဲဖု ဝဲဖု, ပှၤတကိးဆၢအီၤနီတဂၤဘၣ်, ဖုသးပှၢ်တဂၤန့ၣ် ပှၢ်ဝဲအိၣ်တဂၤက့ၤလီၤနၤ, ကစၢ်ဒုးညါပှၤဖးဒိၣ်လံ, တၢ်မ့ၢ်သးဝဲအအိၣ်ဒီးဖျိတဖျၢၣ်န့ၣ်တၢ်ဆံးလီၤ. ဘျီန့ၣ်ပှၢ်ပှၤလဲၤထီၣ်လၢဒၢးကွၢ် ဖုတဂၤဆ့ၣ်နီၤအီၤတဘျုးတခါညါဃဲဃဲနၤ, ပှၤကိးဝဲဖု ကွၢ်လီၤ, ဖျိဖျိလံဖိ, ဖုပဟဲကိးနၤတဘျုးထံၣ်ညါဒီး ဟဲထီၣ်ဟဲထီၣ်ဟဲထီၣ်, ဘျီန့ၣ်အဝဲလဲၤထီၣ်လၢဒၢးပူၤန့ၣ်, အဝဲလဲၤထီၣ်လၢဒၢးပူၤလီၤဒီး ပှၢ်ဖု ဟဲကိးပသံနၤဒီးခါဒီးကိးကိးယူၤဘိဃ့လၢာ်ဒီး တဘျီန့ၣ်ဖုသးပှၢ်တဲအီၤ, နတဲမလဲၣ်ဖု တဲမ့ၢ်ဒိၣ်ကဲ, နတဲမလဲၣ်ဖုလံ တဲမ့ၢ်ဒိၣ်ကဲ, တမ့ၢ်ဘၣ် ဖုပဟဲကိးနၤခံဘျီသၢဘျီညါ ကိးယူၤဘိဆါလၢာ်ဒီး, ဒီးဒၣ်ဖုလံဧၢ, ဖုတၢ်ပှၢ်သူၣ်ပှၢ်သးပှၢ်လီၤဒုးခိၣ်တယူၤနၤဒီး အၢယံာ်လီၤဖုတဲ, အဃိန့ၣ်ဒီးနဘၣ်ကိးမ့ၢ်ဒိၣ်တကဲမးနၢ်ဟူလီၤ, ဒီးနဟဲလၢဖုအီၤမ့ၢ်တၢ်ဂ့ၢ်တၢ်ကျိၤလီၤတိၢ်လီၤဆီအိၣ် မ့မ့ၢ်နၤထံၣ်ဒီးပှၤတမှံၤခံဂၤမ့ၢ်နၤ တၢ်လံၤဖိခံဂၤန့ၣ် ဖုလံဧၢ, သးဟဲလၢနအိၣ်ဒုးသးလိၣ်ဘၣ်နတၢ်မၤစၢၤတမံၤ, နဘၣ်ဃးလၢတၢ်ဒိးတၢ်ကၢ်မ့ၢ်နကၢ်ကွၢ်န့ၣ် ဒိးကွၢ်န့ၣ်ကွၢ်သးဖိခွါဖးဘှံးမဲာ်တဂၤ မ့ၢ်အလဲၤဒ်တၢ်လီၤမၢ်တဖးယံာ်ဒ်နၤဧၢ, အဝဲမ့ၢ်ဟးလၢခူပူၤပှၢ်ပူၤန့ၣ် အါတက့ၢ်ဟးခံသီဒီးသၢသီဟဲက့ၤဒီး ပှၤဝဲလီၤမၢ်တဘျုးသီထီၣ်ဘးလၢအနူဒ်နၤဧၢ အဃိန့ၣ်ဒီး မ့ၢ်နဒိးကွၢ်ကၢ်ကွၢ်န့ၣ်တၢ်တထံၣ်, ဝဲတဘျီဘျီဒီး ဖုသးပှၢ်န့ၣ် ထၢဒီးဝဲဆီသူဃံမ့ၢ်န့ၣ် တၢ်ကီၢ်ဖိ, ပာ်ဒီးဝဲတၢ်ကံးညာ်သူသူတဘ့ၣ်ရိတၢ်အူတၢ်ပီန့ၣ်နူ န့ၣ်နူဒီး တဘျီန့ၣ် ပှၢ်ဝဲထုကဖၣ်သးကမဲဒီးဝံၤလီၤဒ်န့ၣ် အဝဲကွံာ်လီၤဝဲဒၣ် ပကတဲဆီသူဃံနၤ ကွံာ်လီၤဝဲဖြါ ကွံာ်လီၤဝံၤလီၤန့ၣ် နကွၢ်ဒီးယၤခီ ယၤခီ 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 ကွၢ်ဝဲဒ်ကွၢ်ဝဲဖျါလီၤ. တဘျီန့ၣ် အဝဲစးဒီးဝဲကဲဖိဒိၣ် အဝဲဖိဒိၣ်သထ့ဖုပှၢ်, နဖိခွါန့ၣ် အသးနံၣ်အိၣ်ပှဲၤနံၣ်လဲၣ်, အလဲၤဝဲဒီသကိးပှဲၤဂၤလဲၣ်, အိၣ်ဖျဲၣ်မုၢ်နံၤမုၢ်သီ အဝဲဖုသးအတဲပၠးဖုသးပှၢ်လီၤ ဖုသးပှၢ်န့ၣ် မၤနီၣ်ဃာ်ဃဲဃဲဃဲဝံၤလီၤဒ်န့ၣ်နၤ ဖုလံ ဖုဒုးကဒိဝါနီၢ်ကဒီးတဝီတဝီညါဒ် မ့ၢ်ဘၣ်ဃးလၢနဖိခွါဒီးဆှၢကဖျါလီၤ. တဘျီန့ၣ် နကနၣ်ပှၤဝဲရိတၢ်အူတၢ်ပီန့ၣ်နူ န့ၣ်နူ န့ၣ်နူ န့ၣ်နူလီၤဒ် အဝဲန့ၣ် ဖှိၣ်ဒီးကဒီးဆီသူဃံန့ၣ်လံနၤဧၢ, ဖှိၣ်ဒီးကဒီးဆီသူဃံခါန့ၣ်တဘျီန့ၣ် ကွံာ်လီၤဒီးဝဲလံနၤ ဖြါ အဝဲလၢကွံာ်လီၤဝဲဖြါဘျီဃီန့ၣ် နကနၣ်ကွၢ်နၤ အဆီသူဃံတခါန့ၣ် ပှၢ်လၢအကျါ ပကတဲလဲၣ် အအိၣ်ဝဲဖဲန့ၣ် တဘျုးဘိညါက့ၤ ဆီသူဃံ တၢ်လၢဆီသူန့ၣ်န့ၣ် နတဲဝဲနဃုဂီၢ်တဘၣ်ကြီလၢၤဘၣ်နီၤ, နကံန့ၣ် နဒွးတၢ်ကါတၢ်ဝဲ အပံဂ့ၤမးကျၢၤဂ့ၤမး, လၢအကျါန့ၣ်န့ၣ် အတၢ်ဖျိးက့ၤတဘိနၤဧၢ, နလၢတၢ်သူသူတဘ့ၣ်နၤကျါန့ၣ် ဖျိးက့ၤဖျါ ဝ့ၢ် တဘျီန့ၣ် အဝဲကွၢ်လီၤဝဲတဘျီဃီန့ၣ် ဆၢထီၣ်လံနၤ, ဖုလံဧၢ, ဖုလံ ဖုဒုးကတဲလိၤတဲဃီနၤလီၤ, နမ့ၢ်ဘၣ်ဃးလၢ ပှၤလဲၤဝဲလၢပှၢ်ပူၤသ့ၣ်တဖၣ်န့ၣ်ဒုး အဝဲဒၣ်န့ၣ် အသးသမူဒုးပူၤတၢ်တဖျၢၣ်လီၤနၤ, အသးသမူဒုးပူၤတၢ်တဖျၢၣ်န့ၣ်ဒုး ဖုကွၢ်တဖျါဘၣ် နကဒုတကဲးဖိ, အဃိန့ၣ်ဒီး မ့မ့ၢ်လၢအဂုၤအဂၤအိၣ်ဖဲန့ၣ် လဲၤဝဲခံဂၤသၢဂၤ သၢဂၤလွံၢ်ဂၤန့ၣ် လီၤဒၣ်လဲာ်ကၠီလံ, သးသမူတအိၣ်လၢၤဘၣ်, အိၣ်တ့ၢ်ဒၣ်ထဲတဖျၢၣ်ဧိၤလီၤ. ဘၣ်မနုၤအဃိလဲၣ် တၢ်လီၢ်တၢ်ကျဲပှၤဂၤတဘ့ၣ်န့ၣ် ဆူၣ်တၢ်မး, အဃိန့ၣ်ဒီး ဖုန့ၣ်ကွၢ်ဝဲလၢကၠီသူမတၤ ကၠီဝါမတၤဒီး ဖုကွၢ်တဖျါဘၣ်. ဘၣ်ဆၣ်နာ်က့ဒီး အသးသမူန့ၣ်အိၣ်တၢ်ဒံးတဖျၢၣ်လံ, တဲဝဲဒၣ် လၢအတၢ်ဖျီဝဲလၢ တၢ်ကံးညာ်ဖိသူသူတက့န့ၣ်အချၢန့ၣ် တဘျီန့ၣ်ဝ့ၢ် သထ့ဖုပှၢ်န့ၣ် ဘၣ်ကိၢ်ဘၣ်ဂီၤလံနၤဧၢ. တဘျီဒီး မ့မ့ၢ်လၢမိၤဆိဖဲန့ၣ်ခံဂၤတဲအီၤဒီး ဖု မ့ၢ်ကဲဒီးပှၤဖိသၣ်တဖၣ်န့ၣ် မ့ၢ်အလဲၤဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်လဲၤဝဲဖဲလဲၣ်ဖဲလဲၣ်. နဖုလံဧၢ, နမ့ၢ်ဘၣ်ဃးလၢတၢ်လီၢ်တၢ်ကျဲဒီးဖုတဲ လၢဖုအိၣ်ဒူသဝီဖဲဒုး တၢ်လီၢ်တၢ်ကျဲန့ၣ် မ့ၢ်ဘၣ်ဃးလၢအဆူၣ်အကိၢ်ဒုးတအိၣ်ဘၣ်, ပှၤဖိသၣ်ခံဂၤဒုးလဲၤဝဲပှၤဂၤတဘ့ၣ်န့ၣ်ယံာ်မး, ပှၤဂၤတဘ့ၣ်န့ၣ် ပှၤလဲၤဝဲတထီၣ်ဘးလၢ ဒီဒီနွံကျဲညါနၤဧၢ. အဃိန့ၣ်ဒီး ကဲဝဲပှၤဂၤတဘ့ၣ်လၢယံာ်ယဲၢ်တလၢာ်လီၤ. ဒီးဖုနတၢ်န့ၣ်ထံၣ်ယၤ ကွၢ်ဒုးကွၢ်တဖျါဘၣ်, ဘၣ်ဆၣ်နာ်က့ဒုးအိၣ်တၢ်လီၢ်တၢ်ကျဲန့ၣ် တဲဝဲဒၣ်ပှၤ နကဘၣ်လဲၤထီၣ်ဖဲန့ၣ်တဝီတဖျၢၣ်န့ၣ်, နကဘၣ်ပျဲထီၣ်ဝဲတဝီတဖျၢၣ်အံၤန့ၣ် အကျဲထီၣ်လိၤကစၢၢ်တဖျိၣ်ခိၣ်တဘိန့ၣ် နပီၢ် တဘၣ်က့ၤဘၣ် တဘၣ်ကူဘၣ်ပီၢ် ပီၢ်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  မ့ၢ်ထီၣ်ဘးဒီဒီနွံကျဲလီၤန့ၣ် မ့ၢ်ထီၣ်ဘးခံသီသၢသီကျဲန့ၣ် ကတိၤတဝီဖိတဖျၢၣ် နမ့ၢ်တိၤတဝီဖိတဖျၢၣ်န့ၣ် နပီၢ်ဒီးလၢမုၢ်ထီၣ်တဖၣ်န့ၣ် နတိၤဝဲပှၤဂၤဖဲန့ၣ်တဘ့ၣ်, ပှၤဂၤတဘ့ၣ်န့ၣ် တၢ်ကိးမံၤကိးသးလၢပှၤမုၢ်ထီၣ်, ပှၤမုၢ်ထီၣ်န့ၣ်, ဝဲသုးသ့ၣ်ဒီပုၢ်ဝဲၢ်ခံဂၤန့ၣ်ကနၣ်မးမးဟါ, ဝဲဖု ပှၤမုၢ်ထီၣ်, ဒီးဖုလံပှၤမုၢ်ထီၣ်နၤ, ဖု ပှၤမုၢ်ထီၣ်ဒီးပလဲၤဘၣ်ယဲ, အီ သုလဲၤဘၣ်ဟါ, သုလဲၤဘၣ်အီၤ ပှၤမုၢ်ထီၣ်န့ၣ်, လဲၤဘၣ်မုၢ် တဘျီ ပှၤဖးဆူၣ်ညါနၤဧၢ ပှၤတဘျီဘျီဒီး ပမ့ၢ်တဲလၢအဖုန့ၣ် ပှၤစံးဘျုးစံးဖှိၣ်အဖုသးပှၢ်ဝံၤဒီးဟဲက့ၤန့ၣ်, တုၤလၢဟဲက့ၤလီၤဒီး ပှၤနၤ အဝဲပှၤမိၤဆိဖဲန့ၣ် ဖါသွဲၣ်လၢ်ဒီး ဖါဃဲလၢ်ဒီး ဖါသွဲၣ်လၢ်န့ၣ် ကဝံၤဒ်ဒီးနတဲနတၢ်န့ၣ် နဖိခွါလဲၤလီၤမးတနွံ, ဒီးဖုသးပှၢ်ဂၤန့ၣ် တဲဝဲလၢအတၢ်လဲၤကျဲတခါန့ၣ် အတၢ်လဲၤကျဲဒ်ဘၣ်ဒီဒီနွံညါဒီး နတၢ်န့ၣ် မၤဒီးဝဲအပှၤအပၢ်ယဲလဲၣ် ဖိဒိၣ်, သးမ့ၢ်တဲနၤလၢအလၢာ်အသ့ဒီး ပှၤလၢအလဲၤတၢ်လီၤမၢ်န့ၣ်မး, လီၤမၢ်ဒီဒီနွံလံ လၢအလဲၤခါဒီးသးတဒွးဘၣ်, စးလၢအထွဲထီၣ်အခီၣ်န့ၣ်န့ၣ် အလီၤမၢ်န့ၣ်ဒီနွံလံ, ဘၣ်ဆၣ်နာ်က့ဒီးလၢသးပာ်ပနီၣ်ညါအါကတၢၢ်န့ၣ် ကဘၣ်လဲၤလီၤမၢ်ဝဲတနွံလီၤ. နာ်က့န့ၣ် အတၢ်လီၤမၢ်မးတနွံန့ၣ် လီၤမၢ်ဒံးတနွံလံ အဃိန့ၣ်ဒီး သးကိၢ်သးဂီၤတၢ်လီၤ. ဝ့ၢ်တဲဒၣ်တကနၣ်တဘ့ၣ်အဖိလီၤနၤဧၢ, မၤယံာ်မၤနီၢ်သးတသ့လၢၤဘၣ် ဖါတံၢ်ဧၢ, သးကဘၣ်လဲၤထီၣ်လၢ က့ၤထီၣ်က့ၤလၢလီၢ်ခံတပၤဟီ သထ့ဖုပှၢ်န့ၣ် မၢလီၤဝဲအပျဲၢ်ဖဲန့ၣ်ခံဂၤတလံၤတခိၣ်န့ၣ် သုသ့ၣ်န့ၣ် ဟဲက့ၤန့ၣ် ပှ့ၤတၢ်တနံၤန့ၣ် ဟဲက့ၤလံနၤ, ဟဲက့ၤဟဲက့ၤတုၤဖဲကျဲဆၢၣ်ဒ့ဘျီဒီး ပှၤက့ၤထိထီၣ်ဝဲအခိၣ်လၢတဝီဖိတပၤန့ၣ် လဲၤလဲၤဝဲဖဲန့ၣ်တ့ၢ်တၢ်နီၢ်နီၢ်တသီခံသီဒီး လဲၤဝဲတုၤလီၤလၢတဝီဖိတဖျၢၣ်န့ၣ်အပူၤန့ၣ် လဲၤဝဲတုၤလီၤလၢတဝီဖိတဖျၢၣ်န့ၣ်အပူၤတဘျီဘျီန့ၣ် နကနၣ်ပှ့ၤ, အဃုကၢ်လံ, နပှ့ၤ, ဖျီၣ်ပှၤထံၣ်ထီၣ်ဒီးဖျီၣ်ဧၢ, မိၤဆိဒီပုၢ်ဝဲၢ်ခံဂၤန့ၣ် ဟဲဒီးလံမ့ၢ်နၤန့ၣ် ပှၤမၤတလံၤတခိၣ်ဘျီညါဒုးကလဲၤတီဝဲဟုပိာ်ထးလ့ဧါဒီး, ပှၤကးကးတဲအါ ဘၣ်လဲၤလူၤပှၤကညီ ဘၣ်လဲၤလူၤပှၤကညီဒီးလဲၤလူၤပှၤကညီယါ, ပှၤကးဒီးသဝီသးပှၢ်မ့ၢ်သုထံၣ်ဘၣ်ယၤနၤ ဘၣ်ဃးလၢဖိဒံဖိသၣ်ဟဲဖဲနီၤ သၢဂၤလွံၢ်ဂၤလွံၢ်ဂၤယဲၢ်ဂၤန့ၣ်, ပှၤတထံၣ်ဘၣ်, အဝဲဒၣ်တထံၣ်ဘၣ်လီၤဒ်ပှၤမံတ့ၢ်ဖဲတနၤလီၤန့ၣ် နဝဲမ့မ့ၢ်လၢမိၤဆိဒီပုၢ်ဝဲၢ် ဖါဃဲလၢ်ဒီးဖါသွဲၣ်လၢ်န့ၣ် တဲဝဲဒၣ်သဝီသးပှၢ်ပျဲၢ်, တဲဝဲဒၣ်ပှၤနီၣ်လံာ်ဖိခံဂၤန့ၣ် တဲဝဲထံၣ် တမံၤဂ့ၤတမံၤဂ့ၤဒီးအိၣ်ခိးသးဖဲနီၤ အိၣ်ခိးတုၤလၢသးဟဲက့ၤ, သးကလဲၤလီၤမၤတနွံဂၤခံနွံဂၤဒ်သ့ၣ်ညါဘၣ် အိၣ်ခိးတုၤလၢသးဟဲက့ၤ န့ၣ်, နကနၣ်တဘျီန့ၣ် ပှၤနီၣ်လံာ်ဖိတဂၤန့ၣ် အိၣ်တ့ၢ်ဝဲဒီးဖဲန့ၣ်ခံဂၤန့ၣ်, မ့မ့ၢ်သုသ့ၣ်ဒီပုၢ်ဝဲၢ်ခံဂၤတဘျီညါလဲၤက့ၤလၢခီလီၤ, လဲၤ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 တၢ်န့ၣ် ပမ့ၢ်တဲလၢအဖုၣ်န့ၣ် ပှၤတ့ၢ်တၢ်ဒီးဒီးဖဲန့ၣ် ခံသီဒီးပှၤသုသ့ၣ်န့ၣ်လီၤဝဲလၢပှၤဂၤတဘ့ၣ်န့ၣ်အပူၤန့ၣ်, တုၤလၢသုသ့ၣ်လဲၤလီၤဝဲတဘျီန့ၣ် ပှၤကွၢ်တၢ်အီပီ အီပီရီအီရီနၤ အ့ဒီးတၢ်လီၤကမၢကမၣ်ဘၣ်ယနၤနၤ အ့နၤ ပှၤဂၤတဘ့ၣ်အံၤ ပဟဲလၢညါဒီးပှၤအါတက့ၢ်လၢသ့ၣ်ဒိၣ်ကျိၤသွါဒီး, မ့ၢ်ပဟဲယီၢ်လီၤပခီလီၤန့ၣ် ဘၣ်ယၤလီၢ်လီၤလီၤမ့ၢ်အပုၢ်ဒ့, အဝဲကးဝဲဖါသွဲၣ်လၢ်နၤ ဖါသွဲၣ်လၢ်တဲအီၤအါကၠီ, မ့ၢ်နၤကျိၤဒုးတဘိဃီလၢနၤ, ဖဲလဲၣ်ပုၢ်ဒ့ နကွၢ်ဝဲဒ်တၢ်လီၤတိၢ်လီၤဆီအိၣ်ညီက့ဧါ, တၢ်လီၤတိၢ်လီၤဆီဒုးအိၣ်ဝဲသုကၠီ, နကွၢ်ဝဲဒ်နၤ, ပဟဲလၢညါန့ၣ် ပထံၣ်လၢသ့ၣ်ဒိၣ်ကျိၤသွါတဘျီညါ ပထံၣ်လၢလၢၢ်လၢလ့ပှၤထီၣ်ပူၤထီၣ်ကနံထီၣ်ပူၤထီၣ်ကစၢၢ်, ဘၣ်ဒီးတၢ်မၤကဒၢပမဲာ်တကၠိကၠိ, သုသ့ၣ်န့ၣ်ပျံၤတၢ်ယံၤဘၣ် ဝံၤဘၣ်ဆ့ၣ်ထီၣ်ဝဲအကျိဒီးလဲၤကဒီးဝဲဆူညါန့ၣ်, လဲၤလီၤလဲၤလီၤဒီးကုၢ်ဖိဘျီန့ၣ် ပှၤဟးကွၢ်တၢ်ယၤခီ ယၤခီကဲပုၢ်ဒ့, ပမၤအခီၣ်မ့ၢ်ဖျဲၣ်ယဲနၤ, ပဟဲလၢညါဒုးကျဲတဘိလီၤ တမံၤဂ့ၤတမံၤဂ့ၤဒုး, ပကဘၣ်လဲၤတုၤလၢပတ့ဒဲတဖျၢၣ်န့ၣ်, ပှၤသုသ့ၣ်န့ၣ် ပှၤလဲၤလံ, နလဲၤခါဒီး ပှၤသးဒ့ဒီက့ၤလီၤ, အ့ မ့ၢ်ဘၣ်ပိာ်ဖဲလဲၣ်ဘိလဲၣ် ဖဲလဲၣ်ဘိလဲၣ် ဘၣ်ပိာ်ဖဲလဲၣ်ပာ်လဲၣ်သ့ၣ်ညါဝဲဘၣ်, ဘၣ်ဆၣ်နာ်က့န့ၣ် အသုသ့ၣ်န့ၣ် တိၢ်နီၣ်ဝဲဘၣ်လၢကျဲတဘိတၢ်လီၢ်တကွဲးဃီလၢဟဲဝဲခါထီၣ်အခီၣ်န့ၣ် တိၢ်နီၣ်ဝဲဘၣ်ဒံးနီၤ. အဃိန့ၣ်လီၤ, လီၤလီၤနကနၣ်တဘျီဖိဒီး ပှၤကွၢ်ကၠိဝဲဖျါ ညီက့ၤနၤဒဲဖျၢၣ်န့ၣ်, ကွၢ်ကၠိဝဲဖျါလီၤဒီး လဲၤဝဲတုၤလၢသ့ၣ်ခီၣ်ထံးန့ၣ်, တုၤလၢလဲၤဝဲတုၤလၢသ့ၣ်တခိၣ်န့ၣ် ခီၣ်ထံးလီၤဒီး ကွၢ်နီၣ်က့ၤတၢ်ဘၣ်ညီက့ၤ ပှၤကွၢ်လီၤမဲာ်ဒီပုၢ်ဝဲၢ်ခံဂၤ အ့ၣ် ဖုတလးဖုဒ့, မၤပှၤဘဲဒီး ပှၤကလီကလး ပှၤဟဲဝဲန့ၢ်ဝဲလၢနၤ, မ့ၢ်မၤဒီးပှၤကညီလၢတၢ်အူတၢ်ပီတအိၣ်ဘၣ်သးန့ၣ်ဒုး, တၢ်မၤကဒၢသုသ့ၣ်မဲာ်န့ၢ်ဝဲယၤ, အန့ၢ်ဝဲသ့ ကၠီနကွၢ်ကွၢ်မး, ပဟဲလီၤန့ၣ် ကျဲဒ်တၢ်ပတိၢ်နီၣ်ဘၣ်လၢညါ ပဟဲလီၤသ့ၣ်ဒိၣ်ကျိၤသွါကွၢ်နီၣ်ဘၣ်ဒီး ခဲဘျီတၢ်အိၣ်ထဲန့ၣ်, လၢၢ်အိၣ်ထဲန့ၣ်လ့လဲလဲဒီး မၤပံာ်ဝဲလဲၣ်နၤ, သုသ့ၣ်န့ၣ် မၤအီၣ်မၤအီဝံၤ နကနၣ်ပှၤမုၢ်ဘၣ်လီၤမုၢ်ဟါလီၤထီၣ်လၢသ့ၣ်ခံန့ၣ် ဒီးသုသ့ၣ်န့ၣ်ထီၣ်, ထီၣ်ဝဲတုၤလၢသ့ၣ်ခံတဘျီဒီး ပှၤတဲသကိးတၢ်နံၤနူ, နံၤနူနံၤနူ, နံၤနူခံဂၤန့ၣ် တဲတဲတၢ်လၢမုၢ်ဟါတုၤ, မုၢ်ဟါတုၤလီၤဒီး ပှၤကဲဖုဒ့, တမံၤဂ့ၤတမံၤဂ့ၤ ပှၤကၠီဒီးကၠီကမံဆိ, အဃိန့ၣ်ဒီး တနၤညါဒီး ပကဘၣ်မံတဂၤ ခီကျဲတဂၤ, ပကမံခံဂၤဒဲးဒီးတသ့ဘၣ်, အဝဲတမ့ၢ်လၢပဟဲဟုၣ်အီၣ်ဃးအီၣ်တၢ်ဘၣ်, ကၠီတမ့ၢ်မိၣ်သးမံဒီးမံသ့ တုၤလၢတၢ်မိၣ်မ့ၢ်မံသးလီၤဒီး သးကဂၢၢ်ထၢၣ်, သးကကိးဂၢၢ်ထၢၣ်နၤ, အကၠီတဂၤန့ၣ်တီၢ်လီၤဒီး မံညီက့ၤလီၤနၤ မံ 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 မံတန့ၣ် အအိၣ်နၤဝဲအိၣ်ခိးဒီးတဂၤန့ၣ် တသီၣ်တသဲဘၣ်အိၣ်ဘှံးယုၢ်ကလးဒီးခီ, ခီခီခီန့ၣ် ပှၤတၢ်တဲဝဲကဘၣ်ညါတုၤလၢအနၣ်ရံၣ် 10 ဘျဲၣ်ညါက့ၤနီၤ ခီဒၣ်န့ၣ် ပှၤကလီၤလၢဖးဖီမုၢ်ညါ နကနၣ်လၢအယံၤန့ၣ်တၢ်ဟဲသီၣ်တမံၤနၤဝဲနၤ, ဟဲစံၣ်သီၣ်ညါမးဃီဃာ် ဃီဃာ် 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 ဟဲစံၣ်သီၣ် စံၣ်သီၣ် စံၣ်သီၣ် တုၤလၢသ့ၣ်ခီၣ်ထံးလီၤဒီး ပှၤသ့ၣ်တၢ် သ့ၣ်ခီၣ်ထံးန့ၣ် ပှၤဆါဒီးတၢ်အူတၢ်ပီန့ၣ် ဆူၣ်ဒံးဧါ ကွၢ်တၢ်လၢသ့ၣ်ခီၣ်လီၤဒီးကိးဝဲ ဝ့ၢ် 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 ပှၤဒဲကစၢ်အိၣ်ဝဲဂၤ, ဝ့ၢ် တုၤလၢကိးပသူထံၣ်န့ၣ် နၢ်ပၢၢ်မ့ၢ်လၢကၠီလိာ်ကိးဂၢၢ်ထၢၣ်လီၤဘၣ် ဖးဃဲလါန့ၣ်ဂၢၢ်ထၢၣ်မးရီၣ် ကွၢ်လီၤထံၣ်ဝဲလၢဖိသၣ်ဂၤနၤဧၢ, ပှၤဖိသၣ်ဂၤညါဘီနၤ, သုသ့ၣ်ဒီပုၢ်ဝဲၢ်ခံဂၤန့ၣ်ကွၢ်လီၤမ့ၢ်ဟ့ၣ်ဖုဒ့, တၢ်အံၤ ဘၣ်ဒီးဝဲဒၣ်သထ့ဖံဘှါနၤ ဖိခွါဒ်မ့ၢ်ဖဲလဲၣ်နၤ 16 နံၣ် 17 နံၣ် သ့ၣ်ညါနၤကၠီဘၣ်သ့ဘၣ်သ့သ့လီၤ, နာ်က့တမ့ၢ်ဘၣ်ကၠီ, နကွၢ်ဝဲထံၣ်ပအိၣ်တၢ်လီၢ်တၢ်ကျဲဟဲသ့ၣ်ညါဝဲဒ်လဲၣ်, သ့ၣ်ညါဒ်သ့ၣ်ညါန့ၣ်, ကွၢ်လီၤပှၤတဂၤန့ၣ်ကိးဒ်န့ၣ် ပှ့ၤစံၣ်ဒ်န့ၣ်မ့ၢ်ခီၣ်ဖံးခီၣ်ဖျီၣ်ပာ်ဘၣ် ပာ်ဆ့တဘ့ၣ်ဒီးထဲတကိးလီၤဝဲန့ၣ်, ဝဲတဘျီန့ၣ် နလိၤဒုးပှ့ၤခိၣ်သးခံဆူၣ်ဒုးဖုမုၢ်ဖုရူလၢကၠီနၤ ကိးမ့ၢ်ကိး, ကိးမ့ၢ်ကိးလီၤဒီး ပှၤတဘျီန့ၣ် ပှၤဖးဃဲလါကိၢ်လူရၤ အ့ ဟ့ၣ်နၤဖဲလဲၣ်ပုၢ်ဒ့, နကိးမၤတဘၢဘၢနထံၣ်ဒီး ဟဲထီၣ်လၢသ့ၣ်ခံဒီး မဂၤမၤတံာ်တၢ်နီၤနီၤ, နတဟဲထီၣ်လၢသ့ၣ်ခံ နကိးမၤပျုၤလၢသ့ၣ်ခီၣ်ထံးဃီနၤ, တၢ်ယူၢ်တၢ်ပျဲဘီၣ်သိၣ်ပီတကးအီၣ်ဒၣ်ဝဲနၤဒ်ဧါ, အဝဲန့ၣ်ကဟဲလီၤဝဲန့ၣ် ဟဲလီၤဝဲတန့ၢ်ဘၣ် တၢ်ပှၤဆါဒီးတၢ်အူတၢ်ပီဧါ တဘျီန့ၣ် ပှၤဟးဝ့ၤဝီၤဝဲသ့ၣ်တခိၣ်န့ၣ်, နတဲကၠီဧၢ, ဒီးနသုန့ၣ်ဒီးမၤစၢၤဘၣ်ယၤတထံၣ်, ဒီးယထီၣ်သ့ၣ်ထီၣ်ဝါတပာ်ဘၣ်လံန့ၣ်, ကွၢ်လီၤတၢ်ယၤခီ, ယၤခီယၤခီ ပှၤပှၤတဂၤန့ၣ် တဲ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 ကနၣ်တဘျီဘျီဒီး ပှၤဖးသွဲၣ်လၢနတဲအီၤ ပှၤပုၢ်ဒ့ တမံၤဂ့ၤတမံၤဂ့ၤ နကျဲအိၣ်န့ၣ် လဲၤလၢနကျဲနၤဟိဧါ, နဘၣ်ကဒီးပှၤလၢညါဂၤန့ၣ်ဟါ, နကျဲအိၣ်န့ၣ် လဲၤလၢနကျဲ, ပကျဲအိၣ်န့ၣ် ပကလဲၤလၢပကျဲ, ပဟဲဃုပှၤကူပှၤကညီလီၤမၢ်ဖဲတလိၣ်ဘၣ် ဟဲလိာ်ကဲထီၣ်သး ဟဲလံာ်ဟဲလီဒီးကဲဘၣ်, ခဲကဒီးနချၢဃံကတဘျီ, တဘျီန့ၣ်ကနၣ်ဒ်န့ၣ် ဆၢန့ၣ်မၤဂၢၢ်တပၢၢ်, ပှၤလၢသ့ၣ်ခံန့ၣ်န့ၣ်ဘၣ် Good morning, good morning. နတၢ်နသုဟဲက့ၤလီၤတုၤကဒီးလံမ့ၢ်နီၤ, ဆိကမိၣ်လၢနသုက့ၤကဒီးလီၤမၢ်လံဒီး အပီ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 , တဘျီညါဒီး ယကဂဲၤဖးဒိၣ်နသုဒံး မ့ၢ်တနၤညါဒီး နသုဒီပုၢ်ဝဲၢ်ခံဂၤဒီး နသုတမံဘၣ်ဘၣ်. တၢ်အ့ဟ့ၣ်နၤလီၤတူၢ်သံဖိနၤဒီးလီၤနၤ, တဘျီန့ၣ် ပှၤသုသ့ၣ်ဒီပုၢ်ဝဲၢ်ခံဂၤန့ၣ် ကခးလီၤဝဲလၢကျိဒီး တၢ်တဒုန့ၣ်က့ၤစံၣ်မး ပိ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 က့ၤစံၣ်လီၤမး. ပှၤတုၤလၢက့ၤစံၣ်လီၤမးန့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ် ကွၢ်လီၤမဲာ်ယၤခီယၤခါအပုၢ်ဒ့ ဝဲနဘၣ်ဒီးတၢ်တခါဒီးကဘၣ်မ့ၢ်ဝဲပှၤကစၢ်လီၤနၤ. ပှၤဆိကမိၣ်န့ၣ်ကဘၣ်မ့ၢ်ပှၤကစၢ်က့ တဘျီန့ၣ် သုသ့ၣ်ဒီပုၢ်ဝဲၢ်ခံဂၤဒီး ပှၤလၢအဒ့ဖိဂၤဒီး တဘျီညါဒ့ဖိဂၤန့ၣ်မံန့ၣ် အကၠီန့ၣ်ခီ ခီခီခီန့ၣ် ပှၤကတုၤလၢမုၢ်ဝါထီၣ် လၢ 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ်လံနၤဧၢ, နထိၣ်ဂံၢ်အိၣ်အိၣ် ဆီမံၤအိၣ်အိၣ်လံ. တဘျီန့ၣ်ပှၤ လၢအယံၤန့ၣ်တၢ်ဟဲသီၣ်မးတခါနၤ, ဟဲသီၣ်ဒီးပြီပြး ပြီပြး ပြီပြး ဟဲဘူးထီၣ်ဘူးထီၣ်ဘူးထီၣ်တဘျီန့ၣ် နပၢၢ်ထီၣ်လၢဖုသးပှၢ်ဂၤနၤ, ပၢၢ်ထီၣ်လၢဖုသးပှၢ်နၤ တၢ်ကွၢ်ထီၣ်ကဒီးသ့ၣ်ခံန့ၣ် ဝဲဖုလံၤ ဝဲဖုလံၤ, ပှၤတဘျီန့ၣ် သုသ့ၣ်ဒီပုၢ်ဝဲၢ်ဖဲန့ၣ်ခံဂၤဒီးဂၢၢ်ထီၣ်ရီနၤ, ဝဲမ့ၢ်လၢဒ့ဖိဝဲဒီးဂၢၢ်ထီၣ်ရီ အကွၢ်တၢ်န့ၣ် ဝံၤ အဝဲထံၣ်ဝဲလၢဖုသးပှၢ်လၢတၢ်ဒွးတၢ်ကၤတၢ်ခါန့ၣ်နၤဧၢ, ဖုမၤဆၢဖုနၤ အ့ဟ့နၤ, မ့ၢ်ဝဲလဲၣ်နၤ တၢ်တခါအံၤတၢ်မနုၤအမံၤလဲၣ်နၤ, ဟ့ ဖုဒ့ တမံၤဂ့ၤတမံၤဂ့ၤ ကၠီဒီးလိာ်တဲပိာ်တဲအါဒီးပာ်ပကုၢ်ဝံၤလီၤ, အပူၤလဲၣ်, ဆဲးဒီးပာ်ဝဲအကျိကြဲး နကနၣ်ဖးခဲလၢာ်တဲလီၤ ဝ့ၢ်ဖု, နနဟဲမၤလုၢ်ဟီနၤလၢခိပူၤပှၢ်ပူၤဟၢ, အါ ဖုလံဧၢ, ဖုဟဲပိာ်ကၠိက့ၤသုဝဲ ဖုတဲ, နနဟဲပိာ်ကၠိဝဲဒီး နမၤလၢမုၢ်ဆ့မုၢ်ဆါဒီး နမၤလၢမုၢ်ဝါဝါတဝါဝါ မုၢ်တဝါလါတဝါ, မၤတဘျီန့ၣ် အတၢ်ဟဲန့ၣ်တၢ်တဲဝဲတကၠီၤတၢ်နီတမံၤဘၣ် ဖုသးပှၢ်ဂၤ ဘျီန့ၣ်တဲဝဲ ဖုလံဧၢ, လၢဒူပူၤတဝီမိၢ်န့ၣ် တၢ်ကီတၢ်ခဲဒုးအိၣ်ထီၣ် သထ့ဖုပှၢ်တဂၤန့ၣ် မၢသးဟဲကိးနၤတဲဝဲအတၢ်ဖိခွါန့ၣ်က့ၤတုၤလံ, တဲဝဲ, တဲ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 တကနၣ်လၢၤဘၣ်, သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပာ်ညိၣ်လီၤကျိန့ၣ်န့ၣ် နခွဲးလီၤမၤကျိဖဲန့ၣ်တဂၤတထံၣ်လံနၤဧၢနၤ ဒီးတုၤလၢအသုသ့ၣ်ကျိပိာ်အိၣ်ထီၣ်ဝဲတဂၤတထံၣ်န့ၣ် နဝ့ၢ်ဖုသးပှၢ်ဂၤန့ၣ် ကိးပှၤမးလၢကလုာ်လၢကဒၢတထံၣ်န့ၣ် ဝ့ၢ်ဝဲလူၤမးတဘံယၤဖိယံၤနၤဧၢ, ဘျီန့ၣ်ဘျီဒုးပှၤဂၢၢ်ထၢၣ်မးကပံာ်ပံာ်ကပာ်ပာ် သုသ့ၣ်ဒီပုၢ်ဝဲၢ်ခံဂၤန့ၣ်လၢ သ့ၣ်ခံန့ၣ် ပဆဲးဒီးကျိတံၢ်လီၤကျိဒုးဝံၤလံ, နတဘျီန့ၣ် ဖုသးပှၢ်န့ၣ်ကွၢ်တၢ် ဟ့ ဒၣ်ဝဲ ဒၣ်ဝဲ ဒၣ်ဝဲ, နသုခံဂၤဒုး နသုကဟဲဃုပှၤကူပှၤကညီလၢပှၤတဘ့ၣ်အပူၤဒုး ဟဲဃုဂီၢ်, တ့ၢ်တၢ်ခံနံၣ်အသၢနံၣ်အ ကၠိသးသ့သ့လီၤဟါ, နသုခံဂၤဒုးသဒံကဘၣ်လီၤတိၢ်ဝဲတဘျီဘျီယဲ, တလီၤတိၢ်နီတဘျီဒုးမ့ၢ်ဝဲလီၤပှၤဒူလၢာ်ကိးဟဲ, တဲဒၣ်ဝံၤဒ့နၤ က့ၤကံၣ်မးခီဃာ်ခီဃာ်ခီဃာ်ခံကဒၢလီၤ, တဘျီန့ၣ်သုသ့ၣ်ဒီပုၢ်ဝဲၢ်ခံဂၤန့ၣ်, ပှၤပမ့ၢ်တဲလၢအဖုန့ၣ်န့ၣ် နပှၤတနၤန့ၣ်ဒုး အိၣ်က့ၤဝဲတုၤလၢမုၢ်ဝါန့ၣ်, အိၣ်ဝဲတုၤလၢမုၢ်ဝါတဘျီန့ၣ် နပှၤတၢ်ကိၢ်တၢ်ဂီၤဒုးဘၣ်သုသ့ၣ်လံ, နပှၤတဘ့ၣ်အပူၤဒုး ဟဲလီၤဝဲဒုးပှၤဘၣ်ဃးလၢတၢ်မၤကဒၢသုသ့ၣ်မဲာ်သၣ်ဒုးပှၤဖးဆူညါနၤဧၢ ဒ်သိးတၢ်လီၢ်တၢ်ကျဲ မၤကွၢ်နီၣ်ဝဲတဘၣ်ခဲလၢာ်လၢၤဘၣ်. ဘၣ်ဆၣ်နာ်က့ဒီးသုသ့ၣ်န့ၣ်နးတၢ်ဧၢ, အိၣ်လီၤဒုးပှၤကွၢ်လီၤမဲာ်ဒီပုၢ်ဝဲၢ်ခံန့ၣ် ယၤခီ ယၤခီပှၤဖုဒ့ ဘၣ်ဒီးတၢ်ကီတၢ်ခဲတခါဒီး ပဆိကမိၣ်တမံၤဂ့ၤတမံၤဂ့ၤန့ၣ်န့ၣ် ပကဘၣ်မၤလၢအချ့လီၤ. ပကဟဲမံအသီအါဖဲတကဲထီၣ်ဘၣ် ကဲဖုဒ့ ပဆ့ၣ်နီၤပဃ့ကွၢ်တၢ်မၤစၢၤဒ်သိးလၢထံကစၢ်ကီၢ်ကစၢ် လၢမူခိၣ်ကစၢ် အဃိန့ၣ်ဒီးမ့ၢ်ပှၤလၢကသူၣ်ကညီၤသးကညီၤပှၤန့ၣ် မ့ၢ်ကအိၣ်က့ၤအဃိန့ၣ်ဒီး ပကဃ့တၢ်မၤစၢၤဒ်သိးလၢကနဲၣ်န့ၣ်ပှၤကျဲ တဲဝဲဒၣ်. တနံၤန့ၣ်သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပဆ့ၣ်နီၤအါထိဝဲလၢသ့ၣ်ခံန့ၣ် ဆ့ၣ်နီၤအါထိဃဲဃဲဒၣ် ဒီးအါထိ အါထိန့ၣ် ပထုကဖၣ်ပရူးထီၣ်ဝဲတၢ်အူတၢ်ပီန့ၣ် နံၤနူၤ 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 နံၤနူၤန့ၣ် ကတ့ၢ်တၢ်မၤသးမနံၤ 30 ဘျဲၣ်ဘျဲၣ်လၢ 40 တဘျီန့ၣ် နကလံၤန့ၣ်ဟဲအူမးကသုၣ် ကသုၣ်ကသုၣ်နၤ ဃ့ဝဲတၢ်မၤစၢၤနၤဧၢ တဘျီန့ၣ်ဒီး နကနၣ်န့ၣ် နတၢ်ကလုၢ်န့ၣ်သီၣ်မးလၢ ဟီၣ်ခိၣ်လိၤတခါနၤဧၢနၤ အတၢ်သီၣ်လၢ တၢ်ပိာ်မုၣ် တၢ်မုၢ်ဂၤတဂၤကလုၢ်နၤဧၢနၤ အတၢ်သီၣ် ဖိဒိၣ်ခွါ ဖိဒိၣ်ခွါ နသုခံဂၤန့ၣ် နမ့ၢ်နသုမၤဒီးပိာ်အပၢ်ဒ်လဲၣ် တဘျီန့ၣ်ဂၢၢ်ထၢၣ်ကွၢ်လီၤ ထံၣ်လၢမုၢ်ဂၤတဂၤနၤ အထံၣ်လၢမုၢ်ဂၤတဂၤန့ၣ် တပှၢ်ထဲန့ၣ်ညါက့ၤဘၣ်နၤ အဝဲထံၣ်ဝဲလၢပကတဲလၢပကကိးလၢအနီၢ်သု တၢ်တပှၢ်ထဲန့ၣ်ဒီး အထံၣ်လၢနီၢ်တဂၤန့ၣ် ကဘၣ်ဖဲပှၤနံၣ် 30 ဖဲန့ၣ်န့ၣ် ကွၢ်လီၤဝဲယၤခီ ယၤခီ ဘၣ်ဒီးပှၤတဂၤဒုးကကဲပှၤကညီလၢဂ့ၤဝါလၢသု နတပလၢၢ်ဘၣ်ဝဲဒၣ်အသဟီၣ်လၢကိၢ်ကိၢ်အံၤဘၣ်နၤ တဘျီန့ၣ်တၢ်ပိာ်မုၣ်လၢသ့ၣ်ခီၣ်ထံးန့ၣ်တဲအီၤ အတၢ်ဟဲလီၤဒုး ဟဲလီၤလၢစံကွ့ပူၤလီၤ တၢ်ပိာ်မုၣ်တဂၤန့ၣ် အတဲအီၤ ပုၢ်ဒ့ နသုခံဂၤန့ၣ်နီၤ အဝဲနီၢ်တဲနသုမ့ၢ်အဲၣ်ဒိးသ့ၣ်ညါဘၣ်သးလၢ တၢ်ပှၢ်တဘ့ၣ်အပူၤ ပှၤဒူလၢခိၣ်သးသမူအီၤတဂၤန့ၣ် သုကဘၣ်ဟဲက့ၤလီၤတဲသကိးဒီးဝဲလၢသ့ၣ်ခီၣ်ထံးလံ သုသ့ၣ်ခံဂၤန့ၣ် ဝံဒီးကဲကျိဝဲန့ၣ် ဟဲက့ၤလီၤန့ၣ် ဟဲက့ၤလီၤတုၤလီၤဒုး ပှၤကွၢ်ကွၢ်ဝဲဒုး စုဒုးလီၤဒုး ကၠီၤကျိ special ယံၤလီၤ ဝဲန့ၣ်ဒုး ငွဲၣ်လီၤတဂ့ၤ နငွဲၣ်လီၤဒုး ဝဲပငွဲၣ်လီၤယံၤလီၤ ဝဲဒုး စုဟူတဂ့ၤ နစုဟူဒုး ဝဲပစုမဲာ်ဟူယံၤလီၤ ဘျီန့ၣ်တၢ်ပိာ်မုၣ်တဂၤတဲအီၤ အဝဲဒီးပုၢ်ဒ့ နသုတလိၣ်ဘၣ်ပျံၤနီတဘၣ် နီၢ်န့ၣ်န့ၣ် တၢ်တဲအိၣ်ဒီးနသု တၢ်တဲသု ကဲ အဝဲပုၢ်ဒ့ နသုမ့ၢ်လိၣ်ဘၣ်တၢ်မၤစၢၤလၢဃုဝဲပှၤကညီတဂၤန့ၣ် နသု တၢ်ဂ့ၢ်ကီလၢတတၢကတၢၢ်တခါန့ၣ် နသုကဘၣ်လဲၤခီဖျိန့ၣ် အိၣ်ဝဲဒၣ်ခံမံၤ တတၢတမံၤန့ၣ် နသုကဘၣ်လဲၤကျဲခီန့ၣ်န့ၣ် လၢကစၢၢ်တဘီန့ၣ် နကဘၣ်ထီၣ်ဖဲန့ၣ်တၢ်လူၢ်ပျိၢ်ခိၣ်တဘိန့ၣ် နထီၣ်ထီၣ်ထီၣ်မ့ၢ်ပာ်န့ၣ် နကတိဝဲလ့ပူၤဖဲန့ၣ်တပူၤ, နမ့ၢ်တိလ့ပူၤဖဲန့ၣ်တပူၤန့ၣ် နကဘၣ်လဲၤလီၤ. နမ့ၢ်လဲၤလီၤန့ၣ် နကတိဝဲဒၣ်ခ့ယုၢ်မိၢ်ဝါတဒု တဲဝဲဒၣ်. နကတိခ့ယုၢ်မိၢ်ဝါတဒုန့ၣ်ဒုး အဝဲပှၤကဒုးတံၢ်ဃာ်လၢလၢၢ်ကဆူးလ့ကဆူးလီၤ. နကဘၣ်လဲၤမၤစၢၤအီၤ ခ့ယုၢ်မိၢ်ဝါတဒုန့ၣ် တုၤလၢနမ့ၢ်လဲၤမၤစၢၤအီၤန့ၣ် အဝဲကမၤစၢၤက့ၤနၤလီၤ. ဘၣ်မနုၤအဃိလဲၣ် နသုကဲပှၤဒူလၢၢ်ခိၣ်, တၢ်အူတၢ်ပီန့ၣ်ဆူၣ်ဖဲလဲၣ်ဆူၣ်ဆူၣ်န့ၣ်, မ့ၢ်ဝံၤဒီးဆူမဲာ်ညါတပတီၢ်န့ၣ် နသုကဘၣ်လဲၤခီဂာ်ဝဲဒၣ်ဘီၣ်သိၣ်ဖးပှၤဂၤတဒု, နဘီၣ်သိၣ်တဒုအံၤဒုးဒိၣ်ဝဲတဒိၣ်ဝဲန့ၣ်, ပှၤတလိၣ်နဘၣ်တဲလၢၤဘၣ်. နၢ်ပူၤဒ့ၣ်, အဝဲဒၣ်ဘီၣ်သိၣ်တဒုန့ၣ် ကဲဝဲဒၣ်ပှၤကစၢ်ဖဲတပှၢ်တဂၤဃီလၢအသုသ့ၣ်ဟဲဂဲၤနသုန့ၣ် အကဲဝဲဒၣ်ဘီၣ်သိၣ်တဒုန့ၣ် အကစၢ်စီၤပၤလီၤ. အဃိန့ၣ်ဒီး နသုကဘၣ်လဲၤထီၣ်မၤစၢၤဆိလၢခ့ယုၢ်မိၢ်ဝါတဒုန့ၣ်, တဘျီန့ၣ် ပှၤတၢ်နဲၣ်န့ၣ် ကျဲမနုၤလၢပှၤသုသ့ၣ်န့ၣ် လဲၤထီၣ်လဲၤထီၣ်, လဲၤထီၣ်လဲၤထီၣ်လဲၤထီၣ် ပမ့ၢ်တဲလၢအဖုၣ်န့ၣ် ပှၤထီၣ်မးတၢ်လူၢ်တၢ်တြီၤလၢၢ်ကျါလ့ကျါ ဖုထီၣ်ဖုလဲၤထီၣ်ဖုလၢ်ဝဲန့ၣ်ထီၣ်ဝဲပာ်နၤ, ပှၤတုၤလၢထီၣ်ဝဲပာ်တဘျီန့ၣ် အကွၢ်ကၠိဝဲလၢတၢ်မဲာ်ညါန့ၣ် ထံၣ်မးလ့ဘ့ၣ်ပှၤဂၤဖဲန့ၣ်တပှၤဂၤန့ၣ် အပူၤမးတပူၤ, အပူၤတပူၤန့ၣ်ဒုးကဆီဝဲသရိာ်ဒီဒုန့ၣ် တဘျီန့ၣ်သုသ့ၣ်တချုးလၢလဲၤလီၤဒံးဘၣ်န့ၣ် ရိတၢ်အူတၢ်ပီနံၤနူၤ နံၤနူၤနံၤနူၤလၢကျိဖျိခိၣ်ထီၣ်လီၤဒ်န့ၣ်လဲၤလီၤန့ၣ်, ပှၤလဲၤလီၤဝဲန့ၣ် ဖျါခံခံကပီၤပီၤ, ခံခံကပီၤပီၤဒီး လဲၤလီၤလဲၤလီၤနကနၣ် ပှၤလီၤဝဲဒ်ဖးယီၤဖိညါက့ၤ ကွၢ်ဝဲလၢတၢ်မဲာ်ညါန့ၣ် ပှၤ အဝဲထံၣ်ဝဲလၢတၢ်ပိာ်မုၣ်တဂၤနၤဧၢ အဝဲထံၣ်လၢတၢ်ပိာ်မုၣ်တဂၤန့ၣ် ပှၤဒုးဃာ်အီၤ နဒီးလၢတၢ်ပိာ်မုၣ်တဂၤန့ၣ် အမဲာ်ညါဖဲန့ၣ်န့ၣ် တၢ်တဲဝဲအိၣ်လၢတၢ်နါတဂၤတဒု တပၤတဒုနၤဧၢ, ပှၤတၢ်နါခံဒုနါမၤသးကဒီးပှၤကညီလီၤ. ဘၣ်ဆၣ်နာ်က့န့ၣ် ပှ့ၤစုမဲာ်ထီခီၣ်မဲာ်ထီမဲာ်လီၤကဲ ခီလီၤကဲ အၢမဲာ်သးချံခံဖျၢၣ်ဒီး တပြဲဘၣ်, ခိၣ်ဖုရနၢ်ဖုရနၢ် တၢ်နါခံဒုနါပိာ်ခွါနၤဧၢ. တဘျီနၤတၢ်ထံၣ်ဒီး ဟဲ, နသုဟဲမၤမနုၤလဲၣ်ဟါ, ပှၤဒူလၢၢ်ခိၣ်ဖိ နဟဲလီၤတုၤမးလၢလ့ပူၤလံဟါ, နသုဟဲဃုသုမဲာ်သးကျံဟါ က့ၤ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 . ဒီပုၢ်ဝဲၢ်ခံဂၤန့ၣ် အလၢက့ၤသ့ဝဲလဲၣ်နၤဟါ, ပကဟဲမၤပူၤဖျဲးဒၣ်, ဝဲတဘျီန့ၣ် တၢ်နါခံဒုန့ၣ် အီ နသုကဟဲမၤပူၤဖျဲးဒၣ်ဟါ, အဝဲဟဲညါခ့ငိခ့ငိ, ဟဲတခွ့နၤဧၢ, ဟဲတခွ့ဘူးထီၣ် ဘူးထီၣ်တခွ့လၢအံၤထံၣ်လၢန့ၣ်ထံၣ်န့ၣ် ပှၤဒီပုၢ်ဝဲၢ်ခံဂၤန့ၣ် တၢ်တမ့ၢ်ပှၤကလီကလီ ပှၤမိၤဆိလၢခးကျိစုဘျၢဒီး ပညိၣ်ဒီးကျိန့ၣ် နကနၣ် ကျိန့ၣ် ပအိၣ်ထီၣ်ဘၣ်ဖဲန့ၣ်ခံထံၣ်လံနၤဧၢနၤ. ဒီးတုၤလၢကျိန့ၣ် ပအိၣ်ထီၣ်ဖဲန့ၣ်ခံထံၣ်လၢလ့ပူၤလီၤကအၢဝဲတထံၣ်န့ၣ် နဝဲတၢ်နါခံဒုလၢဟဲက့ၤန့ၣ် လီၤပိာ်ဖးမးခူဖူ, မ့ၢ်ကမူးကဖ့ဒံဖျီကိၣ်လိာ်ဖျီလီၤမးလၢကၠီနၤ. တဘျီန့ၣ်တ့ၢ်လီၤက့ၤကျိချံပှၤသလၣ်သီဃဲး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 ဝံၤန့ၣ်, မ့ၢ်လၢတၢ်ပိာ်မုၣ်တဂၤန့ၣ် ပှၤတူၢ်ဃာ်လၢလၢၢ်ကဆူးနၤသုသ့ၣ်ကွၢ်ဝဲတၢ်လံတိာ်ကျိန့ၣ် တၢ်ပိာ်မုၣ်တဂၤန့ၣ် တဘျီန့ၣ်ဒီး သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပာ်တ့ၢ်လီၤက့ၤကျိဝံၤလီၤဒီး ဟးကွၢ်ဒီးယၤခီယၤခီ, မ့ၢ်လၢတၢ်နါခံဒုန့ၣ်ဒုး နကွၢ်ဘူးဝဲလဲၣ်, သံထံၣ်န့ၣ် နပှ့ၤမ့ၢ်ညၣ်ဖျိးလၢအံၤလိာ်လၢန့ၣ်လိာ်နၤဧၢ ပှၤခးလၢကျိချံတၢ်အူတၢ်ပီဧါ. တဘျီန့ၣ်ဒီး အဝဲဟဲလီၤတုၤလၢတၢ်ပိာ်မုၣ်တဂၤန့ၣ်အိၣ်န့ၣ် ကွၢ် တၢ်ပိာ်မုၣ်တဂၤဒ်သ့ၣ်ညါဝဲလီၤ, ဘၣ်ဒီးကဘၣ်မ့ၢ်တၢ်ပိာ်မုၣ်တဂၤလီၤ, ဘၣ်ဆၣ်နာ်က့တၢ်ပိာ်မုၣ်တဂၤတၢ်ဃးလၢအချၢနၤဧၢ. ပှၤဘျီန့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပကအုးဒီးဝဲလၢာ်ဒ်နၤဧၢနၤ, ကအုးထီၣ်မ့ၢ်ကုထီၣ် ကအုးထီၣ်မ့ၢ်ကုထီၣ် ပှၤလၢာ်န့ၣ်အကထၢအါထီၣ်က့ၤ ကုထီၣ် ကုထီၣ်ဝဲတုၤလၢလၢၢ်တခါန့ၣ် ပှၤတၢ်ဖျိးက့ၤလၢာ်ဘျီန့ၣ် ကွၢ် အတၢ်ဖျိးဒီးနီၢ် ဖျိးနီၢ်အမတၤ ဒီးလိာ်ကဲထီၣ်က့ၤနသးလၢတၢ်နီၢ်ကီၢ်တထံၣ် ပတပျံၤနၤဘၣ်. တဘျီန့ၣ်တၢ်ပိာ်မုၣ်န့ၣ် ကွၢ်လီၤဂဲၤလီၤခံထံၣ်န့ၣ် သံသူၣ်ကဲနၤ သုသ့ၣ်ကွၢ်မးတၢ်ပိာ်မုၣ်တဂၤန့ၣ် ပှ့ၤ ဒိၣ်ပိာ်မုၣ်စ့ဒ်နၤ တဲဝဲတၢ်အခိၣ်ဘိၣ်န့ၣ်ဒိၣ်အခိၣ်နွံန့ၣ်ထီ, အစုနၢတစူၣ်အခီၣ်နၢတစဲး အမဲာ်အံၤပျ့ၤသွဲၣ်အထူထံဘၣ်လၢၢ်ခိၣ်အကိးနါထံဟဲ တရဲၣ်တဲာ်ကုဖှဲးတရီတီကျီဘီၣ်, အခိၣ်ဘၣ်တၢ်ဟိအပ့ၤဘၣ်တၢ်ဃီ အဆၢထၢၣ်ဘၣ်လၢကျီၢ်အကိးလီၤဘၣ်လၢပနၢ်, အမဲာ်လီၤလၢဖီဂံၢ်လၢ် နါဒ့လီၤလၢဖီဂံၢ်ပျိၤ အအ့ၣ်န့ၣ်လီၤတ့ရ့ အဆံးန့ၣ်လီၤတိရိ, အအ့ၣ်န့ၣ်နၢမူညီလၢဃၢၤ အဆံးန့ၣ်နၢမူညီလၢသံန့ၣ်, ပှၤကွၢ်တၢ်ပိာ်မုၣ်တဂၤန့ၣ်ဒီး အနၢ်ဒိၣ်ပိာ်မုၣ်ဂ့ၤသံဝါသံ, တဘျီနၤသုသ့ၣ်ဒီပုၢ်ဝဲၢ်ခံဂၤန့ၣ် ပဒဲလီၤမးမဲာ်ဖၠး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  ဂ့ၤဂုာ်မးအဃိသတးခံန့ၣ် တၢ်သံတၢ်လၤကွဲန့ၣ်လွဲန့ၣ်တၢ်န့ၣ်ဘၣ်, တဘျီန့ၣ်မဲာ်တပှၢ်တနၤ, မဲာ်တပှၢ်လီၤဒ်ကွၢ်, တၢ်သံတၢ်လၤန့ၣ်ကွဲန့ၣ်လွဲန့ၣ်ပှၤတန့ၢ်ဘၣ်နီၤ, အလိၤကဲထီၣ်နသးလၢတၢ်နီၢ်ကီၢ်ခီ, ပဟဲန့ၣ်ပမၤစၢၤနၤလၢတၢ်သူၣ်အိၣ်သးအိၣ်လီၤ. နကနၣ်တဘျီန့ၣ် တၢ်ပိာ်မုၣ်တဂၤန့ၣ် ကွၢ်ဃီၤသုသ့ၣ်မဲာ်န့ၣ်, နံၤနမၤမိၢ်လံ, မိၢ်လံန့ၣ်, တဘျီနကနၣ်တဘျီဖိန့ၣ် အဝဲလိၤကဲထီၣ်က့ၤသးထံၣ်န့ၣ် နဝ့ၢ်လၢခ့ယုၢ်မိၢ်ဝါတဒုနၤ, ခ့ယုၢ်မိၢ်ဝါတဒုနာ်က့ တပြဲခ့ယုၢ်မိၢ်ဝါက့ၤဘၣ်နၤ, အဆူၣ်န့ၣ်ဘျ့စလံ တဲဝဲ, တဘျီန့ၣ်ခ့ယုၢ်မိၢ်ဝါဒုန့ၣ်တဲထီၣ်တၢ်နၤဧၢ, ဖျဲးနၤဖုဒ့, နသုခံဂၤဒီး ဒ်သိးဒီးတၢ်အၢလီၤတၢ်တဲဝဲအသိးဒီး နသုမၤကဲထီၣ်တပှၢ်တၢၢ်လီၤမးနၤဧၢ, ဝ့ၢ် သုသုဒီပုၢ်ဝဲၢ်ခံဂၤန့ၣ် ဂုာ်ပနလီၢ်ခံရီၤနၤ, ဝ့ၢ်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 , ကၠီတၢ်ဖးဒိၣ်ခ့ယုၢ်ဒုးတဲတၢ်သ့မုၢ်နၤ, တၢ်သူတၢ်ဘိဝဲ, တၢ်အကၠီန့ၣ်တဲအီၤ တၢ်ကၠီန့ၣ်တဲအီၤ တၢ်သူတၢ်ဘိဒီးတဲတၢ်သ့ဝဲသ့, တဘျီန့ၣ်ကဝဲကဲ အဝဲဘၣ်ဃးလၢပှၤသးသမူအီၤဒ်လၢ ပှၤတဘ့ၣ်အပူၤတဖျၢၣ်န့ၣ်, သးမၤစၢၤနၤဝံၤလံ နကဘၣ်မၤစၢၤသးတုၤလၢန့ၣ်, မ့ၢ်ဒီးမၤစၢၤနၤန့ၣ်ကဲ, ဒိးဒီးသးပျိၢ်ခိၣ်, သုသုဒီပုၢ်ဝဲၢ်ခံဂၤန့ၣ် ဒိးဒီးဝဲခ့ယုၢ်မိၢ်ဝါတဒုန့ၣ် ပျိၢ်ခိၣ်ဖဲန့ၣ်ခံဂၤန့ၣ် ပှၤခ့ယုၢ်မိၢ်ဝါန့ၣ် ထွဲလီၤဒ်န့ၣ်, ဝ့ၢ်ထိၣ်ယူၤလံၤယူၤနၤဧၢနၤ ဖးဒုးတအိၣ်ဘၣ်အိၣ်တ့ၢ်အမိၢ်တဒုလီၤ. ယၤဝ့ၢ်ကံၣ်တထံၣ်န့ၣ် ဝ့ၢ်တခွ့ထံထံၣ်ဖျီတဘိဘၣ် တၢ်တဲဝဲ, တခွ့ဒီးတခွ့, ကံၣ်ဒီးကံၣ် တခွ့ဒီးတခွ့ ကံၣ်ဒီးကံၣ် တပျ့ၤတပျ့ၤတပျ့ၤဝဲန့ၣ် ပှၤတၢ်လဲၤတုၤဝဲလၢထံကျိဖိတဘိနၤ, တုၤလၢထံကျိဖိတဘိန့ၣ် တၢ်တဲဝဲ ပှၤသ့ၣ်လၣ်ဝါလၣ်ဒုးဂ့ၤတၢ်မး, နီၢ်သ့ၣ်သးဝးသးဒီဒူၣ်နၤကဲ ကံၣ်လီၤဖဲ ကံၣ်လီၤဖဲ, ကံၣ်လီၤ, ကဘၣ်အိးထီၣ်ဂံၢ်ထီၣ်ဘါ, မ့မ့ၢ်လၢခ့ယုၢ်မိၢ်ဝါတဒုန့ၣ် ပှၤဝဲအီထံအီနိအီၣ်ဝဲသ့ၣ်လၣ်ဝါလၣ်သ့ၣ်သူဝးသးဖဲန့ၣ်သ့ၣ်တဖၣ် သုသ့ၣ်ဒီပုၢ်ဝဲၢ်ခံဂၤနာ်က့အီၣ်ဝဲက့ၤလီၤ, တၢ်ဃုထၢကျဲဒိၣ်ဒီး အီၣ်ပှၤဟဲဖဲကးလံဧါ ကးလံတထံၣ်န့ၣ် တၢ်တဲဝဲတၢ်န့ၣ် ကဘၣ်လၢမုၢ်နီၢ်ဂီၤယါန့ၣ်, မုၢ်ဂီၤဒီးကဘၣ်ဖဲ 11 နၣ်ရံၣ်ဖဲန့ၣ်သုနီၤ, မုၢ်ထူၣ်တထူၣ်ဒီးလံ ကဲ ဒီဒီကဒီး, ဒီးထံၣ်န့ၣ် ခ့ယုၢ်မိၢ်ဝါတဒုန့ၣ် ခ့ယုၢ်တဒုန့ၣ်တၢ်ဝါမးနီၤ, ခ့ယုၢ်မိၢ်ဝါတဒုန့ၣ်တၢ်လဲၤ, လဲၤလဲၤယီၤတဘျီညါဒီး ပှၤတၢ်လဲၤကၠီန့ၣ် ပှၢ်န့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပလၢၢ်ဘၣ်ဝဲန့ၣ်လီၤ, ဂၤပှၢ်လၢအသီတဘ့ၣ်နၤဧၢ, ပှၢ်လၢအသီတဘ့ၣ်ဒီး ပှ့ၢ်သ့ၣ်ဃ့ဝၣ်ဃ့သ့ၣ်သရ့ဝၣ်သရ့အါတၢ်တစဲးဖိ ဒီးလဲၤလီၤဝဲန့ၣ်ကနၣ်တဘ့ၣ်အဖိန့ၣ် ကွၢ်ကၠိဝဲန့ၣ် ပှၤတၢ်ဖျါမးလၢ လၢၢ်, ပှၤတၢ်တဲဝဲလၢၢ်ထူၣ်လၢၢ်ဘ့ၣ်ဘၣ်, တၢ်ပရဲတဘ့ၣ်ဘၣ်, နတၢ်အိၣ်မးခံခီန့ၣ်, သုသ့ၣ်ကွၢ်ဝဲလၢအပူၤန့ၣ် တၢ်အိၣ်ဒီးအပူၤဖးဒိၣ်ဖဲန့ၣ်တပူၤ, သ့ၣ်သရ့ဝၣ်သရ့မဲာ်လီၤကဟုကညီၤနၤဧၢ, တဘျီန့ၣ် ကဲကဲကဲ ပတုာ်ပတုာ်, လဲၤက့ၤလၢခီလီၤ, သုသ့ၣ်န့ၣ်လဲၤကၠီတၢ်ကယီ, ကယီဒီးခ့ယုၢ်မိၢ်ဝါတဒုန့ၣ် လဲၤကၠီတၢ်ဘူးထီၣ် ဘူးထီၣ်ဘူးထီၣ်တဘျီဖိလီၤနၤ နကနၣ်တၢ်ကလုၢ်သီၣ်လၢ တၢ်မဲာ်ညါတမ့ၢ်တၢ်ကိးပသူသီၣ်ညါဧၢ, မၤစၢၤက့ၤ, မၤစၢၤက့ၤ, မၤစၢၤယၤက့ၤ, ဝဲသုသ့ၣ်ဒီပုၢ်ဝဲၢ်ခံဂၤန့ၣ် လဲၤစံၣ်နၤလၢခ့ယုၢ်မိၢ်န့ၣ် လဲၤစံၣ်ဘူးထီၣ်ဘူးထီၣ် ပတုာ်ရီနၤ ဟ့ဟ့ဟ့, ပတုာ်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  ပတုာ်ဘၣ်လီၤ. ခ့ယုၢ်မိၢ်ဝါတဒုန့ၣ် တဲအီၤ အတၢ်န့ၣ်ဒုးတၢ်ကွဲန့ၣ်လွဲန့ၢ်တၢ်လီၤ တၢ်န့ၣ်, တမ့ၢ်တၢ်ဂ့ၤတၢ်ဝါဘၣ်. ကဲ နသုခံဂၤန့ၣ် ကျိပာ်တဂၤတကျိၤဒီး ခးညီလၢကျိထံနၤ, သ့ၣ်ညါနၤ မ့ၢ်ဘၣ်ခးခးယၤ, သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပာ်ညိၣ်ဒီးကျိဒီးခွဲးလီၤမးကျိဖဲန့ၣ် တဂၤတထံၣ်လံနၤဧၢနၤ ဒီးတုၤလၢကျိပိဒီးဖဲန့ၣ် ခံထံၣ်တဘျီဃီန့ၣ် နကျိချံတၢ်အူတၢ်ပီဝဲ, ဝ့ၢ်တၢ်ဖိသၣ်ဖဲန့ၣ် တဂၤဒုးငွဲၣ်လူၤထံၣ်နကွၢ်ဘူးဝဲလဲၣ် ဝ့ၢ်ငွဲၣ်လူၤငွဲၣ်လူၤငွဲၣ်လူၤ ထူတပျ့ၤထူတပျၢ် ငွဲၣ်လူၤငွဲၣ်လူၤတဘ့ၣ်အဖိ, အဝဲကဲထီၣ်က့ၤလၢဖုသးပှၢ်တဂၤနၤဧၢ တုၤလၢကဲထီၣ်က့ၤဖုသးပှၢ်တဂၤန့ၣ် သံဝဲဖဲန့ၣ်ပူကယူၤန့ၣ်, သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပာ်တံၢ်လီၤက့ၤကျိချံမီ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  ကျိချံပှၤသးဘျါအံၤ ခးသးဝံၤလီၤလဲၤကွၢ်ဝဲန့ၣ်, ဘၣ်လီၤ ဖုသးပှၢ်ဂၤဒုးတဘျီညါဒီး ပှၤပျၢ်ဒံးဘၣ်မၤတီတီခဲနၢ, အဝဲဒၣ် အမဲာ်သးချံခံတိၢ်န့ၣ် ကဆူးဒီးကဆူးထါတထံၣ် ကိးယူၤဘီထါတထံၣ်ဒီး တရံးဘၣ်အိၣ်ဝဲဒၣ်ကဲအံၤမး, ကွၢ်ဝဲန့ၣ် နတၢ်နၢပှၤမးဟုဟုနၤ ကဲ ခ့ယုၢ်မိၢ်ဝါတဲအီၤ နသုခံဂၤဒုးတၢ်သ့တၢ်ဘၣ်အိၣ်ယံၤမး ဘၣ်ဃးလၢ ခးကျိခးဝးတကပၤကဲ, လဲၤဒီးဆူညါဃီ, သုသ့ၣ်န့ၣ်လဲၤဒီး လဲၤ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 ဝဲတုၤလၢ လ့ဘ့ၣ်ပှၢ်ခံဒါကတၢၢ်န့ၣ် ပှၤကွၢ်ကၠိဝဲ တၢ်ပူၤဒုးကတၢၢ်ဖဲန့ၣ်တပူၤလံ, ပှ့ၤခ့ယုၢ်မိၢ်ဝါဒုးန့ၣ်တဲအီၤကဲ, တမံၤဂ့ၤတမံၤဂ့ၤ နသုခံဂၤအံၤအိၣ်ခိးသးဖဲတစဲးဖိ, တၢ်တခါဒုးနသုလဲၤလီၤတန့ၢ်ဘၣ်, နသုတၢ်အူတၢ်ပီအတၢ်ဂ့ၤတၢ်ဝါအိၣ် နသုမ့ၢ်လဲၤလီၤဒုးဘၣ်သ့ၣ်သ့ၣ်တန့ၢ်ဘၣ် ကဘၣ်မ့ၢ်လၢသးလီၤ. နကနၣ်တၢ်, အသုသ့ၣ်ခံဂၤန့ၣ် ဆဲးထီၣ်ပာ်ကျိချံပှၤသးဝံၤလံ, ဆ့ၣ်နီၤအိၣ်ခိးတၢ်န့ၣ်, မ့မ့ၢ်လၢခ့ယုၢ်မိၢ်ဝါဒုးန့ၣ် လီၤလီၤကညါထူၣ်ထူၣ်ထူၣ် လီၤကညါတုၤလၢလၢၢ်ပူၤ နကနၣ်တၢ်ခံသူကျါဖဲန့ၣ် နဝ့ၢ်တၢ်ကလုၢ်သီၣ်န့ၣ်နၤဧၢနၤ, သုသ့ၣ်ဒီပုၢ်ဝဲၢ်ခံဂၤနကနၣ်ဝဲန့ၣ် နဝ့ၢ်တၢ်ကလုၢ်သီၣ်ထံန့ၣ် လီၤကဟုလီၤကညီလီၤကအုကပှၤဝဲန့ၣ်, ဘၣ်ဒီးတၢ်ကလုၢ်သီၣ်ဒ်သိးတၢ်အ့ၣ်လိာ်သးပိာ်စၢ်နၤဧၢ ဝဲကလုၢ်အ့ၣ်လိာ်သးလံ, နသီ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 တဘ့ၣ်အဖိန့ၣ် ဝ့ၢ်, နကလံၤန့ၣ်ဟဲအူဒီးမူခိၣ်ဒီးကၠိလီၤဒီးက့ၤ, နပြၢပြၢပြၢဒီးလီၤဒီးဖျးဒီးကရူၢ်ကရူၢ်န့ၣ် ဝ့ၢ်, တပျ့ၤမ့ၢ်တပျ့ၤ, တပျ့ၤမ့ၢ်တပျ့ၤ တပျ့ၤ တပျ့ၤ တဘျီဖိလီၤဒ်န့ၣ် နသုသ့ၣ်ဒီပုၢ်ဝဲၢ်ခံဂၤန့ၣ် တၢ်တဲဝဲလၢအနၢ်ပူၤန့ၣ် နၢ်ဟူတၢ်သီၣ်တမံၤနၤဧၢနၤ, နၢ်ဟူတၢ်သီၣ်တမံၤန့ၣ် နတၢ်ကဒုးသီၣ်ကဖီလီၤဖိန့ၣ်, ဖုလံၤ, နသုခံဂၤဒီးဖုတဲ, နသုခီၣ်အံၤခီၣ်ထီမတၤလဲၣ်, နလဲၤလီၤမၤစၢၤဝဲဒၣ်ခ့ယုၢ်မိၢ်ဝါတဒုန့ၣ်, နသုမ့ၢ်တလဲၤလီၤမၤစၢၤအီၤဘၣ်ဒီး ခ့ယုၢ်မိၢ်ဝါတဒုန့ၣ်ဒုးကသံလီၤနၤ. အဃိန့ၣ်ဒီးလဲၤလီၤမၤစၢၤအီၤ, သူဝဲနသုကျိချံတၢ်အူတၢ်ပီန့ၣ်လၢအဆူၣ်ကတၢၢ်တကလုာ်, ဒီးအဂၤတမံၤဒီး ပၢလီၤဒီးပစီၤ, တဲဝဲဒၣ်, တၢ်တဲအဝဲလၢတၢ်ကလုၢ်န့ၣ်လီၤ, မၤသုသ့ၣ်ဒီပုၢ်ဝဲၢ်ခွါခံဂၤန့ၣ် ကနၣ်ဝဲထံထံလီၤဒီးကၠီထံမၤသးအံၤ, လဲၤဖုဒ့, နနၢ်ဟူတၢ်ကလုၢ်မုၢ်ကီၢ်သီအံၤဧါ, နၢ်ဟူသီမ့ၢ်ကၠီ ဖဲနၤတကးထံၣ်န့ၣ်, ပဖုကလုၢ် ပဖုကလုၢ်, သုသ့ၣ်န့ၣ် ကတဲာ်ကတီၤဒီးဝဲကျိချံပှၤသးပှ့ၤ, ရူဒီးဝဲတၢ်အူတၢ်ပီနံနူနံနူခံဂၤန့ၣ် တဘျီဖိန့ၣ် ထုးဒီးဝဲပစီၤတဂၤတဘိလၢအထၢၣ်ပူၤန့ၣ်, ပလံာ်ဒီးဝဲဖဲန့ၣ်ကျိပျီကျိထီခိၣ်ဝံၤန့ၣ် လဲၤလီၤလံနၤ လဲၤလီၤကစီၤတၢ်ကယီကယီဒီး ပှၤမ့ၢ်လၢတၢ်ကလုၢ်တသီၣ်မးဟုၣ်ဟုၣ်ယဲနၤ, တပျ့ၤတပျ့ၤတပျ့ၤဝဲသုသ့ၣ်ဒီပုၢ်ဝဲၢ်ခံဂၤန့ၣ် လဲၤလီၤဝဲတုၤ နလဲၤလီၤဝဲတုၤတဘျီဃီန့ၣ် နဝ့ၢ်ဖုးမးဆၢဖုနၤ, အံၤဝဲလၢဘီၣ်သိၣ်ဖးပှၤတဒုဒုအလီၢ်အကျဲမုၢ်, တၢ်ဖဲန့ၣ်ဝ့ၢ် မ့ၢ်ဘၣ်ဃးလၢထူဖိစ့ဖိကျိၣ်ဖိစ့ဖိမ့ၢ်တၢ်ထူးတၢ်တီၤဒုအိၣ်ဒီးဒူၣ်နၤ ဝ့ၢ်ကပီၤညါမးဘီဃၢကလါန့ၣ် မ့ၢ်န့ၣ် ပှၤပညိၣ်ဒီးကျိလံ, ပညိၣ်ဒီးကျိန့ၣ် ပှၤပညိၣ်ဝဲယၤခီ ယၤခီနၤ, မ့ၢ်ခးလၢဘီၣ်သိၣ်ဒီးကဘၣ်ဒီးလၢခ့ယုၢ်မိၢ်ဝါဒု, မ့ၢ်ခးဒီးလၢခ့ယုၢ်မိၢ်ဝါဒုဒီး မ့ၢ်ခးဒီးလၢဘီၣ်သိၣ်ဒီးကိၢ်ဒီးကဘၣ်ဒီးခ့ယုၢ်မိၢ်ဝါဒု, ပှၤအိၣ်ခိးပှၤလၢတဒ်မ့ၢ်လီၤတိၢ်မး ပှၤကခးတဘျီဃီလီၤ, န့ၣ် ကနၣ်တဘျီန့ၣ် ကနိမ့ၢ်ကနိ, ကနိမ့ၢ်ကၢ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 တပှၢ်တၢ်န့ၣ် ဝ့ၢ်လၢာ်တလူၢ်လ့တဖျိးညါနၤဧၢ, တဘျီန့ၣ်တပျ့ၤတပျ့ၤတဘျီဖိလီၤနၤ, နကနၣ်ခ့ယုၢ်မိၢ်ဝါတဒုန့ၣ်န့ၣ် နမၤသးအဂံၢ်န့ၣ်ဆူၣ်တကဲးနၤဧၢ, အဝဲကၢဝဲဒၣ်ဘီၣ်သိၣ်တဒုန့ၣ် ဝ့ၢ်ဘီၣ်သိၣ်ဒုန့ၣ်ဖျိးဖးဖးအံၤလီၤ, အီၣ်နၤဝ့ၢ်ကၢဝ့ၤကၢဝီ ကၢဝ့ၤကၢဝီတဘျီဖိလီၤနၤဧၢ မၤဒီးဝဲအပိာ်အပၢ်ယါလဲၣ်, ဘီၣ်သိၣ်ဖးပှၤဂၤဒုန့ၣ်တဲဒီးမတၤ, ဟ့, ဘၣ်လံ ယမၤနၤတနၢၤလၢၤဘၣ်, ယမၤနၤတနၢၤလၢၤဘၣ်, မၤလီၤ နမၤယၤတနၢၤဘၣ်လီၤ, နတဲကွၢ်ဒံးနၤ, ယမၤနၤတနၢၤလၢၤဘၣ်, နမ့ၢ်သးလီက့ၤနဖးတဒုန့ၣ် ယကဟ့ၣ်က့ၤနၤ, ဘျီန့ၣ်တၢ်ပိာ်မုၣ်တဂၤန့ၣ် အိၣ်ပတုာ်နၤ, ခ့ယုၢ်မိၢ်ဝါတဒုန့ၣ် အိၣ်ပတုာ်လၢ ခ့ယုၢ်မိၢ်ဝါတဒုန့ၣ် အိၣ်ပတုာ်ဒီးကဒံသဒံလီၤတိၢ်နၤဧၢ, ဘီၣ်သိၣ်ဒုန့ၣ် ပာ်ကဲညါမးတီတီဖဲနၤ ကပာ်ဒၣ်စုမဲာ်ဖးထီန့ၣ်ဆွ့ လ့မးဖဲန့ၣ်ယဲၢ်ဘိ, မၤထံၣ်ဖျိးတကူၣ်ခံနၤ, အိၣ်တဘျီန့ၣ် ဘီၣ်သိၣ်ဖးပှၤဂၤဒုန့ၣ် နံၤဒီးမး, လီၤနၤလီၤ လီၤနၤလီၤ တဲဒၣ်လၢပှၤကညီကျိာ်သု, တၢ်သူတၢ်ဘိဝဲ, တပျ့ၤမ့ၢ်တပျ့ၤ, တပျ့ၤတပျ့ၤဖဲန့ၣ်တဘျီဃီနၤ, ခ့ယုၢ်မိၢ်ဝါဒုဘၣ်ဒီးသုသ့ၣ်ခံဂၤန့ၣ် ကွၢ်ဝဲဒုကသံလီၤ, ပှၤတၢ်ကၢကၢစူၤစူၤခးခး အံၤအ့ၣ်ဝဲန့ၣ်, နကနၣ်ဒီးတဘျီဖိန့ၣ် တုၤလၢခ့ယုၢ်မိၢ်ဝါဒုန့ၣ်လီၤဒီး ဘီၣ်သိၣ်ဖးပှၤဂၤတဒုန့ၣ် ထီၣ်ယီၢ်မး ခ့ယုၢ်မိၢ်ဝါဒုန့ၣ်သးန့ၣ်ပှၤကိးဖူ, ကိးဝါဒၣ်ကညီနၤမးရုရုနၤ, ကညီကညီဘၣ်ဒီးတၢ်န့ၣ် ကအံၣ်ဝဲကိာ်ဘိကလၢအါထီၣ်ကိာ်ဝံၤလၢဘၣ်ဘၣ်ဒီးဘၣ်ဘၣ်ဒီး ကဲဖုဒ့ခး, သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပညိၣ်ဂၤကျိဝံၤလံ တီတီခဲန့ၣ် ဘီၣ်သိၣ်ဖးပှၤဂၤတဒုန့ၣ် ကိာ်ပူၤဒီးကိာ်ပူၤန့ၣ် ကျိပိာ်ထီၣ်မးဖဲန့ၣ် ခံထံၣ်လံနၤဧၢနၤ ဒီးတုၤလၢကျိပိာ်ဒီးဖဲန့ၣ်ခံထံၣ်တဘျီဃီန့ၣ်, မ့မ့ၢ်လၢဘီၣ်သိၣ်တဒုန့ၣ် ပှဲၤကိာ်ပူၤဒီးပှဲၤကိာ်ပူၤဒီး မ့ၢ်မဲာ်လီၤဖျုးပှဲၤဘ့ၣ်လၢတသ့ၣ်ညါဘၣ်ဝ့ၢ်, တၢ်ဆဲးခိၣ်ခံခိၣ်မးဖဲန့ၣ်ထံၣ်န့ၣ် ခိၣ်ထံးနၢ်ထံးဒီးလ့ကပူၤလ့ကပၤယၤတဘျီန့ၣ် ပှၤနၤခ့ယုၢ်မိၢ်ဝါတဒုန့ၣ်နၤ အဝဲကွၢ်လီၤဝဲလၢအလီၢ်ခံန့ၣ် အဝဲထံၣ်ဝဲဒၣ်လၢ တၢ်ဖိသၣ်နီၢ်ပုၢ်ဒ့ဖဲန့ၣ်ခံဂၤန့ၣ် ဟဲမၤစၢၤတထံၣ်န့ၣ်နၤ ပှၤသးန့ၣ်ဆူၣ်ထီၣ်ကဲနၤ ပာ်ဆူၣ်ထီၣ်ဂ့ၤနၤဧၢနၤ, အဝဲပာ်ဆူၣ်ထီၣ်ဂ့ၤတထံၣ်န့ၣ် ဂၢၢ်ထီၣ်မးဖရူဝ့ၢ်, တဘျီန့ၣ်ဖီဝဲဒၣ် ဘီၣ်သိၣ်တဒုန့ၣ် ကနိလီၤဃံၤဝဲန့ၣ်န့ၣ်နၤ အဝဲဖီညါဝဲအသးန့ၣ်ပှၤန့ၣ် ဖူဖူဝ့ၢ် ဖီဝဲတထံၣ်န့ၣ် မ့ၢ်အညၣ်ဒီးထီၣ်မးဖျီထီၣ်မးတလိၤတလိၤန့ၣ် ကွၢ်ဘူးဝဲလဲၣ် ပှၤတပျ့ၤတပျ့ၤ ဘီၣ်သိၣ်တဒုန့ၣ် ကိးပာ်သူလီၤပတီၢ်ဝဲန့ၣ်တဘျီဖိလီၤနၤ, ခ့ယုၢ်မိၢ်ဝါတဒုန့ၣ် အ့ၣ်မးကိာ်ဘိ ယူၤထုးပျံၤပျုၢ်မးတဘျီဖိန့ၣ် ကိာ်ယူၤဘိထီၣ်ညၣ်ကျိစီၤတဲထုးန့ၣ် ဘီၣ်သိၣ်တဒုန့ၣ်သံဝဲဖဲန့ၣ်တုကနုၤန့ၣ် တုၤလၢဘီၣ်သိၣ်န့ၣ်သံဝဲထံၣ်န့ၣ် နကဝါန့ၣ် သုသ့ၣ်ဒီပုၢ်ဝဲၢ်ခွါခံဂၤန့ၣ် လဲၤကွၢ်ဒီးပှၤပသံသူၣ်တဲ နဘီၣ်သိၣ်တဒုတပြဲဘီၣ်သိၣ်ဘၣ် နဝ့ၢ်, ဒီးမဲဆွဲလီၤခီဆွဲလီၤ ဝ့ၢ်မဲဒုတပာ်တဘ့ၣ်ဧါ, ကွၢ်လီၤမ့ၢ်ယၤခီ ယၤခီန့ၣ်လံ အဝဲပျီဒီး အဝဲနီၢ်ခ့ယုၢ်မိၢ်ဝါ, ဒီးဖိသၣ်သးသမူအိၣ်တီၢ်တဂၤန့ၣ် အိၣ်တ့ၢ်ဖဲလဲၣ်. နသုမ့ၢ်အဲၣ်ဒိးလၢဖိသၣ်တဂၤန့ၣ် သးသမူအိၣ်တ့ၢ်ဒ်န့ၣ်နၤ, နသုကဘၣ်က့ၤထီၣ်လၢကျဲခိၣ်ထီၣ်န့ၣ် အဝဲအိၣ်ဝဲဖဲန့ၣ်ကျဲဃၢၤဖဲန့ၣ်လီၤ. ဟ့, မ့ၢ်ဘၣ်လဲၣ် ပဟဲလီၤမုၢ်ကၢၢ်ဖဲန့ၣ်, အတၢ်အိၣ်ဖဲန့ၣ်ဒီး တထံၣ်, မ့ၢ်ဝဲလဲၣ်နၤ အတၢ်တအိၣ်ဘၣ်, ပဟဲလီၤမုၢ်ကပှၤကညီတအိၣ်ဘၣ်, အိၣ်ဒုးတအိၣ်ဘၣ်, ဘၣ်မနုၤဃိလဲၣ် ခ့ယုၢ်အဝဲဘီၣ်သိၣ်တဒုန့ၣ် အတၢ်လီၢ်တၢ်ကျဲ နီၣ်တဲဟူ အဃိန့ၣ်ဒီးနဟဲန့ၣ် နတထံၣ်တၢ်ဘၣ်, ဒ်သိးလၢနၤန့ၣ် မ့မ့ၢ်လၢသးဒီးသးထံၣ်, ဘၣ်ဆၣ်နာ်က့ပှၤဒုးဃာ်ဝဲသးမၤစၢၤတသ့ဘၣ်, တဘျီညါဒီးသးသူၣ်မံသးမုာ်လံနီၤ, အဝဲပုၢ်ဒ့ဧၢ, ဝံၤတဘျီန့ၣ်ကဲ ဘီၣ်သိၣ်တဒုဒီးတၢ်ဂ့ၤတၢ်ဝါအိၣ်လၢအပူၤဒီဒူၣ် မဲာ်သးလီၤန့ၣ်မၤန့ၣ်, သုးသ့ၣ်ဒီပုၢ်ဝဲၢ်ခံဂၤန့ၣ် ကွၢ်လီၤမဲာ်ယၤခီယၤခါ, မၤန့ၢ်ညီအမဲာ်တဂၤတဘ့ၣ် တမၤဝဲဒၣ်တီန့ၣ် ထုးဝဲဖီဖးဖီဖးန့ၣ် မၤဝဲန့ၢ်မးအမဲာ်တဂၤတဘ့ၣ်, ဝဲန့ၢ်ဝဲအမဲာ်တဂၤတဘ့ၣ်ဘျီဒ်န့ၣ် နတသးလီဝဲနီတမံၤလၢၤဘၣ် အဂၤဂၤန့ၣ် မၤဝဲန့ၢ်အမဲာ်တီခံဘ့ၣ်လီၤ, အမဲာ်ဖးထီဖဲန့ၣ်ခံဘ့ၣ်လီၤ. အတၢ်မဲဒ်တၢ်နီၢ်ကီၢ်န့ၣ် ဘီၣ်သိၣ်န့ၣ် အမဲန့ၣ်အထီန့ၣ် အိၣ်ဝဲလွံၢ်ဘ့ၣ်သ့နီၤ, ဖီခိၣ်န့ၣ်လီၤစဲၤခံဘ့ၣ် ဖးလၢ်န့ၣ်လီၤစဲၤခံဘ့ၣ်, တၢ်မ့ၢ်သးန့ၣ် အသုးသ့ၣ်န့ၣ် မၤန့ၢ်ဝဲလၢအဖးလၢ်ခံဘ့ၣ်နၤ, တၢ်တဲဝဲလၢအဖးလၢ်ခံဘ့ၣ်န့ၣ် အတၢ်ဂ့ၤတကဲးနီၤ တီတကဲး အတၢ်ပူတအိၣ်တဟိနီတစဲးဘၣ်နၤ, ထွံလီၤဝဲလၢထၢၣ်ပူၤန့ၣ်, ဝံၤလီၤဒုးဟဲက့ၤထီၣ်နၤ ဟဲက့ၤလီၤ, ဟဲက့ၤထီၣ်နကနၣ်တဘ့ၣ်အဃိလီၤ တၢ်ပိာ်မုၣ်န့ၣ် ကဲထီၣ်က့ၤလၢ ပှၤကညီနၤ, ခ့ယုၢ်မိၢ်ဝါတဒုန့ၣ် ကဲထီၣ်က့ၤလၢ ပှၤကညီပိာ်မုၣ်တဂၤန့ၣ်, ဝဲသီၣ်တၢ်ကူတၢ်ကးဝါဒီးစိၤနၤ, ခွံခိၣ်တဘျ့စလံ, ဟဲက့ၤထီၣ်တုၤတဘျီန့ၣ်ဒုး ပှၤနကနၣ်န့ၣ် ပှၤတၢ်ဖိသၣ်တဂၤန့ၣ် နကအုသီၣ်ညါ လီၤဘဲ, လီၤဘဲ, ဘၣ်သးအီၣ်တၢ်, ကအုသီၣ်နၤဧၢ တဘျီန့ၣ် သုးသ့ၣ်ဒီပုၢ်ဝဲၢ်ခံဂၤန့ၣ် လဲၤကွၢ်အၢ ထံၣ်မးဖိသၣ်တဂၤတၢ်အိၣ်လ့ချၢဃံန့ၣ်, ထံၣ်ဒီးပှၤကညီန့ၣ်န့ၣ် သူၣ်ခုသးခု, ယမ့ၢ်န့ၣ်ဖိသၣ်တဂၤန့ၣ်ဒုး, ဝဲမ့ၢ်မဂၤဖိမဂၤဖိဒုးသ့ၣ်ညါဘၣ်နၤ အဝဲန့ၣ်ဒုး, ဝဲတဘျီဘျီန့ၣ်ဒီးဒုးအီၣ်ဝဲလၢတၢ်အီၣ်တၢ်အီဖိန့ၣ် နသ့ၣ်သူၣ်ဘၣ်သးတစဲးဖိန့ၣ် မွဲဖိဝံၤလီၤဒုးပျးဒီးဝဲခံန့ၣ် ဟဲက့ၤ, ဟဲက့ၤဖဲန့ၣ် ပှၤခါထီၣ်ခီၣ်န့ၣ် ပှၤကတလၢလ့လၢနၤ ကွၢ်လီၤလီၤခံနၤ, တလၢကွၢ်လီၤလီၤခံဒ်န့ၣ်နၤ, တထံၣ်လၢလ့ဘ့ၣ်န့ၣ် အတၢ်လီၤမၢ်နၤ, သုးသ့ၣ်ဒီပုၢ်ဝဲၢ်ခံဂၤန့ၣ် တတဲပိာ်တဲအါဘၣ် သ့ၣ်ညါဝဲလၢတၢ်သူတၢ်ပှီၤတၢ်မၤလီၤဝဲဒုး, တဘျီဒီးက့ၤတုၤတဘ့ၣ်အဖိန့ၣ် တၢ်ပိာ်မုၣ်အတၢ်ကဲပုၢ်ဒ့ တဘျီညါန့ၣ် နသုမ့ၢ်က့ၤထီၣ်လိၤလိၤဖဲန့ၣ်တၢ်နီၢ်ကလံၤထီၣ်တဘိန့ၣ် နသုက့ၤတုၤလၢနသုဒူသဝီလီၤ, နသုက့ၤတုၤလၢပှၢ်တဘ့ၣ်အချၢဃံလၢနသုဟဲအိၣ်ဟဲကၠိအလီၢ်လီၤ. အဃိန့ၣ်နီၢ်ကဲ, သးဘၣ်စံးဘျုးစံးဖှိၣ်နသုဒိၣ်မး, အဃိန့ၣ်ဒီးလၢမုၢ်ကၢၢ်ခီၣ်ထံးတန့ၣ် သးဝဲဒီးသးအိၣ်ဒီးနကၠီခံဂၤလီၤ ပှၢ်တဘ့ၣ်အပူၤန့ၣ် သးပၢသးပြးတၢ်ဖဲမုၢ်မး ယတုၤလၢတၢ်အၢတၢ်သီန့ၣ်, ဘီၣ်သိၣ်တဒုန့ၣ် ဟဲဝးလီၤဒီးဟဲကွဲဒီးတၢ်ဝံတၢ်နါန့ၣ် နပှၢ်တဘ့ၣ်ဒုးသးမၤတသ့လၢၤဘၣ် ခီဖျိလၢအဝဲမၤသံဝဲဒၣ် သးကၠီသးဝါ, မၤသံဝဲသးပှၢ်အဃိန့ၣ်, ခဲဒုးသးဘၣ်အိၣ်တ့ၢ်တဂၤလီၤ. ဘၣ်ဆၣ်သနာ်က့ဒီး သးကပၢကပြးတၢ်ဖဲအံၤလၢခံလၢလာ်န့ၣ် သုမ့ၢ်အဲၣ်ဒိးဟဲဃုအီၣ်ဃုအီတၢ်န့ၣ် တဘၣ်နီတမံၤဘၣ်. အဃိန့ၣ်ဒီး သးစံးဘျုးစံးဖှိၣ်နသုဒိၣ်မး မ့တမ့ၢ်လၢနသုခံဂၤဘၣ်ဒီး သးသံလီၤသးဝဲန့ၣ်, သးနာ်လီၤသးဘူးနာ်က့ဂံၢ်တထဲန့ၣ်ဘၣ် တၢ်လံၣ်တၢ်လီန့ၣ် ပှၤလံၣ်သးန့ၣ်ဒံး စံးဘျုးစံးဖှိၣ်လီၤဒီး ဘၣ်နီတမံၤဘၣ်. စံးဘျုးစံးဖှိၣ်လိာ်သးဝံၤတဘျီဘျီဒီး ပှၤနသုသ့ၣ်ခံဂၤန့ၣ် သုသ့ၣ်သၢဂၤန့ၣ် ဟဲက့ၤပုၢ်ဝဲဒၣ်တၢ်ဖိသၣ်ဖိတဂၤန့ၣ် တၢ် 17 နံၣ်ဂၤန့ၣ် ဖးဖးဃဲလၢပုၢ်အီၤဒီး တၢ်ဟးဝဲတကျၢၤလၢၤအိၣ်တနၢ်ဃံလီၤဒီး ဟဲက့ၤ, ဟဲက့ၤလီၤဒီးကွၢ်လီၤလီၢ်ခံန့ၣ် နတၢ်ပိာ်မုၣ်န့ၣ် ကွၢ်ထွဲအသုသ့ၣ်ခံန့ၣ် နံၤကမူၣ်ကမူၣ်နၤ, ဟဲက့ၤဒီးကွၢ်လီၤဖဲန့ၣ် ပှၤဒီးသၢဝီဒီးတၢ်ပိာ်မုၣ်န့ၣ်လီၤမၢ်နၤ ဘျီန့ၣ် ဟဲက့ၤလၢကျဲဒုး ပှၤထိၣ်ပှ့ၤလံာ်ပှ့ၤ, တၢ်ကီတၢ်ခဲတမၤတံာ်တာ်သုသ့ၣ်နီတမံၤမးတထွဲ တၢ်လၢပှၢ်တဘ့ၣ်န့ၣ်အချၢန့ၣ်, လၢထွဲဒီးလၢပှၢ်တဘ့ၣ်န့ၣ်အချၢဒုး ပှၤမံတ့ၢ်ဝဲတနၤနၤ, ဟဲက့ၤဒီးန့ၣ်မုၢ်ဟါညါက့ၤ မံတ့ၢ်ဝဲတနၤလီၤဒုး ပှၤမုၢ်ဆ့ၣ်လီၤန့ၣ် နသုသ့ၣ်န့ၣ် ပမ့ၢ်တဲလၢအဖုၣ်ဒီး ဟဲက့ၤလီၤဝဲတုၤလၢတဝီဖိတဖျၢၣ်အပူၤန့ၣ် ဟဲက့ၤဖဲန့ၣ်တသီခံသီန့ၣ်, ဝဲတုၤလၢဟဲက့ၤဝဲတုၤတဘျီန့ၣ် နသထ့ဖုပှၤပျဲၢ်ဖဲန့ၣ်ခံဂၤထံၣ်ဒီးန့ၣ် ဝ့ၢ်ပသ့ၣ်ခိၣ်အဖိခွါမုၢ် ပသ့ၣ်ခိၣ်အဖိခွါ ဝါသူၣ်ခုသးခုဝဲလံနၤ, ဝ့ၢ်ဒီးစံးဘျုးစံးဖှိၣ်သုသ့ၣ် ဝံၤတထံၣ်န့ၣ် တမၤယံာ်မၤနီၢ်သးဘၣ် ဝ့ၢ်ပက့ၤတဘျီဃီလီၤဝဲန့ၣ် သုသ့ၣ်န့ၣ်က့ၤလၢအသ့ၣ်ခိၣ်ဒူသဝီန့ၣ် ဒီးဟဲက့ၤ ဟဲက့ၤ ဟဲက့ၤတုၤလၢအသုသ့ၣ်အသ့ၣ်ခိၣ်ဒူသဝီတဘျီဘျီန့ၣ် ပှၤနကနၣ်န့ၣ် နမ့ၢ်လၢသ့ၣ်ခိၣ်လၢအဖိလၢအဂုၤအဂၤလၢဒုးသံကၠီလံ, နသုသ့ၣ်နီၢ်ဂၤလၢၤဘၣ် အိၣ်တ့ၢ်တဂၤလီၤ, အိၣ်တ့ၢ်တဂၤန့ၣ် အိၣ်တ့ၢ်အဃံဒၣ်ဘ့ၣ်နီၢ်ဆါလီၤ, ပှၤ တဘျီဘျီန့ၣ် နကနၣ်န့ၣ် ပှၤ နသ့ၣ်ခိၣ်ဒုးသူၣ်ခုသးခုဒီးသူၣ်အုးသးအုးက့ၤ နဒီးတၢ်ဖိခွါတဂၤဃဲပဲကျါနၤ ဝ့ၢ် နကနၣ်န့ၣ် အဲၣ်ဖူလဲၤအဲၣ်ဂၤက့ၤဝဲဖိခွါန့ၣ် မ့မ့ၢ်လၢသထ့ဧါ လၢပလီၢ်ပှၤကညီလၢဒံၣ်ဖိဖိလီၤမၢ်လၢ်န့ၣ်ဒုး ပှၤမၤတဘၣ်လီၤ, ဒဲဖိဒိၣ်နၢ်န့ၣ် နလဲၤဃုတဘၣ်ဘၣ်တပှၢ်တၢၢ်လီၤနီၤ, ဖါတံၢ်ဧၢ တၢ်ဖုဝံတဲဝဲလၢအသံလီၤဒီးအသံလီၤ, အဃိန့ၣ်ဒီး သးလဲၤဃု အမ့ၢ်တသံဘၣ်ဒီး သးလဲၤဃုဖဲန့ၣ် သးလဲၤဃုဘၣ်လီၤ, ပှၤမၤတဘၣ်ဒီး ဝဲပှၤသူၣ်အုးသးအုးနာ်က့ ပှၤမၤဘၣ်ဖးဘၣ် မၤဂ့ၤမၤဝါက့ၤဝဲဒံၣ်ဖိကျါန့ၣ်န့ၣ် တဘျီန့ၣ် မ့ၢ်လၢသထ့ဖုပှၢ်တၢ်န့ၣ် ပှၤစံးဘျုးစံးဖှိၣ်ဝဲဒၣ်သုသ့ၣ်ခံဂၤန့ၣ်, ဒီးသထ့ဖုပှၢ်န့ၣ် တၢ်တဲဝဲပှၤအအိၣ်ဒီး အဖိမုၣ်တဂၤ, အဖိမုၣ်တဂၤ ဒီးအဖိဒိၣ်မုၣ်တဂၤ, တၢ်တဲဝဲအဖိမုၣ်တဂၤ ဒီးအဖိဒိၣ်မုၣ်တဂၤန့ၣ် အစုသ့ၣ်ခံဂၤန့ၣ် ပှၤရ့လိာ်သးမုာ်မးနၤ, ပှၤတုၤလၢကွၢ်ဝဲဒၣ်ဖးဃဲလးဒီးဒ့ခွါန့ၣ် ဟဲက့ၤကၠီၣ်ဝဲဒၣ်တုၤတထံၣ်န့ၣ် အဒ့ဖိတုၤတထံၣ်န့ၣ် ပှၤ ကွၢ်ဝဲဒၣ်ပှၤစံးဘျုးစံးဖှိၣ်မးတထံၣ်န့ၣ် နပှဲၤမးဒီးတၢ်မဲာ်သယုၢ်သပှၢ်လီၤဒီးပှၤ နကနၣ်န့ၣ်တဲဒၣ်လံ နဖးဃဲလးဒီးသဝီသးအ သထ့ဖုပှၢ်ဖိမုၣ်န့ၣ် တဲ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 လီၤဒီးတၢ်ပှၤမုၣ်ကနီၤဖိသၣ်ခီနီၤ တဲဒၣ်တဘျီဖိဒီးနကွၢ်လီၤမဲာ်တူၢ်ခိၣ်န့ၣ်တၢ်လိၤညါက့ၤ ကွၢ်လီၤမဲာ်တူၢ်ခိၣ်တလိၤဒီး အိၣ်ဝဲလၢသးပူၤဃဲ တမျၢ်နကနၣ်အိၣ် အဝဲန့ၣ်သထ့ဖုပှၢ်န့ၣ် အိၣ်ဝဲတၢ်ညၣ်သၢသီ, တၢ်ညၣ်သၢသီဝံၤန့ၣ် နတၢ်ဟ့ၣ်အီၤဒီးတၢ်အီၣ်တၢ်အီဒီးကျိၣ်ဖိစ့ဖိ ကျိၣ်ဖိစ့ဖိတဟံးဘၣ်. ဝံၤတဘျီန့ၣ်မၤလၢတၢ်အီၣ်တၢ်အီ နလၢတၢ်သၢသီတီၢ်ပူၤဒီးတၢ်တဲဝဲပှၤသထ့ဖုပှၢ်တဂၤန့ၣ် အဖိမုၣ်န့ၣ်တဲမၤပာ်နၤ ပှၤပၢ်ဧၢ နဘၣ်ဒီးပှၤတၢ်လၢဒူလၢခိၣ်ဒီးပှၤပိာ်ခွါဒ်သိးတၢ်ပိာ်ခွါဖးဃဲလးတဂၤဒီး တအိၣ်ဘၣ်. ပှၤကဲပှၤကညီလၢသူၣ်ဂ့ၤသးဝါဒီးနဟ့ၣ်အီၤကျိၣ်ဖိစ့ဖိတဟံးဘၣ်အဃိန့ၣ် တမံၤဂ့ၤတမံၤဂ့ၤမ့ၢ်နတလိၣ်န့ၢ်သးထံၣ် ဖိမုၣ် နတၢ်န့ၣ် တလိၣ်န့ၢ်နပိာ်ခွါဘၣ် တလိၣ်ဆိနၤ တလိၣ်ဆိလၢပိာ်မုၣ်နတၢ်န့ၣ် အါပၢ် လိၣ်သ့ၣ်ညါတၢ်မဲာ်ဆှးလၢၤဘၣ် ပှၤတၢ်အဲၣ်လုၢ်ဘၢတဟီၣ်နၤဧၢ, တၢ်အဲၣ်တဟီၣ်လုၢ်ဘၢနၤဧၢ, မၤတဘၣ်နၤ, ပှၤတလိၣ်န့ၢ်နၤ ပှၤတလိၣ်န့ၢ်ဒီးဖးဃဲလးန့ၣ် ဆိကမိၣ်တၢ်ယၤခီ ယၤခီ သ့ၣ်ညါဘၣ်နၤ ဖုဒ့ ဘၣ်မၤဒ်လဲၣ်နၤ ကၠီဒီးမ့ၢ်တမံၤဂ့ၤတမံၤဂ့ၤဒီးမ့ၢ် ပအိၣ်တ့ၢ်ဖဲတသ့ဧါနၤ, ပှၤဂၤတမံၤဂၤန့ၣ်ဒီး ပဒူပတဝီန့ၣ်ဒီး ပမိၢ်တအိၣ်ပၢ်တအိၣ်လၢယက့ၤဘၣ်နၤ ဆိကမိၣ်တၢ်ယၤခီ ယၤခီသ့ၣ်ညါကၠီ မ့ၢ်ဘၣ်သးအိၣ်တ့ၢ်ဒီးအိၣ်တ့ၢ်သ့နၤ, တဘျီဘျီဒီးပှၤအၢၣ်လီၤဝဲတုၤလၢအၢၣ်လီၤသးတဘျီန့ၣ် နပှၤပှၤဒိးတ့ဒိးဖျီဝဲသုသ့ၣ်န့ၣ် ပှၤတၢ်သၢသီလွံၢ်သီလဲၤလူၤန့ၢ်ပှၤဖိခွါဟဲက့ၤဒံး န့ၢ်လၢပှၤဖိမုၣ်န့ၣ်စ့တံၢ်လီၤဝဲန့ၣ်ဒီး တဘျီန့ၣ်နကနၣ်န့ၣ် နပှၤဒိးတ့ဒိးဖျီကံၢ်ကုဖျီန့ၣ် ပှၤသထ့ဖုပှၢ်န့ၣ် မၤဘူၣ်မၤတၢ်အီၣ်တၢ်အီန့ၣ် နွံနံၤနွံနၤလီၤဆီဒီးကၠီၤပၤစတဲယံၤဘၣ်. ဝံၤဘျီန့ၣ် ဖးဃဲလးန့ၣ်ထီၣ်ပှၢ်လီၤ. တုၤလၢဖးဃဲလးထီၣ်ပှၢ်လီၤဒီး ဒ့ဖိန့ၣ် အိၣ်ကၢၤဒီးအိၣ်အိၣ်အိၣ်ဝဲနကနၣ်ပှၤထီၣ်ဘးတလါတလါဒဲးညါက့ၤ ပှၤဒ့ဖိန့ၣ်တၢ်ကၢၣ်ထီၣ်အသးနၤဧၢ ပှၤကၠီဧၢနၤ, သးအိၣ်ဖဲခူဒိၣ်ဝ့ၢ်ဒိၣ်ကဲစ့တဘ့ၣ်ဘၣ် သးကဘၣ်က့ၤလၢဒူသဝီလၢသ့နၤ. ကၠီတဲအီၤဒီးဖုဒ့ဧၢ သ့ၣ်ညါက့ၤမးနၤ တဘျီဘျီလၢအၢနၤ တၢ်နီၤဖးဒိၣ်ခံဂၤဒဲးက့ၤလံ တဘျီဒီးဒ့ဖိတဂၤန့ၣ် နပမ့ၢ်တဲလၢအဖုၣ်န့ၣ် အဝဲဒၣ်နီၤတဲတၢ်ဒီးအကၠီသ့သ့ဘၣ်ဘၣ်လၢနီၤ ဒီးလၢခံလၢလာ်ဒီးဟဲအိၣ်ကိးလီၤသးက့ၤ လဲၤအိၣ်ကိးလီၤသးက့ၤ နကနၣ်တဘျီဖိန့ၣ်န့ၣ် အသုသ့ၣ်ဒီပုၢ်ဝဲၢ်ခံဂၤန့ၣ် ပှၤမ့မ့ၢ်လၢဒ့ဖိဖးသွဲၣ်လးတဂၤန့ၣ် အဝဲက့ၤဝဲလၢကစၢ်ဒူသဝီန့ၣ် က့ၤ က့ၤဝဲဘျီဒီး ပမ့ၢ်တဲလၢအဖုၣ်န့ၣ် ပှၤထံၣ်တၢ်ဝဲဖဲန့ၣ်ဒီဒီနွံညါက့ၤ နက့ၤတုၤလၢအဒူသဝီဘျီဒီး ပှၤဒူဖိသဝီဖိပှၤထံၣ်ဒီး ပျီဒီးဖိဒိၣ်နတၢ်န့ၣ် နလဲၤဒီးနကၠီခံဂၤဒီး နဟဲက့ၤတဂၤလၢ် ဝဲတဲ သးကၠီန့ၣ်န့ၢ်မါလၢန့ၣ်လံ ဝ့ၢ်ပှၤလီၤကမၢကမၣ်အံၤလၢ ဒီးန့ၢ်မါဒီးပလီၢ်န့ၢ်မါလၢသဝီဖးဒိၣ်န့ၣ် န့ၢ်မါလၢသဝီဖးဒိၣ်န့ၣ် ဒီးဝဲမၤတဘၣ်ဘၣ် ဒ့ဖိတဂၤန့ၣ် အိၣ်တ့ၢ်ဖဲန့ၣ် အိၣ်ဒဲန့ၣ်တၢ်တဲဝဲပှၤဒ့ဖိတဂၤန့ၣ် အိၣ်အိၣ်ပှၤတုၤလၢအသးနံၣ်န့ၣ် ပှဲၤဝဲအနံၣ် 30 နၤ တၢ်ဆၢကတီၢ်ဒုးတ့ၢ်တၢ်မၤသးတဘျုးနံၣ်ညါက့ၤ လၢတၢ်တီၢ်ဖၢဒုးတၢ်တဲဝဲပှၤလဲၤဟးအိၣ်ကီးအကၠီ အကၠီဟဲဟးအိၣ်ကီးတုၤက့ၤ တုၤလၢပှၤဝဲဒၣ်သးနံၣ်န့ၣ် ပှဲၤဒၣ်နံၣ် 30 လီၤဒ်န့ၣ် မ့မ့ၢ်လၢအကၠီဒုး 31 နံၣ်သ့ ထီၣ်ဒံးထီၣ်ဖိလံ ဒီးတုၤလၢဖးသွဲၣ်လးန့ၣ် ပှၤအဝဲမၤတၢ်အူတၢ်ပီဒီးအသီဟီၣ်န့ၣ် တၢ်တဲဝဲတဘျီညါန့ၣ် အတၢ်ဆူၣ်ဒိၣ်န့ၣ်အကၠီနၤဧၢ ဘၣ်မနုၤအဃိလဲၣ် ပှၤတဂၤန့ၣ်တမၤဖိမၤမါဘၣ် အတၢ်အူတၢ်ပီန့ၣ် အသီဟီၣ်ဆူၣ်န့ၣ် အကၠီနာ်က့ဒီး တမ့ၢ်လၢထီၣ်ဒုးထီၣ်ဒါလိာ်သးဘၣ် တမ့ၢ်လၢသူၣ်က့ၣ်သးကါလိာ်သးဘၣ် သုသ့ၣ်န့ၣ်မၤစၢၤလိာ်သးလီၤ တၢ်ဒီပုၢ်ဝဲၢ်အိၣ်ခံဂၤဒီး မ့ၢ်တမၤစၢၤလိာ်သး မတၤဂၤကမၤစၢၤလဲၣ် တုၤလၢသးနံၣ်အီၤနံၣ် 30 လီၤဒ်န့ၣ် အဝဲထံၣ်န့ၢ်ဝဲဒၣ်မုၣ်ကနီၤဖိဖဲန့ၣ်တဂၤက့ၤ ပှၤထံၣ်န့ၢ်မုၣ်ကနီၤဖိန့ၣ် တၢ်တဲဝဲမ့မ့ၢ်လၢညါဘီၣ်ခါဒီး ဆိကမိၣ်ဝဲဃဲဃဲအါ သထ့ဖုပှၢ်အဖိဒိၣ်မုၣ်တဂၤန့ၣ် တၢ်ကွၢ်သးဂ့ၤမုၢ်နၤ ဘၣ်ဆၣ်နာ်က့န့ၣ် အဝဲကွၢ်ဃီၤတဘျီန့ၣ်သ့ၣ်ညါဝဲလီၤ သးတမၤဃုာ်ဘၣ် သးပှၤကညီလၢအဂုၤအဂၤဒီဒူၣ် တၢ်လဲၤထံလဲၤကီၢ်ဒီး ပှၤကူပှၤကညီဒီးအိၣ်အါ အဃိန့ၣ်ဒီး အဝဲပျၢ်ဝဲဒ်န့ၣ် တုၤလၢဟဲက့ၤလၢပှဲၤဒီးသးနံၣ်နံၣ် 30 လီၤဒီး လၢအတဝီန့ၣ် တၢ်တဲဝဲအိၣ်ဒၣ်ဒီးတၢ်ပိာ်မုၣ်တဂၤက့ၤနီၤ တၢ်ပိာ်မုၣ်တဂၤန့ၣ် ပှၤအဝဲကဲဝဲဒၣ်ပှၤကညီလၢပှၤဖှီၣ်ဖှီၣ်ယာ်ယာ်လီၤနီၤ နမိၢ်တအိၣ်ပၢ်တအိၣ်လၢၤက့ၤဘၣ် အမိၢ်ဒုးသံတၢ်ဟုးက့ၤအီၤ အပၢ်ဒုးသံတၢ်ဟုးက့ၤအီၤလံ ဖဲန့ၣ်ခါန့ၣ်ဒီး အသးနံၣ်န့ၣ် ကဘၣ်ဒၣ်ဖဲ 22 နံၣ်န့ၣ် တုၤလၢအသးနံၣ်ပှဲၤဒီးဝဲဒၣ် 22 နံၣ်လီၤဒီး ပှၤတၢ်အိၣ်ဝဲတဂၤန့ၣ် နဖှီၣ်ဖှီၣ်ယာ်ယာ်က့ၤလီၤဒီး ပှၤဖးသွဲၣ်လးန့ၣ် ကွၢ်ဒီးသးကညီၤဘၣ်က့ၤ တဘျီန့ၣ် ဖးသွဲၣ်လးန့ၣ် လဲၤဟးအိၣ်ကီးကိးမုၢ်ဟါ အတလဲၤဟးအိၣ်ကိးမုၢ်ဟါ လဲၤဟးယံာ်ထီၣ်ယံာ်လီၤဒီး ပှၤဒူဖိတဝီဖိကွၢ်အလိၤညါလၢၤဘၣ် နပှၤခံဂၤဒီး တဘျီန့ၣ် ပှၤလဲၤကးန့ၢ်ဝဲအသုသ့ၣ်န့ၣ် ပှၤတဲအီၤဒီးဖိဒိၣ်မုၣ် ဒီးကၠီသွဲၣ်လးတဂၤ မ့ၢ်နကွၢ်တဂ့ၤညါ အသးနံၣ်ဒုးပှဲၤန့ၣ်နၤ ဘၣ်ဆၣ်နာ်က့န့ၣ် တၢ်လၢဝးပှၢ်နၤထံဆၢလီၤ ဖိဒိၣ်မုၣ်ဧၢ အဃိန့ၣ်ဒီး နမိၢ်နပၢ်တအိၣ်လၢၤဘၣ် အိၣ်တန့ၢ်လီၤက့ၤနသုသး အဝဲထိၣ်ဖိဃဲထီၣ်လီၤက့ၤသး ဆီဖိဃဲထီၣ်လီၤက့ၤသး နီၢ်အိၣ်ဃုာ်အီဃုာ်အီသူၣ်ထီၣ်ဟံၣ်သူၣ်ထီၣ်ဃီ အဃိန့ၣ်ဒီး တမံၤဂ့ၤတမံၤဂ့ၤဒီး မ့မ့ၢ်လၢနသုတၢ်ဘူၣ်တၢ်ဝံန့ၣ် ဖျိကၠိဘၣ်နသုမၤကန့ၢ်လီၤ. ပှၤတဲတဲလိၤလိၤလီၤဒီး မ့ၢ်လၢဖါသွဲးလၤခီဒီး မုၢ်ဂၤဖါတံၢ်ဧၢ သးသူၣ်ကညီၤသးကညီၤဘၣ်က့ၤ နသးတၢ်အိၣ်မူတဘျီခါလၢညါန့ၣ်ကန့ၣ်လီၤ. မၤဘၣ်န့ၣ် သုသ့ၣ်ခံဂၤန့ၣ် ပှၤဒိးတ့ၢ်ဒိးဖျီ ပှၤခံစုဖျီန့ၣ် ပှၤမ့ၢ်လၢတၢ်ပိာ်မုၣ်ဂၤန့ၣ် တၢ်တဲဝဲ အဝဲအဲၣ်ဒီးဖါသွဲးလၤဒုး အနီၢ်ကီၢ်ဒုး ပှၤတၢ်တၢ်လဲၤတဲတၢ်ဒီးယံာ်ဒီးယံာ်ဒီးလီၤဒုး အဝဲအဲၣ်ဝဲယံာ်လီၤ. မဲာ်တူၢ်ခိၣ်န့ၣ်လိၤလိာ်သးယံာ်လီၤ. နတၢ်ပှၤတၢ်ဖဲန့ၣ်ခါဒုး တၢ်အဲၣ်န့ၣ် တၢ်မဲာ်ချံတအိၣ်ဘၣ် အနီၢ်ကီၢ်န့ၣ် အဃိန့ၣ်ဒီး မၤတဘၣ်ဘၣ်. သုသ့ၣ်န့ၣ်ထီၣ်ဖိအိၣ် ပကတဲလၢတုၤလၢတ့သးဖျီသးဝံၤလီၤဒုးဒီး သုသ့ၣ်န့ၣ်အိၣ်မုာ်အိၣ်ခုၣ်ထီၣ်ဖိနီၣ်လံၤ ခံခီယၢ်ဘးန့ၣ် ကတၢၢ်ဘၣ်န့ၣ်လီၤ. ကဲနီၣ်ဒီပုၢ်ဒီဝဲၢ်သ့ၣ်နီၣ် ပှၤဒိကနၣ်တၢ်ဖိသ့ၣ်တဖၣ် မိၤဆိခံဖျၢၣ်ဒုး ပှၤအမ့ၢ်ဝဲမိၤဆိတဖျၢၣ်ဒုး ကတၢၢ်ဝဲဒၣ်ဖဲဖဲလံ. အဃိန့ၣ်ဒီး ယတဲန့ၢ်နသုပူဖိမ့ၢ်လီၤတိၢ်လီၤတဲာ် မ့ၢ်လီၤဖျဲၣ်လီၤဟိမ့ၢ်ကမူၤကမၣ် မ့ၢ်တလၢကၠီပှၤန့ၣ်ဒီး ဝံသးစူၤလီၤနီၤ. တၢ်ဘၣ်မနုၤအဃိလဲၣ် ပှၤတဲတၢ်ဒုးအစ့ၢ်တပီပံၤဒိၣ်ဒိၣ်ဘၣ်. မၤသး အဝဲဒၣ် မဲန့ၣ်အဆါတစဲးတစဲးဖိ အဃိန့ၣ်ဒီး တၢ်အီကသံၣ်သီကဒုး ပှၤမၤသးကသံၣ်န့ၣ် အဝဲအဆူၣ်နၤဧၢ ပှၤဝဲထုးယဂံၢ်လီၤဒုး မၤသးပှၤမဲာ်သးခံလီၤကအိၣ် ခီၣ်ဒ့လီၤ spread ကိးလၢာ်ကၠီနၤ. အဃိန့ၣ်ဒီး တဲဒၣ်မ့ၢ်လီၤတိၢ်လီၤတဲာ်နီၤ မ့ၢ်ကမူၤကမၣ်ဒီး ဝံသးစူၤလီၤ နသးအိၣ်စံးဘျုးဘၣ်ပုၢ်ဒ့ လၢအဆှၢန့ၢ်ယၤတၢ်လ့ပျၢၤတယုၢ်အံၤနီၤ အဝဲဒ်လိၣ်လၢယပုၢ်ဒ့လီၤ. ယကနၣ်ဖးမုာ်ညါ ယတဲပာ်အခံတလီၤတဲာ်ညီတဖျၢၣ်ခံဖျၢၣ်က့နၤ အဃိန့ၣ်ဒီး တမံၤဂ့ၤတမံၤဂ့ၤဒီး ဝံသးစူၤလီၤ. စံးဘျုးဘၣ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲးလၢနသုကနၣ်တၢ်တဲဒီးဟ့ၣ်ဂံၢ်ဘါနီၤ. အဃိန့ၣ်ဒီး မ်နသုကမၤန့ၢ်အီၤကဲပူၤဒုၣ်ပူၤဒါကိးဒ်နီၢ်ဂၤဒဲးတက့ၢ်. ပကခီလၢနီၢ်ဂီၤတဘျီဒီး ပှၤကဘၣ်လၢသရၣ်ဖးဒိၣ်ဖးက့ယုၢ်လီၤ အဝဲဒုး သရၣ်ဖးဒိၣ်ဖးက့ယုၢ်ကဟဲက့ၤအါထီၣ်လီၤ. အဃိန့ၣ်ဒီး ပှၤလၢမ့ၢ်သူၣ်အိၣ်သးအိၣ်လၢဟ့ၣ်ဂံၢ်ဘါဘၣ်လၢဖုဖုထံဝါက့နီၤ ဖုဖုထံဝါဒုးမ့ၢ်ကလီတၢ်လၢမိၤဆိအမ့ၢ်ဖိၣ်ဃဲစီၤပၤသ့ၣ်ညါဘၣ် ကလီနၤခဲမဟါခဲမုၢ်ဆ့ၣ်တဖျၢၣ်န့ၣ် အဃိန့ၣ်ဒီးတမံၤဂ့ၤတမံၤဂ့ၤနီၤ ပတၢ်ဆၢကတီၢ်ဒုးမ့ၢ်ဒၣ်ပှဲၤလီၤ. စံးဘျုးစံးဖှိၣ်နသု မ်မၤန့ၢ်အီၤကဲပူၤဒုၣ်ပူၤဒါ ကိးဒ်နီၢ်ဂၤဒဲးတက့ၢ်. မ်ယွၤဆိၣ်ဂ့ၤနသုကိးဒ်နီၢ်ဂၤဒဲးတက့ၢ်. တၢ်ဘျုးလီၤနီၤ.